နၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၢ်အါဖါတံၢ်ကိးဒ်နီၢ်ဂၤဒဲးနီၤ. ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲဘၣ်ဃးလၢမိၤဆိဖးဒိၣ်တံပ့ၢ်ချ့အဂ့ၢ်အကျိၤနီၤ. တၢ်တဲဝဲဒၣ်လၢမိၤဆိဖးဒိၣ်တံပ့ၢ်ချ့အဂ့ၢ်အကျိၤန့ၣ်ဒုး ကမၤသးဒ်လဲၣ်ဒီပုၢ်ဒီဝဲၢ်သ့ၣ်နီၤ, ပတတဲထီလၢၤဘၣ်. ဒီးပကလဲၤဝဲဒၣ်လၢမိၤဆိဖးဒိၣ်တဂၤအံၤအဂ့ၢ်အကျိၤန့ၣ်လီၤ. တၢ်တဲဝဲဒၣ်လၢညါကၢတဘျီနီၤ, လၢပဖံပဖုလၢပျၢၤအစိၤန့ၣ်, တၢ်တဲဝဲဒၣ်လၢသဝီဝဲဒၣ်တဖျၢၣ်နီၤ. ဖဲသဝီတဖျၢၣ်န့ၣ်အပူၤန့ၣ် တဲဝဲဒၣ် သဝီသးပှၢ်အိၣ်တဂၤနီၤ. သဝီသးပှၢ်တဂၤန့ၣ် ဘၣ်တၢ်ကိးဝဲဒၣ်မံၤလၢတံယုၢ်ဝါနီၤ. တၢ်တဲဝဲဒၣ်လၢတံယုၢ်ဝါတဂၤန့ၣ် အဝဲန့ၣ်အိၣ်ဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ်, ထီဘိန့ၣ် တဲဘၣ်အဖိအလံၤ တဲဘၣ်ပှၤဒူဖိသဝီဖိသ့ၣ်တဖၣ်န့ၣ်လီၤ. တဲဝဲဒၣ်လၢ ပဝဲဖိလံၤသ့ၣ်တဖၣ်ဧၢနီၤ, သုမ့ၢ်ထီၣ်ပှၢ်မ့ၢ်ဂ့ၤ, သုမ့ၢ်ပာ်အဲၣ်တီန့ၣ်နီၤ, ပာ်အဲၣ်တီမ့ၢ်ယိမ့ၢ်တီတဲဝဲဒၣ်. တကးဒံးဘၣ်န့ၣ် မ့ၢ်သုမ့ၢ်ပာ်အဲၣ်တီ သုမ့ၢ်သ့ၣ်ညါလၢသုသးလၢ သုမ့ၢ်လီၤကမူၤလီၤကမၣ်လံန့ၣ်နီၤ, တဲဘၣ်သူၣ်က့သးပှၢ်တကးဒံးဘၣ် တဲဘၣ်သုမိၢ်သုပၢ်နီၤ, သုတဘၣ်ပာ်ဘံးပာ်ဘၢ, သုတဘၣ်ပာ်ခူသူၣ်ခူလ့ၣ်တဂ့ၤနီၤ. ဖဲန့ၣ်ဒီးတၢ်တဲဝဲဒၣ်လၢ သဝီသးပှၢ်တံယုၢ်ဝါန့ၣ် အဝဲန့ၣ်ထီဘိန့ၣ် တဲဘၣ်ဝဲဒၣ်ဒူဖိသဝီဖိသ့ၣ်တဖၣ်န့ၣ်လီၤနီၤ. ဒီးတယံာ်တမီၢ်ဘၣ်န့ၣ် တၢ်တဲဝဲဒၣ်လၢသဝီပူၤဖဲန့ၣ်နီၤ, တၢ်တဲဝဲဒၣ်ပှၤဒိၣ်ထီၣ်သီအိၣ်ဝဲဒၣ်တဂၤအံၤနီၤ. ဒိၣ်ထီၣ်သီန့ၣ် ဒိၣ်ပိာ်ခွါဂ့ၤဒိၣ်မး ဘၣ်တၢ်ကိးဝဲဒၣ်လၢဖါတဝံ. တၢ်တဲလၢဖါတဝံတဂၤန့ၣ်ဒုး အဝဲန့ၣ်ဒိၣ်ပိာ်ခွါဂ့ၤနီၤ. တကးဒံးဘၣ်နာ်က့န့ၣ် အဝဲန့ၣ်မ့ၢ်ပိာ်ခွါတဂၤလၢလံကျိနၤဧၢ, ဒိၣ်ထီၣ်သီဒီးလံကျိနီၤ. အဝဲသးလံကျိနီၤ. တကးဒံးဘၣ်မုၣ်ကနီၤဖိသ့ၣ်တဖၣ်န့ၣ် ဖဲသဝီတဖျၢၣ်န့ၣ်အပူၤန့ၣ် အါတက့ၢ်လၢမုၣ်ကနီၤဖိကွၢ်အီၤဂ့ၤနီၤ. မုၣ်ကနီၤဖိကွၢ်အီၤဂ့ၤဘျီန့ၣ် အဝဲဒၣ်န့ၣ် မ့ၢ်ဘၣ်တဲန့ၣ် သဝီဖဲသဝီတဖျၢၣ်န့ၣ်အပူၤနာ်က့ မ့ၢ်ဘၣ်ဃးလၢပှၤပိာ်တံၤပိာ်ခွါန့ၣ် နမ့ၢ်ဘၣ်တဲလၢအဝဲဒိၣ်ပိာ်ခွါဂ့ၤကတၢၢ်န့ၣ်သ့စ့ၢ်ကီးလီၤနီၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢဖါတဝံတဂၤအံၤနီၤ, အဝဲပာ်အဲၣ်တီဒီးမုၣ်ကနီၤဖိဖဲသဝီတဖျၢၣ်န့ၣ်အပူၤန့ၣ် ပာ်အဲၣ်တီတဂၤတမ့ၢ်ဘၣ်နီၤ. ပာ်အဲၣ်တီညီလွံၢ်ဂၤယဲၢ်ဂၤညါနၤဧၢ တဲဝဲဒၣ်. ဒီးမ့ၢ်ပိာ်ခွါတဂၤလၢဒိၣ်ပိာ်ခွါဂ့ၤဒီးမ့ၢ်ပိာ်ခွါတဂၤလၢအလံကျိဘၣ်နီၤ. ပာ်အဲၣ်တီမုၣ်ကနီၤန့ၣ် လွံၢ်ဂၤယဲၢ်ဂၤတဘျီဃီဖဲန့ၣ်ဘျီန့ၣ်နီၤ, တၢ်တဲဝဲဒၣ်လၢဖါတဝံန့ၣ် အပၢၤသးတသ့ဘၣ်တန့ၢ်လၢၤဘၣ်နီၤ. ပၢၤသးန့ၢ်လၢၤဘၣ်ဒီးလီၤမူၤလီၤကမၣ်ဒၣ်ဒီးအပာ်အဲၣ်တီသ့ၣ်တဖၣ်န့ၣ် တဲဝဲဒၣ်တဘျီဃီန့ၣ်ယါနီၤ, ဖဲသဝီတဖျၢၣ်န့ၣ်အပူၤန့ၣ် တုၤမ့ၢ်လၢ အမံၤဝဲဒၣ်လၢဖါတဝံတဂၤန့ၣ်နီၤ, အဝဲန့ၣ်ပာ်အဲၣ်တီဒီးလီၤကမူၤလီၤကမၣ်ဒၣ်ဒီး တၢ်အဲၣ်တီမုၣ်ယဲၢ်ဂၤတဘျီဃီဖဲန့ၣ်ဘျီန့ၣ်န့ၣ် အဝဲန့ၣ်ကတဲယၤအမိၢ်အပၢ်န့ၣ် တဲယၤဝဲတဘူၣ်လၢၤဘၣ်နီၤ. ကတဲယၤပုၢ်အဝဲၢ်နာ်က့ တဲယၤဝဲတဘူၣ်လၢၤဘၣ်နီၤ. ဖဲန့ၣ်ယံာ်ထီၣ်ယံာ်ထီၣ်လီၤ မ့ၢ်ဘၣ်တဲလၢအဖုၣ်န့ၣ် တၢ်ပိာ်မုၣ်ယဲၢ်ဂၤန့ၣ်ဒီး အဝဲဒၣ်န့ၣ် ဟုးအိၣ်ထီၣ်ဝဲဒၣ်ဒီးဟုးအသးယဲၢ်ဂၤဒဲးန့ၣ်, တုၤမ့ၢ်လၢတၢ်ပိာ်မုၣ်တဂၤန့ၣ် အိၣ်ထီၣ်ဒီးဟုးအသးဝံၤတဘျီန့ၣ်ယါနီၤ, တၢ်တဘျီန့ၣ်ဒုး တၢ်ပြူၤထီၣ်လံနၤဧၢ. တၢ်ပိာ်မုၣ်တဂၤန့ၣ် အမိၢ်အပၢ်ဒုးတဲထီၣ်လံ, တဲဘၣ်ဝဲဒၣ်ဖိမုၣ်သ့ၣ်တဖၣ်န့ၣ် ဖိမုၣ်ဧၢ တဲဝဲဒၣ်, မ့ၢ်နကဲထီၣ်သးကါအံၤဒီး နတတဲဆိဘၣ်နီၤ. ထီဘိန့ၣ် တံယုၢ်ဝါန့ၣ် အဝဲန့ၣ်တဲဝဲဒၣ်လီၤနီၤ, သုမ့ၢ်လီၤကမူၤလီၤကမၣ်တမံၤဂ့ၤတမံၤဂ့ၤန့ၣ် သုကဘၣ်တဲဖျါထီၣ် နတၢ်ဂ့ၢ်သုတၢ်ဂ့ၢ်တၢ်ကျိၤတခါဒုး တမ့ၢ်တၢ်ညီလၢၤဘၣ်နီၤ. အဃိန့ၣ်ဒုး သုဝၤလၢမတၤလဲၣ်နီၤ. ဖဲန့ၣ်ဘျီန့ၣ် ပှၢ်တၢ်ပိာ်မုၣ်ယဲၢ်ဂၤန့ၣ်ဒုး တနီၤန့ၣ်ဒုး တဲဖျါထီၣ်ဝဲလံနီၤ. တဲဖျါထီၣ်ဝဲ တဲဝဲဒၣ်လၢဖါတဝံ တဲဝဲဒၣ်, လၢန့ၣ်တဂၤနာ်က့ တဲဝဲဒၣ်ဖါတဝံ, ဖါတဝံ, ဖါတဝံ, သၢဂၤလွံၢ်ဂၤယဲၢ်ဂၤဒဲးဘျီန့ၣ်နီၤ, ပှၢ်ဖဲသဝီတဖျၢၣ်န့ၣ်အပူၤန့ၣ် သဝီသးပှၢ်လၢမ့ၢ်ဝဲဒၣ်တံယုၢ်ဝါန့ၣ်နီၤ, အဝဲန့ၣ်ကိးအိၣ်ဖှိၣ်ဝဲဒၣ်လီၤ တဘျီန့ၣ်, ကိးအိၣ်ဖှိၣ်ဒီးတဲဘၣ်ဝဲဒၣ်ဒူဖိသဝီဖိသ့ၣ်တဖၣ်န့ၣ်ဒ်အံၤ တဲဝဲဒၣ် ပှၢ်တၢ်ကဲထီၣ်သးတခါဒုး တမ့ၢ်တၢ်လၢအဂ့ၤအဝါဘၣ်နီၤ. ဘၣ်မနုၤဃိလဲၣ်, ဖဲပစိၤဝဲနီၤ, ပှၤပိာ်တံၤပိာ်ခွါသ့ၣ်တဖၣ်န့ၣ် ပတဲဃာ်လံ, ပှၤမုၣ်ကနီၤသ့ၣ်တဖၣ်န့ၣ် ပတဲဃာ်အီၤလံနီၤ. တၢ်မ့ၢ်ကဲထီၣ်သးတမံၤဂ့ၤတမံၤဂ့ၤန့ၣ်နီၤ, တဲကျၢၤဘၣ်မိၢ်ပၢ်, တဲကျၢၤဘၣ်သူၣ်က့သးပှၢ်နီၤ. ဒီးခဲခဲဒုး တၢ်ကဲထီၣ်သးတခါဒုး တမ့ၢ်တၢ်ကလီကလးဘၣ်နီၤ. သုမ့ၢ်ပာ်သူၣ်ပာ်သးဒုး သုကသ့ၣ်ညါလီၤ တဲဝဲဒၣ်. ဖဲန့ၣ်ဘျီန့ၣ်နီၤ, တံယုၢ်ဝါန့ၣ် အဝဲတဲဒၣ်ယၤန့ၣ်ဘျီန့ၣ်န့ၣ်, တကးဒံးဘၣ်န့ၣ် ပှၤမိၢ်ပှၤပၢ်တနီၤနီၤဒုးတဲလံနၤဧၢ, တဲဝဲဒၣ် ပကဘၣ်မၤဂ့ၤဒ်လဲၣ်နီၤ. ပဖိမုၣ်ယဲၢ်ဂၤညါ ဒီးပိာ်ခွါန့ၣ်တဂၤလီၤနီၤ. အဃိန့ၣ်ဒုး တၢ်ဂ့ၢ်တၢ်ကျိၤခါ သုကဆိကမိၣ်စၢၤဒ်လဲၣ် သဝီသးပှၢ်ဧၢ တဲဝဲဒၣ်. သဝီသးပှၢ်ဒုးတဲဝဲဒၣ်ဒ်လီၤနီၤ, နၤဒုးမၤတဘၣ်လၢၤဘၣ်, ပကွၢ်လၢန့ၣ်တကပၤဒီးပဖိ, ပကွၢ်လၢန့ၣ်ဒီးတကပၤဒီးပဖိလီၤနီၤ. အဃိန့ၣ်ဒုးန့ၣ် မၤတဘၣ်ဘၣ်, ဒီးသန့ၤထီၣ်သးလၢပိာ်မုၣ်သ့ၣ်တဖၣ်မိၢ်ပၢ်န့ၣ်လီၤ. ကဆၢတဲာ်ဝဲဒ်လဲၣ်ဒီးကမၤဝဲဒၣ်ဒ်လဲၣ် တဲဝဲဒၣ်. ဖဲန့ၣ်ဘျီန့ၣ်ဒုး မိၢ်ပၢ်သ့ၣ်တဖၣ်န့ၣ်ဒုး တနီၤနီၤန့ၣ်ဒုး တဲဝဲဒၣ်မၤဘၣ်လၢၤဧါနီၤ, တၢ်ကဲထီၣ်တ့ၢ်သးကါအံၤလံဘျီဒီး ပမၤတသ့မၤတဘၣ်လၢၤဘၣ်. ဒီးမ့ၢ်ဘၣ်တဲဒီး ပမ့ၢ်ဘၣ်မၤဝံၤမၤတဲာ်ဒီး ပကမၤဝံၤမၤတဲာ်. ဒီးမိၢ်ပၢ်တနီၤနီၤဒုး ပိာ်အါတဲအါနီၤ, တဲဝဲဒၣ်လၢ မၤဝံၤမၤတဲာ်ယၤလဲၣ် တဲဝဲဒၣ်တသ့ဘၣ်. ပှၤပိာ်ခွါလၢမၤမၤသးကါတကျါန့ၣ် ပကဘၣ်မၤသံလီၤ တဲဝဲဒၣ်, တမၤသံဘၣ်ဒုးတသ့ဘၣ် တဲဝဲဒၣ်. ပှၤအါဒံအါဂၤဒုး ဆၢတဲာ်တၢ်တဂၤတမံၤ တဂၤတမံၤ. ဖဲန့ၣ်ဘျီန့ၣ်ယါနီၤ, ဖဲန့ၣ်ဒုးဖါတဝံဒၣ်ဝဲဂဲၤဆၢထၢၣ်လီၤနီၤ. ဒ်အမ့ၢ်အတၢ်ကမၣ်အသိးန့ၣ် အဝဲဆၢထၢၣ်ဒီးတဲဘၣ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ်လီၤ တဲဝဲဒၣ်. တဘၣ်နီတမံၤဘၣ် တဲဝဲဒၣ်, တမံၤဂ့ၤတမံၤဂ့ၤန့ၣ် တဲဝဲဒၣ် သးကအဲၣ်ဝဲဒၣ်သးမါန့ၣ် ယဲၢ်ဂၤဒဲးလီၤ. သးမါသ့ၣ်တဖၣ်န့ၣ် သးကလုၢ်အီၣ်ဝဲဒၣ်ပှဲၤပှဲၤလီၤ တဲဝဲဒၣ်. သးကလုၢ်အီၣ်ဝဲ, သးကကွၢ်ထွဲဝဲဒၣ်လၢအဂ့ၤကတၢၢ်လီၤ. သးကတ့ထီၣ်ဝဲဒၣ်သးဟံၣ်တဖျၢၣ်လၢသးအိၣ်န့ၣ်နီၤ, သးကမၢသးမါယဲၢ်ဂၤန့ၣ် အိၣ်ဒီးသးလီၤနီၤ. သးဖိယဲၢ်ဂၤန့ၣ် သးကကွၢ်ထွဲလၢအဂ့ၤကတၢၢ်, သးမါယဲၢ်ဂၤနာ်က့ သးကကွၢ်ထွဲလၢအဂ့ၤကတၢၢ်နီၤ. ဖဲန့ၣ်ဘျီန့ၣ် မိၢ်ပၢ်သ့ၣ်တဖၣ် သူၣ်က့သးပှၢ်သ့ၣ်တဖၣ် မ့ၢ်သုကဆိကမိၣ်စၢၤယၤဒ်လဲၣ် တဲဝဲဒၣ်. ပှၤတဘျီန့ၣ်ဒုး ပှၤမိၢ်ပှၤပၢ်သ့ၣ်တဖၣ်န့ၣ်ဒုး ပိာ်အါတဲအါလံနီၤ, ပှၤတဲယၤန့ၣ်တသ့ဘၣ်, အိၣ်န့ၣ်တသ့ဘၣ် တဲဝဲဒၣ်. မ့တမ့ၢ်န့ၣ် သုနကဘၣ်ဟ့ၣ်ပှၤလၢပနၢ်ပှဲၤဒုလဲၣ် ကျီၢ်ပှဲၤဒုလဲၣ် ပကအီၣ်လီၤနၤလီၤ တဲဝဲဒၣ်. ဖါတဝံန့ၣ်နီၤ တမ့ၢ်စ့ၢ်ကီးဝဲဒၣ်လၢပှၤလၢအအိၣ်ဒီးတၢ်အိၣ်တၢ်ယၢၤတဂၤဘၣ်နီၤ, မ့ၢ်ဒၣ်ပှၤမၤအီၣ်မုၢ်ဆ့ၣ်မၤအီၣ်မုၢ်ဂီၤဖိတဂၤလီၤနီၤ. အဃိန့ၣ်န့ၣ် အတၢ်တအိၣ်တၢ်တယၢၤယံၣ်ဘၣ်နီၤ. ဖဲန့ၣ်ဘျီဒုဒီး မ့ၢ်ဘၣ်တဲလၢအဖုၣ်န့ၣ် သဝီသးပှၢ်န့ၣ် ဆၢတဲာ်န့ၢ်ဝဲဒၣ်ပှၤမိၢ်ပှၤပၢ်သ့ၣ်တဖၣ်ဒ်အံၤနၤဧၢ. မ့ၢ်ကန့ၣ်ခီန့ၣ် တဲဝဲဒၣ် ပမၤတဘၣ်ဘၣ်နီၤ, တၢ်ကဲထီၣ်သးကါအံၤဝံၤတဘျီဒီး ပမၤတဘၣ်လၢၤဘၣ်. ဘၣ်ဆၣ်သနာ်က့နီၤ တၢ်လၢသုကဘၣ်မၤခုၣ်ဝဲဒၣ်ကီၢ်န့ၣ် သုကဘၣ်မၤခုၣ်လီၤ. ဘၣ်မနုၤဃိလဲၣ်, သုဖိမုၣ်ယဲၢ်ဂၤန့ၣ်နီၤ သုကဘၣ်မၤခုၣ်ဝဲဒၣ်လၢထိးယဲၢ်ဒု မ့တမ့ၢ်န့ၣ် ပနၢ်ယဲၢ်ဒု. တကးဒံးဘၣ်န့ၣ် မ့မ့ၢ်လၢဖါတဝံတဂၤန့ၣ်နီၤ အဝဲဒၣ်န့ၣ်ဒုး ကဘၣ်မၤခုၣ်ဝဲဒၣ်လၢပနၢ်တဒု မ့တမ့ၢ်န့ၣ် ထိးတဒုနီၤ. ပှၤတဘျီန့ၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး ပိာ်သကိးတဲသကိးလံနီၤ. မ့တမ့ၢ်ထိးဘၣ်န့ၣ် မ့တမ့ၢ်ထိးဘၣ်န့ၣ် ပှၤကဘၣ်မၤခုၣ်လၢပနၢ်နီၤ. ဒီးပှၤမၤဝဲဒၣ်လၢအဖုၣ်န့ၣ် ပှၤမၤဝဲဒၣ်ထိးယဲၢ်ဒု, မ့မ့ၢ်လၢဖါတဝံဒီးဘၣ်ဟ့ၣ်လီၤဝဲထိးတဒုယ့ၣ်နီၤ. ဖဲန့ၣ်သဝီသးပှၢ်န့ၣ် အဝဲန့ၣ် ကဘၣ်မၤခုၣ်ဝဲဒၣ်အဝဲသ့ၣ်အိၣ်တၢ်လီၢ် အဒူအသဝီ အခိၣ်အပှၢ် အတၢ်လီၢ်တၢ်ကျဲနီၤ. ဖဲန့ၣ် တံၤသဝီသးပှၢ်တံၤယူၢ်ဝါန့ၣ် အဝဲဒၣ်န့ၣ် စးထီၣ်ဖဲန့ၣ်ဘျီန့ၣ် မၤခုၣ်မၤကဘၣ်ဝဲဒၣ် အဝဲဒၣ်ကီၢ်သ့ၣ်တဖၣ် အအိၣ်တၢ်လီၢ်ပှၢ်ဖးဒိၣ်ပှၢ်သ့ၣ်တဖၣ်န့ၣ်နီၤ, ဒီးအဒူအသဝီသ့ၣ်တဖၣ်န့ၣ် ဖဲန့ၣ်ဘျီန့ၣ်နီၤ စးထီၣ်ဖဲန့ၣ်ဝံၤလီၢ်ခံန့ၣ်နီၤ တဲဝဲဒၣ်လၢပှၤမၤခုၣ်က့ၤကီၢ် ပှၤမၤခုၣ်က့ၤဒၣ်ဝံၤလီၢ်ခံန့ၣ် စးထီၣ်ဖဲန့ၣ် တံၤယူၢ်ဝါန့ၣ် တဲကဒီးဝဲဒီးအသီတဘျီနီၤ, တဲဝဲဒၣ်ဒ်လီၤနီၤ ဖိသ့ၣ်လံၤသ့ၣ်ဧၢနီၤ, တၢ်တဝီညါဒုး မ့ၢ်တၢ်ကဲးခံကတၢၢ်ဒီး မ့ၢ်တၢ်ကတၢၢ်တဝီလီၤ တဲဝဲဒၣ် ဘၣ်မနုၤဃိလဲၣ်, လီၢ်ခံတဝီန့ၣ်ဒုး ဘၣ်ဃးလၢဖါတံၢ်ဒုး တဲဟံးမူဒါတဘူၣ် ဟံးမူဒါတသ့လၢၤဘၣ် ဘၣ်မနုၤဃိလဲၣ်န့ၣ်န့ၣ် ဘၣ်ဃးလၢတၢ်ဒုၣ်တၢ်ထုတခါန့ၣ်နီၤ လၢမိၢ်စိၤပၢ်စိၤဖံစိၤဖုစိၤန့ၣ်နီၤ ဒုၣ်ဝဲဒၣ်တဲာ်တဲာ်ဖျုးဖျုးန့ၣ်လီၤ. အဃိန့ၣ်န့ၣ် သုမ့ၢ်လီၤကမူၤလီၤကမၣ်မ့ၢ်ဂ့ၤ သုမ့ၢ်သ့ၣ်ညါလီၤသးလၢသုမ့ၢ်လီၤကမူၤလီၤကမၣ်လံန့ၣ်နီၤ, သုကဘၣ်တဲဖျါထီၣ်ဒီးသုကဘၣ်ပာ်ဖျါထီၣ်န့ၣ်လီၤ. တဝီညါဒုး ဖါတံၢ်တဲသုတၢ်ကတၢၢ်တဝီန့ၣ်လီၤနီၤ. သုမ့ၢ်တတဲဖျါထီၣ်ဘၣ်ဒီး သုမ့ၢ်တပာ်ဖျါထီၣ်ဘၣ်ဒုးန့ၣ်နီၤ တၢ်မ့ၢ်ကဲထီၣ်သးဒီးဒူဖိသဝီဖိ, တၢ်မ့ၢ်ကဲထီၣ်သးဒီးသုတမံၤဂ့ၤတမံၤဂ့ၤန့ၣ်နီၤ, ဝဲဒုးဖါတံၢ်ဒုး ကဘၣ်နာ်ဒီးဖါတံၢ်ဒုးတအဲၣ်ဒိးဟံးမူဒါလၢၤဘၣ်နီၤ. ဖဲန့ၣ်ဝံၤဘျီန့ၣ်ယါ တၢ်တဲဝဲဒၣ်လၢ ဖါတဝံတဂၤန့ၣ်နီၤ, အဝဲန့ၣ်အမါယဲၢ်ဂၤန့ၣ်န့ၣ် မ့ၢ်ဘၣ်တဲန့ၣ် ကိးအိၣ်ဝဲဒၣ်လၢအဟံၣ်ဖးဒိၣ်တဖျၢၣ်အပူၤနီၤ, ကိးအိၣ်ဝဲဒၣ်လၢဟံၣ်ဖးဒိၣ်တဖျၢၣ်အပူၤန့ၣ်လီၤနီၤ. လုၢ်အီၣ်ဖိလုၢ်အီၣ်မါန့ၣ် တဲဝဲဒၣ်ဘၣ်ဃးလၢ တဲဝဲဒၣ်ဖါတဝံတဂၤနီၤ, မ့ၢ်လဲၤဖဲးဃုာ်န့ၣ် ဖဲးဃုာ်ညါဖးလဲၢ်တလီၢ်နီၤ, ဖဲးဃုာ်တဂၤလီၤ. ပှၤဒူဖိသဝီဖိတဂၤမးတမၤစၢၤအီၤဘၣ်. မ့ၢ်ဘၣ်ကျီၢ်နီၣ်န့ၣ် ကျီၢ်နီၣ်တဂၤလီၤနီၤ. ပှၤဒူဖိသဝီဖိလၢကမၤစၢၤကမၤစၢၤအီၤ ကနၢ်ဃုာ်အီၤန့ၣ် တအိၣ်နီတဂၤဘၣ်. ဘျီန့ၣ်ဘၣ်တနံၤနီၤ တဲဝဲဒၣ်ဖါတဝံန့ၣ် တဲဘၣ်ဝဲဒၣ်အမါယဲၢ်ဂၤန့ၣ် တဲဝဲဒၣ်လၢ သုတဘၣ်ကိၢ်တဂ့ၤနီၤ, ယဲဒၣ်အံၤန့ၣ် သုတဘၣ်ကိၢ်တဂ့ၤ. မ့ၢ်ဘၣ်ဃးလၢ ယလုၢ်အီၣ်သုန့ၣ်နီၤ ယလုၢ်အီၣ်သုပှဲၤလီၤနီၤ. တၢ်ထံတၢ်တီကစူၤကစၢ်, ထံကစူၤထံကစၢ် ကီၢ်ကစူၤကီၢ်ကစၢ် တၢ်ဂ့ၤတၢ်ဝါတၢ်ကၠီတၢ်ဆှံအကစၢ်န့ၣ် မၤစၢၤယၤထီဘိဒီးအိၣ်ဃူဒီးယၤလီၤ. အဃိန့ၣ် ကွၢ်ဟုၣ်ကွၢ်စၢၤယၤလီၤ. အဃိန့ၣ် သုတဘၣ်ကိၢ်ဘၣ်ဂီၤတဂ့ၤနီၤ, မ့ၢ်ဘၣ်ဃးလၢသုအီၣ်သုအီန့ၣ် ဒီးတၢ်တဲဝဲဒၣ်လၢအမါယဲၢ်ဂၤန့ၣ် အဲၣ်လိာ်သးဂ့ၤဒိၣ်မးနီၤ. ဒီးမ့ၢ်ဘၣ်တဲန့ၣ် တၢ်တဲလၢဖါတဝံန့ၣ်န့ၣ် တုၤမ့ၢ်ဝဲဒၣ်လၢအဝဲအဖိအိၣ်ဘျီန့ၣ်နီၤ, အဖိသ့ၣ်တဖၣ်န့ၣ် ပိာ်ခွါညီယဲၢ်ဂၤဒဲးပြၢနီၤ, ပိာ်ခွါပြၢနၤ. ဖဲန့ၣ်ဘျီဒုးပှၢ်အဝဲသူၣ်ခုသးခုယ့ၣ်နီၤ, မၤတဘၣ်ဘၣ်, ဖိလၢပိာ်ခွါဒီးဘၣ်လုၢ်အီၣ်ဝဲဒၣ်န့ၣ်နီၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ်နီၤ, ပှၤပၢ်အဲၣ်တီသ့ၣ်တဖၣ်နာ်က့န့ၣ် တပၢ်အဲၣ်တီယိာ် တပၢ်အဲၣ်တီတီလၢၤဘၣ်နီၤ. အဝဲသ့ၣ်တဖၣ်န့ၣ်ဒုး မ့ၢ်ဘၣ်ကျဲၤဒီးကျဲၤ, မ့ၢ်ဘၣ်ပၢ်အဲၣ်တီ မ့ၢ်ဘၣ်လီၤကမၣ်လိာ်သးဒီးလီၤကမၣ်ဝဲဒၣ်န့ၣ်လီၤနီၤ. စးထီၣ်ဖဲန့ၣ်ညီဝံၤအလီၢ်ခံန့ၣ် တဲဝဲဒၣ် ပှၤသ့ၣ်ပှၤဒူဖိသဝီဖိသ့ၣ်တဖၣ်န့ၣ် တၢ်ပာ်ကဲဝဲဒၣ် သဝီသးပှၢ်လၢအမ့ၢ်ဝဲဒၣ်တ့ယုၢ်ဝါန့ၣ် တအိၣ်လၢၤဘၣ်နီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်ဖဲအဲၣ်ဒိးလဲၤ အဲၣ်ဒိးက့ၤ အဲၣ်ဒိးဖံး အဲၣ်ဒိးမၤ အဲၣ်ဒိးလဲၤဘၣ်သးန့ၣ် မၤဝဲဒၣ်န့ၣ်လီၤနီၤ. စးထီၣ်ဖဲန့ၣ်ဘျီန့ၣ် တဲဝဲဒၣ် နကနၣ်ဘၣ်မး တနၤဘၣ်တနၤန့ၣ်နီၤ လၢသဝီဃၢၤန့ၣ် ဘီၣ်သိၣ်သ့ၣ်တဖၣ်ဟဲကိးထီၣ်ဝဲဒၣ်လံနီၤ. တုၤမ့ၢ်လၢဘီၣ်သိၣ်သ့ၣ်တဖၣ်ဟဲကိးထီၣ်ဝဲဒၣ်တဘျီဝံၤန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး ယီၢ်ထီၣ်လံနၤဧၢ, ပှၤတဲ သဝီဖဲနီၤ ပတနၢ်ဟူဘၣ်လၢဘီၣ်သိၣ်ဟဲသး ဘီၣ်သိၣ်ဟဲကိးန့ၣ်နီၤ ပတနၢ်ဟူဘၣ်ဘၣ်ဖးယံာ်လံနီၤ. အဃိဒုးတၢ်လီၤဆီလဲၣ် ပှၤတဲ သဝီသးပှၢ်ဒုးသ့ၣ်ညါလံ တဘျီညါဒုးန့ၣ် တုၤမ့ၢ်လၢဘီၣ်သိၣ်မ့ၢ်ဟဲကိးဒုး တုၤမ့ၢ်လၢဘီၣ်သိၣ်မ့ၢ်ဟဲဒုးသ့ၣ်ညါထီၣ်တၢ်ကလံဘျီန့ၣ်နီၤ ပှၤဒူဖိသဝီဖိဒုးကဘၣ်ပလီၢ်သးဒုးလီၤတံၢ်လီၤနီၤ. သဝီသးပှၢ်ဒုး တတဲအါတၢ်နီတမံၤလၢၤဘၣ် ဘၣ်တနံၤန့ၣ် အဝဲန့ၣ်တဲဘၣ်ဝဲဒၣ်ဒူဖိသဝီဖိလၢ တဘျီညါဒုး ယတတဲအါလၢၤဘၣ် တဲဝဲဒၣ် ကွၢ်လၢသုကစၢ်ကဖံး သုကစၢ်ကမၤဒီးသုကစၢ်ကအီၣ်န့ၣ်လီၤ. အဝဲဒုးမ့ၢ်တၢ်စဲၤခံလၢ ဒူဖိသဝီဖိသ့ၣ်တဖၣ်အဂီၢ်ဖးဒိၣ်လံနီၤ တဲဝဲဒၣ် သးမၤတဘၣ်လၢၤဘၣ်နီၤ. ဒီးဖဲန့ၣ်ဘျီနာ်က့တဲဝဲဒၣ်လၢပှၤမုၢ်လံၤမုၢ်ပှၢ် ပှၤဖုလံၤဖုပှၢ်ဒၣ်လဲာ်န့ၣ်န့ၣ် အဝဲသ့ၣ်တဖၣ်န့ၣ်နီၤ မၤတဂ့ၤ တတီလိာ်သးဒီးဖိ တတီလိာ်သးဒီးမါလၢၤဘၣ်နၤဧၢ. တကးဒံးဘၣ်န့ၣ် အဝဲသ့ၣ်တဖၣ်န့ၣ် မ့ၢ်ဘၣ်လၢ မ့ၢ်ဘၣ်တဲတီတီန့ၣ်နီၤ မုၢ်ပှၢ်တနီၤနီၤမ့ၢ်ဂ့ၤ ဖုပှၢ်တနီၤနီၤမ့ၢ်ဂ့ၤန့ၣ်နီၤ လီၤကမူၤလီၤကမၣ်လိာ်သးနီၤ. အဃိန့ၣ်ဒီးသဝီတဖျၢၣ်န့ၣ် ကဲထီၣ်ဝဲဒၣ်လၢသဝီတဂ့ၤသဝီတဝါလၢၤဘၣ်နီၤ. ဖဲန့ၣ်ဘျီတယံာ်ဘၣ်နီၤ တၢ်တဲဝဲဒၣ်လၢတုၤမ့ၢ်လၢဘီၣ်သိၣ်ဟဲကိးတသီဝံၤန့ၣ် ခံသီတသီန့ၣ် ဘီၣ်သိၣ်နုာ်လီၤလၢသဝီပူၤဒီး အီၣ်ဝဲဒၣ်ပှၤကူပှၤကညီန့ၣ်လီၤ. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢသဝီတဖျၢၣ်န့ၣ်အပူၤဒုး မ့ၢ်ဘၣ်တဲလၢဖါတဝံန့ၣ်နီၤ အဝဲန့ၣ်အဟံၣ်ဒိၣ်ကတၢၢ်လီၤနီၤ ဖဲသဝီတဖျၢၣ်န့ၣ်အပူၤ အဝဲဟံၣ်ဒိၣ်န့ၣ် ဘၣ်မနုၤဃိလဲၣ်န့ၣ် အမါယဲၢ်ဂၤနီၤ အမါယဲၢ်ဂၤဒီးအဖိယဲၢ်ဂၤဒီး အဝဲန့ၣ်အဟံၣ်တဖျၢၣ်န့ၣ် ဒိၣ်ဝဲဒၣ်တစဲးန့ၣ် ဘၣ်ဆၣ်သနာ်က့ တဲဝဲဒၣ်လၢဖါတဝံတဂၤန့ၣ်နီၤ အဝဲဒၣ်န့ၣ်ဒုး တမ့ၢ်ပှၤကယိယိဖိယ့ၢ်ဘၣ်နီၤ ဘၣ်ဃးလၢဃုအီၣ်ဃးအီၣ်ဃုခးအီၣ်ဒၣ်တပၤနာ်က့န့ၣ် မ့ၢ်ဒၣ်ပှၤလၢအဖျဲးတဂၤလီၤနီၤ. မ့ၢ်ဒၣ်မိၤဆိတဂၤက့နီၤ အဝဲဒၣ်န့ၣ် မိၤဆိဒုးတမ့ၢ်မိၤဆိကလီကလးဘၣ် မိၤဆိလၢ ဒ်သိးမိၤဆိဖးဒိၣ်ထီၣ်သးလံနီၤ ပှၤန့ၣ် ဒီးဘၣ်တနံၤန့ၣ်ဒုး အဝဲန့ၣ်ဒုး ဆိကမိၣ်လိာ်သးဒီး လိၣ်လၢယၤ လိၣ်လၢယဃိဒီး ဒူဖိသဝီဖိသ့ၣ်တဖၣ်ကွၢ်လိကွၢ်ဒိးက့ၤယၤဟီယၤတဘၣ်ဘၣ်နီၤ. ဘၣ်ဆၣ်နာ်က့န့ၣ် ဘၣ်တနံၤန့ၣ် ဖါတဝံန့ၣ် တဲဘၣ်ဝဲဒၣ်အဟံၣ်ဖိဃီဖိနီၤ, တဲဘၣ်ဝဲဒၣ်မါယဲၢ်ဂၤန့ၣ် တဲဝဲဒၣ်မါသ့ၣ်ဧၢ တဲဝဲဒၣ် ခီဖျိလၢပဃိဧါ တသ့ၣ်ညါဘၣ်ဒူဖိသဝီဖိသ့ၣ်တဖၣ်ဒုး ကွၢ်လိထီၣ်က့ၤပှၤဟီဧါ. တကးဒံးဘၣ်နာ်က့နီၤ ပကွၢ်ပမ့ၢ်ဘၣ်ကွၢ်ကဒါက့ၤဒူဖိသဝီဖိခဲခဲန့ၣ် အၢထီၣ်သီထီၣ်ရၤဒိၣ်မးနီၤ. နဖိယမါ နမါယဖိ နမါယမါ ယမါနမါနီၤ. အဃိန့ၣ်န့ၣ် ဖဲဖဲန့ၣ် ပသဝီပူၤဒုး အၢထီၣ်သီထီၣ်အဃိန့ၣ်ဒုး မါသ့ၣ်ဧၢ တဲဝဲဒၣ် မ့ၢ်ဆိကမိၣ်သးဒုး ပဝဲဟံၣ်ဖိဃီဖိန့ၣ်နီၤ ပအိၣ်ဖဲသဝီပူၤဖဲတမုာ်လၢၤဘၣ်နီၤ မ့ၢ်တၢ်လိၣ်တၢ်လဲၤဒ်လဲၣ်ဒ်လဲၣ်ဒီး ပကဘၣ်ကၢထီၣ်ပခံဒီး ပကဟးအိၣ်လၢတၢ်လီၢ်လၢအဂၤလီၤဧါ တဲဝဲဒၣ်. တုၤမ့ၢ်လၢဖါတဝံန့ၣ်နီၤ အဝဲန့ၣ်တဲဘၣ်ဝဲဒၣ်အမါယဲၢ်ဂၤဖဲန့ၣ်ဝံၤလီၤန့ၣ် အမါယဲၢ်ဂၤန့ၣ်နီၤ သူၣ်လီၤပလီၢ်သးလီၤပလီၢ်ဃုာ်ဒီး မ့ၢ်ဘၣ်တဲန့ၣ် အဝဲသ့ၣ်တဖၣ်န့ၣ်နီၤ ကၢထီၣ်ဝဲဒၣ်အခံဒီး ဟးထီၣ်ဝဲဒၣ်အကစုဒုလၢသဝီတဖျၢၣ်န့ၣ်အပူၤဒီး လဲၤအိၣ်လဲၤဆိးဝဲဒၣ်လၢ တဲဝဲဒၣ် အဝဲ အလဲၤဖဲးဃုာ်ဖဲးသံၣ်အတၢ်လီၢ်တၢ်ကျဲဘိးလၢန့ၣ်တကပၤန့ၣ်နီၤ လဲၤတ့ထီၣ်ဝဲဒၣ်ဟံၣ်တဖျၢၣ်ဖဲကြၢးဒီး အဝဲသ့ၣ်တဖၣ်န့ၣ်အိၣ်ဝဲဒၣ်န့ၣ်လီၤနီၤ. အိၣ်ဝဲဒၣ်ဒီး မ့ၢ်ဘၣ်တဲန့ၣ် အဝဲသ့ၣ်တဖၣ်န့ၣ်နီၤ ဒီဖိမိၢ်ဒီဖိပၢ် ဒီမူဒီဝၤသ့ၣ်တဖၣ်န့ၣ် အီၣ်သကိးမၤသကိးလဲၤသကိးက့ၤသကိး မ့ၢ်ဘၣ်ကျီၢ်နီၣ်န့ၣ် ကျီၢ်နီၣ်သကိး မ့ၢ်ဘၣ်အီၣ်န့ၣ်အီၣ်သကိးနီၤ တဘျီန့ၣ် ဒီးအဝဲသ့ၣ်ဟံၣ်ဖိဃီဖိန့ၣ် အဲၣ်လိာ်သးပှဲၤမးဒီးတၢ်ဃူတၢ်ဖိးတၢ်မုာ်တၢ်ခုၣ်န့ၣ်လီၤ. မ့မ့ၢ်လၢသဝီပူၤဖဲန့ၣ် တဘျီညါအံၤန့ၣ်န့ၣ် ဘီၣ်သိၣ်သ့ၣ်တဖၣ်န့ၣ် ဟဲလီၤအီၣ်ပှၤကူပှၤကညီတနံၤတဂၤခံဂၤ တနံၤတဂၤခံဂၤနီၤ. ဒီးဖဲန့ၣ်ဘျီန့ၣ် သဝီသးပှၢ်လၢမ့ၢ်ဝဲဒၣ်တ့ယုၢ်ဝါန့ၣ်နီၤ တဲဘၣ်ဝဲဒၣ်ဒူဖိသဝီဖိသ့ၣ်တဖၣ်လံ တဲဝဲဒၣ်တဘျီညါဒုး သုထံၣ်ဘၣ်လံနီၤ တဲဝဲဒၣ်. ယတဲသုနာ်က့န့ၣ် သုတကနၣ်ယၤဘၣ်အဃိန့ၣ်ဒုး တဘျီန့ၣ် သုထံၣ်ဘၣ်လံနီၤ. ကွၢ်ဖဲသုမၤသ့သုမၤဘၣ်က့ၤဒုးမၤက့ၤ တဲဝဲဒၣ်. အဃိန့ၣ်ဒုးယထီဘိန့ၣ် ယတဲယသုလီၤနီၤ. တဝီသးပှၢ်တဲန့ၣ်ဘျီန့ၣ် ပှၤဒူဖိသဝီဖိဒုး အိၣ် ပှၤလၢပာ်လီၤသးလၢပိာ်ခွါနၤပိာ်ခွါယၤပိာ်ခွါသ့ၣ်တဖၣ်န့ၣ်ဒုး မ့ၢ်ဘၣ်ဃးလၢ ဒ်သိးမၤမူးမၤကမၣ်တၢ်ရၢၢ်နာ်က့ မၤကမူးမၤကမၣ်မုၣ်ခွါ တၢ်ကမူးတၢ်ကမၣ်နာ်က့သ့ၣ်န့ၣ် တကးဝဲဘၣ်နီၤ တခဲဘၣ်နီၤ အဝဲသ့ၣ်တဖၣ်န့ၣ် ဒွးဒၣ်တခဲဘၣ်နီၤ အဝဲသ့ၣ်တဖၣ်န့ၣ် တနီၤနီၤန့ၣ်ဒုး ကၠီထီၣ်ကျိကၠီထီၣ်ဝါနီၤ ကတီၤထီၣ်သး တဲဝဲဒၣ် ဘီၣ်သိၣ်ဒီးတဘၢဘၢန့ၣ်ဧါ တဲဝဲဒၣ်. မ့ၢ်ပာ်လီၤသးလၢဆ့မၢးဆ့ဂီၢ်ဒီး ပဝဲနာ်က့သ့ၣ်ဒုး အိၣ်ဒီးပကျိပဝါလီၤနီၤ မ့ၢ်ဘၣ်ခးဒီးပှၤကခးယါ တဲဝဲဒၣ်. ဖဲန့ၣ်ဘျီန့ၣ် ပှၤသဝီဖိသ့ၣ်တဖၣ်န့ၣ်ဒုး ပာ်ဖှိၣ်ထီၣ်လိာ်သးယနၤဧၢ ဘၣ်တနံၤန့ၣ် အဝဲသ့ၣ်တဖၣ်န့ၣ် ထုးထီၣ်ကျိထုးထီၣ်ဝါ တဲဝဲဒၣ် တညီလၢၤဘၣ် တဘျီညါဒုး ပဘၣ် ပနမ့ၢ်ခးသံဘီၣ်သိၣ်သ့ၣ်တဖၣ်ဘၣ်ဒီး ပအိၣ်တသ့လၢၤဘၣ် ပကဘၣ်ခးသံလီၤနီၤ. ဖဲန့ၣ်ပှၤထုးထီၣ်ကျိထုးထီၣ်ဝါ ပှၤဒူဖိသဝီဖိနာ်က့ဒုး ပာ်ဖှိၣ်လိာ်သးဒီဖှဲးနၤဧၢ. ဘၣ်တနံၤန့ၣ် ဟါလီၤခီန့ၣ်နီၤ ခိးလီၤလံနၤ ဘီၣ်သိၣ်ဒီးဟဲယၤ တဲဝဲဒၣ်. တဘၢဘၢန့ၣ်ညါနၤ သုကဟဲအီၣ်တိၢ်အီၣ်ကလီၤညီ ပှၤကူပှၤကညီတဘၢဘၢဒုးမ့ၢ်ဝဲလဲၣ် ဟဲ တဲဝဲဒၣ်. ပှၤတဘျီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် တ့ထီၣ်ဝဲဒၣ်ဒီးတၢ်လီၢ်တတီၤလၢသဝီကပၤန့ၣ် တ့ထီၣ်ဝဲဒၣ်ဒီးဒဲကးပြဲးတဖျၢၣ်ဘျီန့ၣ် ဒီးခိးဝဲဒၣ်ဒီဖှဲးန့ၣ် ထံၣ်ပိာ်တံၤပိာ်ခွါသ့ၣ်တဖၣ်န့ၣ် ခိးလီၤလံနၤဧၢ. ခိးလီၤဘျီန့ၣ် ဘီၣ်သိၣ်သ့ၣ်တဖၣ်န့ၣ်ဒုး တပျံၤတၢ်ဒီး တဲဝဲဒၣ် ဘီၣ်သိၣ်သ့ၣ်တဖၣ်န့ၣ် တပျံၤတၢ်ဘၣ်လီၤန့ၣ် ဟဲလီၤနီၤ. ဟဲလီၤန့ၣ် ပှၤဒူဖိသဝီဖိသ့ၣ်တဖၣ်ခးအီၤလီၤနၤဧၢ. ပှၤဒူဖိသဝီဖိသ့ၣ်တဖၣ်ခးအီၤတကးဒံးဘၣ်န့ၣ်နီၤ ဘီၣ်သိၣ်န့ၣ်သံဝဲဒၣ်ခံဒုတဘျီဃီတၢ်တနၤန့ၣ် တုၤမ့ၢ်လၢဘီၣ်သိၣ်သံခံဒုဘျီန့ၣ်ယါ ပှၤဒူဖိသဝီဖိသ့ၣ်တဖၣ်န့ၣ် ဒုးသူၣ်ခုသးခု တဲဝဲဒၣ် ဘီၣ်သိၣ်တဘၢဘၢန့ၣ်ဧါ တဲဝဲဒၣ် ဘီၣ်သိၣ်သ့ၣ်တဖၣ်ဒုးဒၣ်ဟဲယုာ် တဲဝဲဒၣ် ကွၢ်လၢဟဲဘူၣ်ယၤ ဘၣ်ဃးလၢ တံၤတဝီသးပှၢ်လၢမ့ၢ်ဒၣ်တံၤယုၢ်ဝါန့ၣ် တဲတၢ်နာ်က့န့ၣ် ပတကနၣ်လၢၤဘၣ် တဲဝဲဒၣ် ပတလိၣ်ခဲဘၣ် တဲဝဲဒၣ်. တၢ်လၢပအဲၣ်ဒိးမၤန့ၣ် ပမၤဒၣ်ဝဲ တဲဝဲဒၣ်. တၢ်လၢပအဲၣ်ဒိးလီၢ်ကီဘၣ်သးလၢတၢ်မုၢ်ဖံးမုၢ်ညၣ်န့ၣ် ပကမၤဒၣ်ဝဲတ့ၢ်တ့ၢ် တကးတဂ့ၤနၤ. မ့ၢ်ဘၣ်တဲဖဲန့ၣ်ဘျီဒီး ဒူဖိသဝီဖိသ့ၣ်တဖၣ်န့ၣ်ဒုး အဝဲသ့ၣ်န့ၣ် တပျံၤဘီၣ်သိၣ်လၢၤဘၣ်နၤဧၢ တဘျီန့ၣ် ဖဲန့ၣ်ဝံၤဘျီန့ၣ် မ့မ့ၢ်လၢတံၤယုၢ်ဝါန့ၣ်နီၤ အိၣ်ဃဲနီၤ ဒီးအဖိဒီးအလံၤဟံၣ်ဖိဃီဖိတဒူၣ်န့ၣ် အိၣ်မးဘှ့ၣ်ယုၢ်နၤနီၤ. မုၢ်ဆါခီန့ၣ်နီၤ လီၣ်ဖျါထီၣ်သးလၢမုၢ်ဆါခီတဘျီတဘျီဖဲန့ၣ်လီၤနီၤ. မ့မ့ၢ်လၢမုၢ်ဟါလီၤန့ၣ်ဒီး အဖိဒီးအမါန့ၣ် ပ့ၤဃာ်တြဲၤမးမးဒီး အိၣ်ကစၢ်အိၣ်ကစုဝဲဒၣ်န့ၣ်လီၤ. မ့မ့ၢ်လၢဒူဖိသဝီဖိလၢအဂၤသ့ၣ်တဖၣ်န့ၣ်ဒုး ပှၤကိးဘူၣ်ဒၣ် ကိးဘူၣ်ဘီၣ်သိၣ် ကိးဘူၣ်နၤလဲၣ် ဃ့ဘူၣ်ဒၣ်နရးနၤဧၢ, ဟါလီၤခီလီၤန့ၣ် ကၠီဒီးကျိကၠီဒီးဝၣ်နီၤ အီသံးအီမ့ၤနၤဧၢ. ဒီးမ့ၢ်ဘၣ်တဲလၢအဖုၣ်န့ၣ် တၢ်တနၤယါန့ၣ်န့ၣ်နီၤ ဘီၣ်သိၣ်သ့ၣ်တဖၣ်န့ၣ် ဟဲညါကတ့ၢ် ဟဲညါကတိၤနီၤ. တကးဒံးဘၣ် ပှၤကျီၢ်ပှၤပနၢ်လၢအိၣ်လၢဒူပူၤသဝီပူၤလၢ ပှၤပာ်ဃာ်ဝဲဒၣ်လၢဂၢၤပူၤမ့ၢ်ဂ့ၤ, ပှၤထိးပှၤဆီပှၤပာ်ဃာ်ဝဲဒၣ်လၢထိးကပူၤအပူၤမ့ၢ်သ့ၣ်တဖၣ်မ့ၢ်ဂ့ၤနီၤ, ဘီၣ်သိၣ်သ့ၣ်တဖၣ်န့ၣ် ဟဲညါဒီဒူၣ်ဒီထၢနီၤ. တုၤမ့ၢ်လၢဒူဖိသဝီဖိသ့ၣ်တဖၣ်ဃ့ဘူၣ်ဝဲဒၣ်တၢ်ယကန့ၣ်တဘျီန့ၣ်နီၤ, ဘီၣ်သိၣ်သ့ၣ်တဖၣ်န့ၣ် နကွၢ်န့ၣ် ဟဲလီၤညါကတ့ၢ် ဟဲလီၤညါကတိၤနီၤ. ခးဒီးကျိန့ၣ် နခးနာ်က့ဒီးကျိန့ၣ်နီၤ နခးတနၢၤလၢၤဘၣ်တဘျီန့ၣ်. တဲဝဲဒၣ်ပှၤကျီၢ်ပှၤပနၢ်သ့ၣ်တဖၣ်န့ၣ် ဘီၣ်သိၣ်သ့ၣ်တဖၣ်အီၣ်လၢကၠီနီၤ. ပှၤထိးပှၤဆီသ့ၣ်တဖၣ်န့ၣ် အီၣ်လၢကၠီတကးဒံးဘၣ် ပှၤဟံၣ်အိၣ်ဝဲဒၣ်တဖျၢၣ်န့ၣ်နီၤ, လၢဟံၣ်တဖျၢၣ်န့ၣ် ပှၤပာ်ဝဲဒၣ်ဒ်သိးလၢ တၢ်မုၢ်ဖံးမုၢ်ညၣ်အဟံၣ်နၤဧၢ, တၢ်တဖျၢၣ်န့ၣ်ဒီး ပှၤမုၢ်လံၤမုၢ်ပှၢ်မ့ၢ်ဂ့ၤ ပှၤဖုလံၤဖုပှၢ်မ့ၢ်ဂ့ၤ ပှၤမုၣ်ကနီၤဖိသၣ်ခွါမ့ၢ်ဂ့ၤန့ၣ် မ့ၢ်အဲၣ်ဒိး လီၢ်ကီလီၤဘၣ်သးသးန့ၣ် တဲဝဲဒၣ် အဝဲသ့ၣ်လဲၤဝဲဒၣ်ဖဲဟံၣ်တဖျၢၣ်န့ၣ်နီၤ. လီၤဆီညီဟံၣ်တဖျၢၣ်န့ၣ်န့ၣ် တဲဝဲဒၣ်ဘီၣ်သိၣ်သ့ၣ်တဖၣ်န့ၣ် တခွ့ထီၣ်လၢ အဝဲလၢခိၣ်မ့ၢ်ဂ့ၤဒီး ခွ့ထီၣ်လၢဖုဒါကပၤန့ၣ် ဘှါညါဖုဒါကပၤနီၤ. ပှၤအိၣ်လၢဒၢးပူၤသ့ၣ်တဖၣ်န့ၣ်ဒုးန့ၣ် စံၣ်တမှံစံၣ်ကၠီၤကျီၤနီၤ, စံၣ်မုၢ်စံၣ်ဘံၣ်ဆ့ကလၢ်နာ်က့န့ၣ်နီၤ, ဘီၣ်သိၣ်သ့ၣ်တဖၣ်န့ၣ် အီၣ်လၢကၠီန့ၣ်လီၤ. စးထီၣ်ဖဲန့ၣ်ဝံၤဘျီန့ၣ် တၢ်တဝီညါဒုးန့ၣ်နီၤ ဒူဖိသဝီဖိသ့ၣ်တဖၣ်န့ၣ် ဒ်သိးလၢအဝဲသ့ၣ်န့ၣ် သးပျံၤထီၣ်က့ၤဒၣ်နၤဧၢ သူၣ်ပျံၤသးဖုးထီၣ်က့ၤဒၣ်နၤဧၢ. တဘျီန့ၣ်ဒုး ပှၤတဲတၢ်တဝီညါဒုး ဘီၣ်သိၣ်ဟဲညီတဘၢဘၢတခါဒုးန့ၣ် လီၤပျံၤလီၤဖုးနီၤ. တၢ်တဲဝဲဒၣ်လၢခီဖျိလၢဒူဖိသဝီဖိသ့ၣ်တဖၣ်န့ၣ် တၤဝဲဒၣ်တၢ်ဒီး ဘီၣ်သိၣ်အဃိန့ၣ်နီၤ. တၤဝဲဒၣ်တၢ်ဒီးဘီၣ်သိၣ်အဃိန့ၣ်ဒီး မ့ၢ်ဘၣ်တဲန့ၣ် ဘီၣ်သိၣ်သ့ၣ်တဖၣ်န့ၣ် ဟဲလီၣ်ဖျါထီၣ်အသးဒီဂီၢ်ဒီး ဟဲအီၣ်ဝဲဒၣ် ပှၤလၢအမၤကမူးမၤကမၣ်တၢ်သ့ၣ်တဖၣ်တနီၤန့ၣ်လီၤ. ပှၤတနီၤနီၤဒုး ခးဝဲဒၣ်ဘီၣ်သိၣ်န့ၣ်နီၤ, ဘီၣ်သိၣ်ဝဲဒၣ်သံစ့ၢ်ကီး, တဲဝဲဒၣ်ဘီၣ်သိၣ်သံဘၣ်ဆၣ်သနာ်က့နီၤ, တမ့ၢ်လၢအသံခဲလၢာ်ဘၣ်နီၤ, သံဒၣ်တၢ်လၢအဒုလၢအစှၤလီၤ, အမူဝဲဒၣ်လၢအအါန့ၣ်လီၤ. ဖဲန့ၣ်ဘျီဒုးလၢအကျါတဂၤန့ၣ် ပှၤဒူဖိသဝီဖိအကျါတဂၤန့ၣ်တဲဝဲဒၣ်နီၤ, ပှၤဘီၣ်သိၣ်ဒုး အိၣ်မးအိၣ်လီၤလွံၢ်ဒုယဲၢ်ဒုမးဒီး ဆၣ်ဖိကီၢ်ဖိလီၤတိၢ်လီၤကပျ့ၤနီၤ. အဒုပှဲၤပှဲၤခါဒုး ဆၣ်ဖိကီၢ်ဖိလီၤတိၢ်လီၤပျ့ၤန့ၣ် တလိၣ်နတဲလၢၤဘၣ်. လၢပှၤကူပှၤကညီနာ်က့န့ၣ် ကလီၤတိၢ်လီၤပျ့ၤဝဲလီၤ. အဃိန့ၣ်ဒုး စးထီၣ်မုၢ်တနံၤညါဒီး ဆူမဲာ်ညါန့ၣ် ပဒူဖိသဝီဖိသ့ၣ်တဖၣ်ဧၢ တဲဝဲဒၣ်, တၢ်တဂ့ၤတၢ်တဝါဘၣ်ဒုး ပမၤတဘူၣ်လၢၤဘၣ် တဲဝဲဒၣ်. တကးဒံးဘၣ်န့ၣ်နီၤ တၢ်ကမူးတၢ်ကမၣ်မ့ၢ်အိၣ်န့ၣ် ပျၢ်ဝံၤတဲဝဲဒၣ်, တကးဒံးဘၣ်န့ၣ် တဲဖျါထီၣ်က့ၤသုသး, တကးဒံးဘၣ်န့ၣ်နီၤ ဘၣ်ဃးလၢပဝဲသ့ၣ်တဖၣ်ဒီး ပကဘၣ်မၤခုၣ်က့ၤကီၢ်, ပကဘၣ်မၤခုၣ်က့ၤပှၢ်, တကးဒံးဘၣ်ထံကျိထံကွၢ်သ့ၣ်တဖၣ်နာ်က့သ့ၣ်န့ၣ်နီၤ ပကဘၣ်မၤခုၣ်က့ၤလီၤ တဲဝဲဒၣ်. ဘၣ်ဆၣ်နာ်က့ တဲဝဲဒၣ် ပှၤအိၣ်ဝဲဒၣ်တဖှဲးနီၤ, ပှၤသူၣ်ကၢ်သးဘီၣ်ဒီးအိၣ်တဖှဲးအံၤနၤဧၢ, တၢ်တဖှဲးန့ၣ်ဒုးတပျံၤတၢ်သံဘၣ်နၤ, တပျံၤတၢ်ဘၣ်လံတကံလီၤ. တၢ်တဖှဲးန့ၣ်ဒုးတဲဝဲဒၣ်နၤ ဝဲဒုး သုဝဲသူၣ်က့သးပှၢ်သ့ၣ်တဖၣ်န့ၣ်ဒုး သုမ့ၢ်ပျံၤတၢ်ဒီးပျံၤတၢ်န့ၣ် တဲဝဲဒၣ်, ပဝဲသ့ၣ်တဖၣ်ဒုးပတပျံၤတၢ်ဘၣ်အံၤ တဲဝဲဒၣ်. ဒီးတၢ်တဲဝဲဒၣ်ဖဲန့ၣ်န့ၣ်နီၤ တုၤမ့ၢ်လၢသဝီဖဲန့ၣ်န့ၣ် ဘီၣ်သိၣ်သ့ၣ်တဖၣ်ဟူကတၢၢ်ထီၣ်, တကးဒံးဘၣ်န့ၣ် တၢ်ဟူထီၣ်သါလီၤဘျီန့ၣ်, တၢ်တဲဝဲဒၣ်လၢသဝီအဂၤတဖျၢၣ်န့ၣ် မိၤဆိဖးအိၣ်ဒိၣ်ဖဲန့ၣ်တဂၤအံၤနီၤ, မိၤဆိဖးဒိၣ်တဂၤန့ၣ်နီၤ ဘၣ်တၢ်ကိးဝဲဒၣ်မံၤလၢတံၤပ့ၢ်ချ့, တံၤပ့ၢ်ချ့နီၤ. ဒီးတၢ်တဲဝဲဒၣ်လၢမိၤဆိဖးဒိၣ်တံၤပ့ၢ်ချ့တဂၤန့ၣ်နီၤ, အဝဲဒၣ်န့ၣ် တမ့ၢ်ဝဲဒၣ်ပှၤကလီကလါယံၣ်ဘၣ်နီၤ, မ့ၢ်ဝဲဒၣ်ပှၤတဂၤလၢ မ့ၢ်ပိၢ်ထီၣ်န့ၣ် မ့ၢ်ခးကျိ မ့ၢ်ပိၢ်ထီၣ်န့ၣ် မ့ၢ်ခးဆၣ်ဖိကီၢ်ဖိန့ၣ် အါတက့ၢ်လၢဘျးလီၤတဲဝဲဒၣ်, အဒိၣ်အဆံးအကွၢ်လၢကခးလီၤ, မ့ၢ်ပိၢ်အကျိမ့ၢ်ပိၢ်န့ၣ် လီၤပဲလီၤနီၤ. အဃိန့ၣ်ဒီးတၢ်တဲလၢမိၤဆိဖးဒိၣ်တံၤပ့ၢ်ချ့န့ၣ် အဝဲန့ၣ်လုၢ်အီၣ်သးသမူလၢ ဟးခးဝဲဒၣ်ဘီၣ်သိၣ်နီၤ, ဟးခးဘီၣ်သိၣ်လီၤ ဆါဝဲဒၣ်ဘီၣ်သိၣ်အဘ့ၣ်သ့ၣ်တဖၣ်, တကးဒံးဘၣ်န့ၣ် ဆါဝဲဒၣ်ဘီၣ်သိၣ်အသဒံမ့ၢ်ဂ့ၤ, ဘီၣ်သိၣ်အဃံအကွဲမ့ၢ်ဂ့ၤနီၤ, ဒီးတကးဒံးဘၣ်တၢ်တဲလၢမိၤဆိဖးဒိၣ်တံၤပ့ၢ်ချ့တဂၤန့ၣ် အဝဲန့ၣ်လုၢ်အီၣ်သးသမူလၢ ဟးခးသံဝဲဆၣ်ဖိကီၢ်ဖိဒီး ဆါအီၣ်ဝဲဒီးလုၢ်အီၣ်ဝဲဒၣ်အသးသမူဒီးဟံၣ်ဖိဃီဖိယဲန့ၣ်လီၤ. ဖဲန့ၣ်ဘျီန့ၣ် တုၤမ့ၢ်လၢတဲဝဲဒၣ်တံၤပ့ၢ်ချ့တဂၤန့ၣ် မိၤဆိဖးဒိၣ်တံၤပ့ၢ်ချ့တဂၤ နၢ်ဟူထီၣ်တၢ်ယၤန့ၣ်ဘျီန့ၣ်နီၤ, အဝဲန့ၣ်ဟဲဝဲဒၣ်လၢသဝီတဖျၢၣ်ညါအံၤန့ၣ်လီၤ. တုၤမ့ၢ်လၢအဝဲဟဲလၢသဝီတဖျၢၣ်ညါဘျီအံၤန့ၣ်န့ၣ် မ့ၢ်ဘၣ်တဲန့ၣ် ပှၤဒူဖိသဝီဖိ မ့မ့ၢ်လၢပှၤမိၢ်ပှၤပၢ်တနီၤနီၤလၢအသံတဲဝဲဒၣ်, တကးဒံးဘၣ်ဘီၣ်သိၣ်အီၣ်သံအီၤတကျါန့ၣ်န့ၣ် အဝဲသ့ၣ်တဖၣ်အဖိအဝၤအိၣ်တ့ၢ်ကျါန့ၣ်ဒုးပျံၤတၢ်ဖုးတၢ်နီၤ တဘျီန့ၣ် ပှၤမၤတၢ်ကလုာ်ကလိၤတဘူၣ်လၢၤဘၣ်နၤဧၢ တဘျီန့ၣ်ဒုး, ဒီးမ့မ့ၢ်လၢပှၤသူၣ်ကၢ်သးဘီၣ်သ့ၣ်တဖၣ်န့ၣ်ဒုးတပျံၤတၢ်ဘၣ်နၤဧၢ. တုၤမ့ၢ်လၢမိၤဆိဖးဒိၣ်တံၤပ့ၢ်ချ့တဂၤန့ၣ် အဝဲဟဲတုၤဖဲန့ၣ်ဒီး စးဝဲဒၣ်ဘီၣ်သိၣ်သ့ၣ်တဖၣ်အဂ့ၢ်အကျိၤဘျီန့ၣ် ပှၤသူၣ်ကၢ်သးဘီၣ်သ့ၣ်တဖၣ်န့ၣ် ပိာ်ထီၣ်အခံနၤဧၢ, ပှၤတဲဖါတံၢ် နမ့ၢ်အဲၣ်ဒိးခးဘၣ်သးဘီၣ်သိၣ်ဒုး နဝၢ်လီၤပှၢ်ဝံၤဒုး နတိကိၢ်တဲဝဲဒၣ်, ဒီဒူၣ်တဲဝဲဒၣ်, နမ့ၢ်လီၤကီဘၣ်သးဒုး ပကလဲၤခးနၤသ့နၤ, ပဝဲသ့ၣ်တဖၣ်ဒုး တမ့ၢ်လၢပပျံၤဘီၣ်သိၣ်ဘၣ်တဲဝဲဒၣ်. ပှၤသူၣ်ကၢ်သးဘီၣ်သ့ၣ်တဖၣ်န့ၣ် ကအိၣ်ညါဆံဆဲၣ်ဂၤန့ၣ်နီၤ, ပှၤလံတကံလၢပှၤဘူၣ်တၢ်ဖိလၢနၤဧၢ အဝဲသ့ၣ်တဖၣ်န့ၣ် တဲထီၣ်လိာ်သးဒီးတံၤပ့ၢ်ချ့လီၤ အဝဲသ့ၣ်တဖၣ်န့ၣ် ပိာ်ထီၣ်လိာ်သးခံနီၤ, ပိာ်ထီၣ်လိာ်သးခံလီၤဒီး အဝဲသ့ၣ်တဖၣ်န့ၣ် လဲၤလူၤခးဝဲဒၣ်ဘီၣ်သိၣ်န့ၣ်လီၤ. တဘျီန့ၣ် တုၤမ့ၢ်လၢလဲၤလူၤခးဘီၣ်သိၣ်ဘျီန့ၣ်ယါနီၤ, မ့မ့ၢ်တဲဝဲဒၣ်လၢပှၢ်ပူၤ ပှၤအိၣ်လၢပှၢ်ပူၤလၢအမ့ၢ်ဝဲဒၣ်ဖါတဝံဒီးဟံၣ်ဖိဃီဖိဒီးဒူၣ်န့ၣ်နီၤ, တၢ်တဒူၣ်န့ၣ်ဒုးမၤတဂ့ၤအီၤ မ့ၢ်ဘၣ်တဲတဘျီခါန့ၣ်ဒုး လီၤကမူၤလီၤကမၣ်ဒီးအဖိမါနာ်က့နီၤ, အဝဲဒၣ်န့ၣ် လုၢ်အီၣ်ဖိလုၢ်အီၣ်မါပှဲၤပှဲၤနီၤ, တကးဒံးဘၣ်ဟံၣ်ဖိဃီဖိန့ၣ် အိၣ်မးဒီးတၢ်ဃူတၢ်ဖိးနီၤ, အဃိန့ၣ်ဒီး အဝဲသ့ၣ်န့ၣ် မၤမုာ်မၤခုၣ်ဝဲဒၣ်ထံကီၢ်နီၤ, မၤမုာ်မၤခုၣ်ဝဲဒၣ်ပှၢ်ကစူၤပှၢ်ကစၢ် မၤခုၣ်ဝဲဒၣ်ဒ်သိး ထံကစူၤထံကစၢ်သ့ၣ်တဖၣ်န့ၣ်လံနီၤ, ကီၢ်ကစူၤကီၢ်ကစၢ်သ့ၣ်တဖၣ်အဃိန့ၣ် အဝဲသ့ၣ်တဖၣ်န့ၣ် အိၣ်ဝဲဒၣ်မုာ်မုာ်ခုၣ်ခုၣ်နီၤ အဝဲသ့ၣ်တဖၣ်န့ၣ်, ဒီးတၢ်တဲဝဲဒၣ်လၢတဲဝဲဖါတဝံန့ၣ်နီၤ, တုၤမ့ၢ်လၢအဝဲဒၣ်န့ၣ် အိၣ်လၢပှၢ်ပူၤဘျီန့ၣ် ဘၣ်တနံၤန့ၣ် အဝဲန့ၣ်ကလဲၤလၢအဃုာ်ပူၤနီၤ, ကလဲၤလၢအဃုာ်ပူၤန့ၣ် တဲဘၣ်ဖိမါန့ၣ် တဲဝဲဒၣ်ဖိမါသု တဲဝဲဒၣ် ဒ်ယတဲတ့ၢ်သုအသိးလီၤနီၤ, ယဟးမ့ၢ်တလၢန့ၣ်နီၤ ဘၣ်ဃးလၢသုဟံၣ်န့ၣ် သုဟံၣ်ခီၣ်ထံးမ့ၢ်ဂ့ၤ, သုတြဲၤနီၤ ပ့းမူမူနီၤ တဲဝဲဒၣ်, ဘၣ်ဃးလၢယဟးမ့ၢ်လီၤ ယဟးမ့ၢ်တလၢလီၢ်ခံန့ၣ် သုတဘၣ်ပ့းအိးထီၣ်တြဲၤဒီးတဘၣ်လ့ၣ်ထီၣ်လ့ၣ်လိၤလၢဒၢးမုၢ်ဒၢးခီၣ်ထံးအါအါတဂ့ၤနီၤ, ခီဖျိလၢပှၤဟဲအိၣ်ဒၣ်န့ၣ် မ့ၢ်ဝဲဒၣ်ပှၢ်ဖးယီၤအဃိန့ၣ်, အဝဲတဲဘၣ်မါန့ၣ်ဝံၤဘျီဒီး အဝဲန့ၣ်လဲၤလၢအဃုာ်ပူၤန့ၣ် ဒွးလၢကလဲၤဒ့အီၣ်ကီးလူၢ်ခ့သၣ်ဖိတဖျၢၣ်ခံဖျၢၣ်တကးဒံးဘၣ်နီၤ, ဃုအီၣ်ကီးဒ်သူၣ်ဒ်သၣ်သ့ၣ်တဖၣ်နၤဧၢ, အဝဲန့ၣ်လဲၤနီၤ, လဲၤပူၤအလီၢ်ခံန့ၣ်နီၤ တၢ်တဲဝဲဒၣ်လၢ ပှၤဟဲတဂၤန့ၣ်, ပှၤဟဲတဂၤန့ၣ် ပှၤဟဲကိးတဲဝဲဒၣ်, ပှၤဟဲကိးဒိၣ်မုၢ်ပှၢ်တဲဝဲဒၣ်, ဟဲအိးန့ၢ်ပှၤတြဲၤယံၣ်မးတဲဝဲဒၣ်, ပအဲၣ်ဒိးလဲၤထီၣ်အီဘၣ်သးထံလၢနဟံၣ်ပူၤဃီပူၤနၤ, ဖဲန့ၣ်ဘျီန့ၣ် ပှၤတၢ်တဲလၢဖါတဝံအမါယဲၢ်န့ၣ်ဒုးကွၢ်လီၤလံနၤဧၢ, ပှၤတဲတၢ်တဂၤဒုး တမ့ၢ်ပှၤမုၢ်ဆ့ၣ်မုၢ်ဂီၤဘၣ်နၤဧၢ ပှၤတဂၤ, ခိၣ်ဆူၣ်ဖးထီနီၤ, ခိၣ်ဆူၣ်ဖးထီမ့ၢ်ပှၤသူၣ်ပှၢ်သးပှၢ်တဂၤနီၤ ခိၣ်ဆူၣ်ဖးထီနၤ, တၢ်ဟံၣ်ဖိဃီဖိယဲၢ်ဂၤန့ၣ်ဒုးတဲလိာ်သးဒီး, ယဝၤတဲလၢအိးထီၣ်တြဲၤတဂ့ၤဒုး ပတအိးထီၣ်တြဲၤဘၣ်နီၤ, ပမ့ၢ်အိးထီၣ်တြဲၤဒုး တဂ့ၤဘၣ်တဲဝဲဒၣ်, ခိခိၣ်ပှၢ်ပူၤယါဒုး ပှၤတဟဲကြီဘၣ်လဲၣ်တဲဝဲဒၣ်အဃိန့ၣ် ဒီးတၢ်တဲဝဲဒၣ်လၢအဝဲအမါယဲၢ်ဂၤန့ၣ်နီၤ တအိးထီၣ်တြဲၤဘၣ်နၤဧၢ, တအိးထီၣ်တြဲၤဘၣ်ဒီးတအိးထီၣ်တြဲၤဘၣ်လီၤနီၤ, ဖဲန့ၣ်လီၤဒီးပှၢ်တၢ်သးပှၢ်န့ၣ် ဟဲ ဟဲတကျီတြဲၤတပျၢ်ဖဲန့ၣ်ဝံၤလီၤန့ၣ် တၢ်ဖိသးပှၢ်န့ၣ် ပှၤတအီၣ်နီတြဲၤဘၣ်လီၤန့ၣ် အဝဲန့ၣ်က့ၤနီၤ. က့ၤဝံၤလၢကျဲန့ၣ်နီၤ မ့ၢ်ဘၣ်တဲန့ၣ် တိၢ်ကီၢ်ဒၣ်ဒီးဖါတဝံနၤဧၢ, ဖါတဝံဟဲက့ၤလၢကျဲန့ၣ် အဝဲန့ၣ်ကၠီဒီးကျိလၢအကစၢ် ကျိလၢအကစၢ်စ့စဲးတကျီၢ်နီၤ, တိၢ်ကီၢ်ဝဲဒီးဖုသးပှၢ်တၢ်န့ၣ်နၤဧၢ. တမ့ၢ်လၢတိၢ်ကီၢ်ဒီးဖုသးပှၢ်ဘျီန့ၣ်နီၤ, ဖါတဝံန့ၣ်သံကွၢ်ဒီးဖုဒီးနကလဲၤဖျဲးနၤ. ဖဲန့ၣ်နီၤ ဖုသးပှၢ်လၢခိၣ်ဆူၣ်ဝါဖးထီနီၤ, ခါဆူၣ်ဖးထီခိၣ်ဆူၣ်ဝါဖးထီတၢ်န့ၣ် တၢ်တဲဘၣ်ဝဲဒၣ် ဖါတဝံဒ်အံၤနၤဧၢ, တဲဝဲဒၣ် ဖိဒိၣ်ခွါဧၢ, တဲဝဲဒၣ် နဲနဟဲအိၣ်လၢဖုတၢ်လီၢ်ဖုတၢ်ကျဲဖဲန့ၣ်နီၤ ဖုတဲ, ဖုဒုးဖုအဲၣ်နၤဒိၣ်မးလီၤ. ဖုဒုးဖုယူးယီၣ်ပာ်ကဲနၤဒိၣ်မးလီၤ. နဲဒၣ်န့ၣ်နီၤ ထီဘိန့ၣ်န့ၣ် လါမ့ၢ်သံလါမ့ၢ်ပှဲၤမ့ၢ်ဂ့ၤ, ဘၣ်ဃးလၢနဟံၣ်ဖိဃီဖိမ့ၢ်ဂ့ၤန့ၣ်နီၤ, ယူးယီၣ်ပာ်ကဲနၤနီၤ. နဲနာ်က့န့ၣ် နယူးယီၣ်ပာ်ကဲဒၣ်ပဝဲသ့ၣ်ပအိၣ်တၢ်ဆိးတၢ်လီၢ်ဖဲ ပပှၢ်သ့ၣ်တဖၣ်နာ်က့နီၤ နအဲၣ်နကတီၤနဲဒၣ်နီၤ. အဃိန့ၣ်ဒုးဖုကတဲနၤဒ်အံၤလီၤ တဲဝဲဒၣ်. ဖဲန့ၣ်ဖုသးပှၢ်တဲဝဲဒ်အံၤနီၤ, နဲဒၣ်အံၤဒုး ဖုအဲၣ်ဒိးတဲနၤလၢဘၣ်ဃးဝဲဒၣ်လၢပှၤကူပှၤကညီ ပှၤဂုၤပှၤဂၤဒုး မ့ၢ်ဟဲနုာ်လီၤဘၣ်လၢဖုတၢ်လီၢ်ဖုတၢ်ကျဲဒုး ဖုကကွၢ်လီၤ. ဘၣ်ဆၣ်သနာ်က့ ပှၤသ့ၣ်တဖၣ်န့ၣ် မ့ၢ်တယူးယီၣ်ပာ်ကဲဖု, မ့ၢ်တယူးယီၣ်ပာ်ကဲဝဲဒၣ်ဖုအတၢ်ဖိတၢ်လံၤဘၣ်ဒုးန့ၣ်နီၤ, ဖုကကွၢ်ကျဲၤလီၤ. ဖဲမ့ၢ်လီၤဒီး တၢ်တဲလၢဖါတဝံန့ၣ် တဲဘၣ်ဖုန့ၣ် တဲအီၤဖုဧၢ တဲဝဲဒၣ်, နခါဒုးကွၢ်လၢနကစၢ်လီၤ. ယဲဒၣ်အံၤဒုး ဝံသးစူၤဘၣ်ယဟံၣ်ဖိဃီဖိက့နီၤ. တခီတဘျီဒီး ယဟံၣ်ဖိဃီဖိဒီး ကမၤကမူၤမၤကမၣ်ဘၣ်နၤကအိၣ်ဘၣ်သ့ၣ်သ့ၣ်, တကးဘၣ်န့ၣ်နီၤ, ကဆိၣ်ကထုဘၣ်နၤကအိၣ်သ့ၣ်သ့ၣ်နီၤ. ဖဲန့ၣ်လီၤန့ၣ် ဖုသးပှၢ်န့ၣ် ကွၢ်လီၤဝဲဒၣ်ဖါတဝံမဲာ် တဲဝဲဒၣ်တၢ်လံၤဖိ နဲဒၣ်အံၤဒုး နအိၣ်န့ၣ်ဘၣ်ဂီၢ်လီၤနီၤ. နဟံၣ်ဖိဃီဖိန့ၣ် အိၣ်ဖဲန့ၣ်နီၤ ဖုကွၢ်ဟုၣ်သုထီဘိလီၤ. သုဟံၣ်နဖိနမါ နမါယဲၢ်ဂၤဒီး နဖိယဲၢ်ဂၤနာ်က့န့ၣ်နီၤ, နဖုကွၢ်ဟုၣ်နၤထီဘိလီၤ. သုလ့ၣ်ထီၣ်လ့ၣ်လိၤ သုက့ၤထီၣ်က့ၤလီၤ ဖဲလဲၣ်ဖဲလဲၣ်နာ်က့န့ၣ် သုတဘၣ်ကိၢ်ဘၣ်ဂီၤတဂ့ၤ တဲဝဲဒၣ်. တုၤမ့ၢ်လၢဖါတဝံန့ၣ်နီၤ ဖုသးပှၢ်တၢ်န့ၣ် တဲဒၣ်ဒီးကန့ၣ်ဝံၤလီၢ်ခံန့ၣ်, ဖုသးပှၢ်န့ၣ် က့ၤဃီၤလီၢ်ခံနီၤ, ဖါတဝံန့ၣ် ကွၢ်ကၠူၣ်လၢအလီၢ်ခံတဘျီတဘျီ ဖုသးပှၢ်န့ၣ် က့ၤတလၢနီၤ ကဲထီၣ်ညါလၢဘီၣ်သိၣ်ဖးဒိၣ်တဒုနၤဧၢ. ဖဲဖုဖးဒိၣ်တၢ်န့ၣ် ကဲထီၣ်ဘီၣ်သိၣ်ဖးဒိၣ်တဒုလီၤန့ၣ် ပှၤဖါတဝံဒီးခိၣ်ကဖီထီၣ်ညါ ဟး ဟး ဟးနီၤ, ကအီၣ်ယၤမး တၢ်အံၤဒုး အဝဲဖါတဝံန့ၣ်ဆိကမိၣ်, ဘီၣ်သိၣ်ဖးဒိၣ်တဒုကအီၣ်ယၤမး တမ့ၢ်ဘီၣ်သိၣ်ကလီကလးလၢဘီၣ်သိၣ်သးပှၢ်မုၢ်တၢ်တဒုဒု. ဖဲန့ၣ်ဝံၤဘျီန့ၣ် ဖါတဝံန့ၣ် ကၢထီၣ်ခံနၤ က့ၤညါတီၤရီတီၤရီ က့ၤညါထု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 , က့ၤစံၣ်ညါန့ၣ် ခီၣ်ဘၣ်တိၢ်ခီၣ်ဘၣ်ထံးနာ်က့သ့ၣ်န့ၣ်နီၤ, တကးလၢၤဘၣ်နီၤ, ခီၣ်မ့ၢ်ပီၤသ့ၣ်မနုၤသ့ၣ်နာ်က့ တကးလၢၤဘၣ် က့ၤစံၣ်ထီၣ်ညါလၢဟံၣ်ပူၤဃီပူၤန့ၣ် က့ၤထီၣ်တုၤလၢဟံၣ်ပူၤန့ၣ်, က့ၤထီၣ်ကွၢ်ဒၣ်ဖိအမါနီၤ, ဖဲန့ၣ်ဘျီဒီးထံၣ်ဝဲဒၣ်ဖိမါန့ၣ် အိၣ်ပှဲၤပှဲၤလီၤနီၤ. ဖဲန့ၣ်ဘျီန့ၣ် အဝဲသးခုနီၤ, အဝဲသူၣ်ခုသးခုတမံၤယဲနာ်က့န့ၣ်နီၤ, အပ့ၤတံၢ်တြဲၤဖိကနၤဘျီန့ၣ် တဲဘၣ်ဖိမါလီၤ, တဲဖိမါဧၢ, သုထံၣ်ဝဲဒၣ်ဖုသးပှၢ်ဟဲမုၢ်ကီၢ်တဂၤဂၤနၤ. ဒီးအမါသ့ၣ်တဖၣ်န့ၣ် တဲထံၣ်တဲဝဲဒၣ် ပထံၣ်ဖုသးပှၢ်ဟဲတဂၤ, ဖုသးပှၢ်တၢ်ဒုး တဲဒၣ်ဒီးပှၤမုၢ်မုၢ်ခုၣ်ခုၣ်နၤ, တဲဒၣ်ဒီးပှၤမူနီၢ်နၤဟီ ဘၣ်ဆၣ်နာ်က့န့ၣ် ပတအီၣ်နီတြဲၤဘၣ်ဒီးက့ၤဝဲဒၣ်န့ၣ်လီၤနီၤ. ဖဲန့ၣ်ဘျီန့ၣ် ဖါတဝံန့ၣ်ဒုး အဝဲတဲဘၣ်ဖိမါသ့ၣ်တဖၣ်န့ၣ် ဖိမါဧၢ, တဲဝဲဒၣ် ယထံၣ်အီၤနီၢ်ကီၢ်လီၤနီၤ, တဲဝဲဒၣ်, ယထံၣ်စ့ၢ်ကီးဖုတဂၤန့ၣ်, ဒီးတမ့ၢ်ဝဲဒၣ်ပှၤကညီ မုၢ်ဆ့ၣ်မုၢ်ဂီၤဒ်သိးနၤပှၤဘၣ်နၤဧၢ, အဝဲန့ၣ်ကဲဘီၣ်သိၣ်နၤဧၢ. ဖဲန့ၣ်ဘျီန့ၣ် ဟံၣ်ဖိဃီဖိန့ၣ်ဒုး တဲဒၣ် ကိးညါလၢပတအီၣ်ထီၣ်တြဲၤဘၣ်နီၤ, ပမ့ၢ်အီၣ်တြဲၤဒုး ကအီၣ်ဘၣ်ဖုပှၤသု တၢ်အံၤဒုး ဖါတဝံတဲဝဲတအီၣ်သုဘၣ်, တဲဝဲဒၣ် ဖိမါသ့ၣ် တဲဝဲတအီၣ်သုဘၣ်, ဘၣ်မနုၤဃိလဲၣ်န့ၣ်နီၤ. အဝဲန့ၣ်တဲဒၣ်ဒီးယၤမူနီၢ်လီၤ, တကးဒံးဘၣ်န့ၣ် အဝဲသ့ၣ်န့ၣ် အဲၣ်ပဟံၣ်ဖိဃီဖိဒိၣ်မးနီၤ. တကးဒံးဘၣ်န့ၣ် အဝဲန့ၣ်က့ၤဃီၤတလၢနီၤ, ယကွၢ်ကၠူၣ်န့ၣ် ကဲထီၣ်ညါလၢဘီၣ်သိၣ်ဖးဒိၣ်တဒုလီၤ, စံၣ်လီၤဝဲဒၣ်ကၢၢ်ပူၤဖဲန့ၣ်န့ၣ်. ပှၤဖဲန့ၣ်ဘျီန့ၣ်ယၤ တၢ်တဲဝဲလၢဖါတဝံဟံၣ်ဖိဃီဖိန့ၣ်ဒုး ထီဘိတဘျီန့ၣ်န့ၣ်နီၤ, လါမ့ၢ်သံလါမ့ၢ်ပှဲၤန့ၣ်နီၤ, မၤန့ၢ်ဘၣ်ဝၤဖိဆံၣ်သၣ်တယီဘီတကးဒံးဘၣ်န့ၣ်နီၤ, ဟ့ၣ်ဝဲဒၣ်ဖိဆံၣ်သၣ်တယီဘီလၢ တဲဝဲဒၣ်ဖုဖးဒိၣ်တၢ်န့ၣ်နီၤ, ဒ်သိး အလဲၤပာ်လီၤန့ၢ်ဝဲဒၣ်ဖိဆံၣ်သၣ်တယီဘီနီၤ, ဒ်သိးပာ်န့ၢ်ဝဲနီၤ, ဒ်သိး မၤမုာ်မၤခုၣ်ဝဲဒၣ်နီၤ, မၤခုၣ်ဝဲဒၣ်ဖုတဂၤန့ၣ်နီၤ, ဟ့ၣ်ဝဲဒၣ်ဖိဆံၣ်သၣ်တယီဘီန့ၣ် လဲၤပာ်န့ၢ်ဝဲဒၣ်ဒ်သိးလၢ ထံကျိဖိကပၤမ့ၢ်ဂ့ၤ, ပာ်န့ၢ်ဝဲဒၣ်လၢလၢၢ်ဖးဒိၣ်ခီၣ်ထံးမ့ၢ်ဂ့ၤ ဟးပာ်န့ၢ်ဝဲဒၣ်န့ၣ်နီၤ, တၢ်တဲလၢဖါတဝံန့ၣ်. ဒီးဖဲန့ၣ်န့ၣ် တၢ်တဲလၢအဝဲဒၣ်ဟံၣ်ဖိဃီဖိန့ၣ် အိၣ်ဝဲဒၣ်ဖဲန့ၣ်နီၤ, ဟးဃုအီၣ်ဃးအီၣ် ဟးဃုအီၣ်ခးအီၣ်ဆၣ်ဖိကီၢ်ဖိဒ်သိး ထိၣ်ဖိလံၣ်ဖိ ထိၣ်ဂ့ၢ်ဆီမံၤ တၤဟိတၤဃီၤတၤအုးဖိမတၤဖိ ဝါမဲသ့ၣ်မတၤသ့ၣ်နီၤ. တဲဝဲဒၣ်ဖါတဝံန့ၣ် အီၣ်နီၤ ဟံၣ်ဖိဃီဖိတလွံၢ်ဂၤယဲၢ်ဂၤဒီးဟံၣ်ဖိဃီဖိတဖုန့ၣ် အီၣ်ကးကးလီၤနီၤ, အဝဲသ့ၣ်တဖၣ်န့ၣ် အိၣ်မးပှဲၤဒီးတၢ်မုာ်တၢ်ခုၣ်နီၤ. မ့ၢ်ဘၣ်တဲန့ၣ် တၢ်တဲဝဲဒၣ်လၢတံပ့ၢ်ချ့ဒီးပှၤဒူဖိသဝီဖိ ပှၤသူၣ်ဘီၣ်သးစၢ်လၢတဖုလၢကလူၤခးဝဲဒၣ်ဘီၣ်သိၣ်တဖုန့ၣ်န့ၣ်နီၤ, တဘျီန့ၣ်ယၤ အဝဲသ့ၣ်တဖၣ်န့ၣ် ခးဟးခးသံဝဲဒၣ်ဘီၣ်သိၣ်န့ၣ်, ဘီၣ်သိၣ်ဖိဧါန့ၣ်တကးဘၣ်, ဘီၣ်သိၣ်သးပှၢ်ဧါတကးဘၣ်, မ့ၢ်ထံၣ်ဘီၣ်သိၣ်န့ၣ် ကွၢ်လီၢ်ခိၣ်ကတိၤန့ၣ် ခးဝဲလၢကၠီနီၤ တၢ်တဒူၣ်န့ၣ်ဒုး. ဒီးတုၤမ့ၢ်လၢတံၤပ့ၢ်ချ့န့ၣ်နီၤ, တုၤမ့ၢ်လၢအဝဲလီၤလၢပှၢ်ပူၤဒီး ပှၤဖိဒံဖိသၣ် ပှၤသူၣ်စၢ်သးဘီၣ်တဖုန့ၣ် ဖဲန့ၣ်ဝံၤဘျီန့ၣ်နီၤ, တဲလိာ်သးဒ်နၤဧၢ, တဲဝဲဒၣ် တမံၤတမံၤဒုး တုၤမ့ၢ်လၢပခး ဆၣ်ဖိကီၢ်ဖိတဒူၣ်အံၤန့ၣ်ဘျီန့ၣ်နီၤ, ပကက့ၤဆါတဲဝဲဒၣ်, ပကက့ၤဆါဘ့ၣ်တကးတဘၣ်, ပကက့ၤဆါဝဲဒၣ်ဘၣ်ဃးလၢအသဒံမ့ၢ်ဂ့ၤ, ဒီးအဘ့ၣ်သ့ၣ်တဖၣ်အဃံသ့ၣ်တဖၣ်နီၤ. ဒီးတံၤပ့ၢ်ချ့ဒီးပှၤသဝီဖိဘၣ်ဃးလၢပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် ပိာ်လိာ်သးခံန့ၣ်, ခးဘီၣ်သိၣ်လီၤက့ၤဆါဝဲဒၣ်ပှီၤပှီၤနီၤ. ဒီးန့ၢ်ကျိၣ်န့ၢ်စ့နၤဧၢ, တဲဝဲဒၣ်, န့ၢ်ကျိၣ်န့ၢ်စ့ဘျီန့ၣ်နီၤ, လၢအကျါန့ၣ် ပှၤသးစၢ်အကျါန့ၣ်, ပှၤမံၤလၢကၠီဃးဘီတဂၤနီၤ. တဲလၢကၠီဃးဘီတဂၤန့ၣ်န့ၣ် ပှၤအဝဲဒၣ်န့ၣ်နီၤ, တုၤမ့ၢ်လၢဟးခးဒၣ်ယဲန့ၣ် န့ၢ်ကျိၣ်န့ၢ်စ့လီၤသူၣ်ခုသးခုနီၤ. ဖဲန့ၣ်ဘျီန့ၣ် သူၣ်ခုသးခုတကးဒံးဘၣ်န့ၣ်နီၤ, ပှၤတဲလိာ်သးနၤဧၢ, တဲဝဲဒၣ် ပှၤပပိာ်ဝဲဒၣ်တံၤပ့ၢ်ချ့ခံဒုး တယိဖိဘၣ်နၤဧၢ, တဲဝဲဒၣ် ပပိာ်ဝဲဒၣ်တံၤပ့ၢ်အခံန့ၣ်, နာ်က့န့ၣ် ပှၤကိးဝဲလၢအဖုၣ်အိၣ်နီၤ, ပှၤကိးဝဲလၢတံၤပ့ၢ်တံၤပ့ၢ်တနီၤနီၤန့ၣ် ပှၤကိးဝဲလၢတံၤပ့ၢ်နီၤ. ဒီးပှၤတဲပှၤမ့ၢ်ပိာ်တံၤပ့ၢ်ခံဒုး ပှၤစံးပျ့ၤလီၤ, တဲဝဲဒၣ်အဃိန့ၣ်ဒုး တၢ်ဂ့ၢ်ကီဒိၣ်ဘၣ်နၤ, ဘၣ်ဃးလၢပဟးလၢပှၢ်ပူၤဒုးဒၣ်, မ့ၢ်ဘၣ်တဲလီၤလၢဘီၣ်သိၣ်သ့ၣ် ပှၤပျံၤဘီၣ်သိၣ်ဝဲပသ့ၣ်ပဖှဲးဒုး ပတပျံၤဘီၣ်သိၣ်နီတဂၤဧၢ, တဲဝဲဒၣ်. ဒီးအဝဲသ့ၣ်န့ၣ် တုၤမ့ၢ်လၢလဲၤဆါဝဲဒၣ်ဘီၣ်သိၣ်အဘ့ၣ်အကု အဃံအကွဲတကးဒံးဘၣ်န့ၣ် အဖံးအညၣ်သ့ၣ်တဖၣ်ဝံၤလီၢ်ခံန့ၣ်နီၤ, ဘၣ်တနံၤန့ၣ် အဝဲသ့ၣ်ဆ့ၣ်နီၤတဲသကိးဒၣ်နၤဧၢ, တံၤပ့ၢ်ချ့န့ၣ် တဲဘၣ်ဝဲဒၣ်ပှၤကိးဒံနီၢ်ဂၤဒဲးလၢအပျဲၢ်ဖိပျဲၢ်လံၤကအိၣ်ဂၤ 10 ဘျဲၣ်န့ၣ်, တဲနၤဧၢ, တဲဝဲဒၣ် တဘျီယၤဒုး သုမ့ၢ်ပိာ်သုသရၣ်ခံဒုး တၢ်ဂ့ၢ်ကီဒိၣ်ဘၣ် တဲဝဲဒၣ်. သုမ့ၢ်ပိာ်သုသရၣ်ခံန့ၣ်နီၤ, ဘၣ်ဃးလၢပှၢ်သ့ၣ်တဖၣ်အပူၤန့ၣ်ဒုး တၢ်ဂ့ၢ်ကီဒိၣ်ဘၣ် တဲဝဲဒၣ်. ကွၢ်လၢသုကဟးပိာ်ပ့ၣ်နီၤ, တကးဒံးဘၣ်န့ၣ် သုမ့ၢ်ပိာ်သုသရၣ်ခံန့ၣ်နီၤ သုကန့ၢ်ဘၣ်ကျိၣ် သုကန့ၢ်ဘၣ်စ့, တကးဒံးဘၣ်န့ၣ် သုဟံၣ်ဖိဃီဖိန့ၣ် အကကဲဒိၣ်ကဲထီထီၣ်လၢသုဟးခးအီၣ်ဆၣ်ဖိကီၢ်ဖိအဃိ တဲဝဲဒၣ်. ဒီးမ့ၢ်ဖဲန့ၣ်ဘျီန့ၣ် ကၠီဃးဘီန့ၣ်ဒုး ပှၢ်အဝဲသးခုနၤဧၢ, ပှၢ်တၢ်နံၤန့ၣ် အဝဲသ့ၣ်ဆ့ၣ်နီၤတဲသကိးအီၣ်သကိး ဘိသ့ၣ်နၤဧၢ, ဘိသ့ၣ်ဘှၢဘှၢနီၤ, ဘိသ့ၣ်ဘှၢဘှၢ ပိာ်သကိးတဲသကိးတၢ်ဘျီန့ၣ်နီၤ, တၢ်တဲဝဲဒၣ်န့ၣ် လၢဒၢးပူၤန့ၣ် ဖုသးပှၢ်အိၣ်တဂၤနီၤ. လၢဒၢးပူၤန့ၣ် ဖုသးပှၢ်တဂၤန့ၣ် ဟဲလီၤလၢအဝဲသ့ၣ်အကျါန့ၣ် တဲဝဲဒၣ်ဒ်လဲၣ်, တဲဝဲဒၣ် ဖိသ့ၣ်လံၤသ့ၣ်ဧၢ, တဲဝဲဒၣ် သုကီၣ်ကးတၢ်ဖဲမုၢ်ကၢန့ၣ် ပှၢ်န့ၣ်ထဲလၢဘီၣ်သိၣ်ဂ့ၢ်ကျိၤလၢသုဟးခးဆၣ်ဖိကီၢ်ဖိဂ့ၢ်ကျိၤလီၤမးလဲၣ်နၤ. အဃိန့ၣ်ဒုး ဘၣ်ဃးလၢဖုသ့ၣ်ညါတၢ်လီၢ်တတီၤ တဲဝဲဒၣ်. တၢ်လီၢ်တတီၤန့ၣ်ဒုး သုမ့ၢ်ပာ်လီၤသးလၢပိာ်တံၤပိာ်ခွါ, သုမ့ၢ်ပာ်လီၤသးလၢမိၤဆိဖးဒိၣ်န့ၣ်ဒုး လဲၤဟီ တဲဝဲဒၣ်. သုမ့ၢ်ဘူၣ်တၢ်န့ၣ်မး လဲၤဟီ တဲဝဲဒၣ်. လဲၤ, သုလဲၤဒုး ဘၣ်သ့ၣ်ဒုး သုတဟဲက့ၤဘၣ်နီတဂၤလၢၤဘၣ်န့ၣ် သ့လီၤ တဲဝဲဒၣ်. သုနါမ့ၢ်သုမ့ၢ်နါအီၣ်ယၤဒီးနၤ, သုမ့ၢ်တနါအီၣ်ယၤဘၣ်ဒီး ဝဲန့ၣ်ဒုးသုစါဝါထံၣ် တဲဝဲဒၣ်. ပှၢ်တံၤပ့ၢ်ချ့ဒုး ကွၢ်ထီၣ်ဝဲဒၣ်ဖုသးပှၢ်မဲာ် တဲဝဲဒၣ်, နသးပှၢ်တမီၢ်န့ၣ်ဒုး လၢနစိၤဒုး နပျံၤတၢ်ဝဲသ့ၣ်. မ့မ့ၢ်ဝဲပစိၤဒုး ပတပျံၤတၢ်လၢၤဘၣ်နၤ. ဘၣ်ဃးလၢပှၢ်ဆူၣ်ပှၢ်ကိးဒုးန့ၣ် ပတပျံၤဝဲလဲၣ် တဲဝဲဒၣ်. ဘၣ်ဃးလၢနတဲတၢ်လီၢ်တၢ်ကျဲန့ၣ် ဖျဲၣ်တကပၤလဲၣ် တဲကွၢ်တထံၣ် တဲဝဲ. ဒီးမ့ၢ်ဘၣ်တဲအဝဲသ့ၣ်နာ်က့ မူၤထီၣ်က့ရ့က့ရ့နၤဧၢ, တံၤပ့ၢ်ချ့တရၢၢ်နာ်က့. ဖဲမ့ၢ်နီၤ, မ့ၢ်ဘၣ်တဲဖုဖးဒိၣ်တဂၤန့ၣ် တဲအီၤဒ်နၤဧၢ, တၢ်လံၤဖိသ့ၣ်, အံၤနကွၢ်ထီၣ်လိၤလိၤဝဲဒၣ်ဖုဖဲဖုသဝီဆၢခိၣ်ဖဲန့ၣ်န့ၣ် ကွၢ်ဖဲန့ၣ်, နလဲၤထီၣ်လိၤလိၤဖဲန့ၣ် နကထံၣ်ဝဲဒၣ်ကစၢၢ်ဖျါသူသူဖဲန့ၣ်တလူၢ်န့ၣ်, ဘၣ်တၢ်ကိးဝဲဒၣ်လၢကစၢၢ်သူတူၢ်န့ၣ်, လၢကစၢၢ်သူတူၢ်ဝဲန့ၣ်ဒုး နလဲၤစးကွၢ်, သုမ့ၢ်တနါဘၣ် သုမ့ၢ်တၢ်ဘူၣ်ဒုး သုဒွးဘၣ် တဲဝဲဒၣ်. ဖဲန့ၣ်ဘျီန့ၣ်နီၤ တံၤပ့ၢ်ချ့ထီၣ်ဒၣ်တၢ်ဘူၣ်ဝဲသ့ၣ်နၤ, ဘၣ်ဃးလၢခိခိၣ်ပှၢ်ပူၤဒုးဒၣ် မ့မ့ၢ်ပှၤသ့ၣ်ဒုး တၢ်လီၢ်ဆူၣ်ပျဲတၢ်လီၢ်ဆူၣ်န့ၣ်နီၤ, ပမ့ၢ်ဖုလီၤတဘျီဃီန့ၣ် တၢ်လီၢ်ဆူၣ်သ့ၣ်တဖၣ်န့ၣ် လီၤမၢ်လၢာ်လီၤ တဲဝဲဒၣ်. ဒီးမ့ၢ်ဘၣ်တဲန့ၣ် ဖုသးပှၢ်န့ၣ် ကၢထီၣ်ခံက့ၤထီၣ်လၢဒၢးပူၤနီၤ. တုၤမ့ၢ်လၢဖုသးပှၢ်က့ၤထီၣ်လၢဒၢးပူၤဘျီန့ၣ် ပှၤမ့ၢ်လၢတံၤပ့ၢ်ချ့ဒီးအဖှဲးဒီးပှၤဖိသၣ်သူၣ်ပစၢ်သးဘီၣ်တဒူၣ်န့ၣ်ဒုး ပှၤနံၤဝဲပျီကဒီးနၤဧၢ, နံၤညါခဲခဲခါခါ တဲဝဲဒၣ်ဖုသးပှၢ်ဒီး တၢ်ပှၤသူၣ်က့သးပှၢ်လၢပျၢၤတကျါအံၤဒၣ် တၢ်ဒုၣ်တၢ်ထုအါတလၢ တဲဝဲဒၣ်, တၢ်ဒုၣ်တၢ်ထုအါတလၢ, တၢ်တစဲးဖိနမှဲးဖိန့ၣ် ဒုးကဲထီၣ်ဝဲလၢတၢ်ဖးဒိၣ်ဖးသံအဃိန့ၣ် တၢ်ဘၣ်ပျံၤဘၣ်ဖုးဒၣ်ဝဲန့ၣ်, မ့မ့ၢ်လၢပဖှဲးဒၣ်တလိၣ်ဒုၣ်တလိၣ်ထု တဲဝဲဒၣ်. ပှၤတဲနံၤလိာ်သးဒၣ်ဖိဘှဲယ့ၣ်နၤဧၢ, တဲနံၤတဲအ့ၣ်လိာ်သးတပျၢ်ဖိဘျီန့ၣ်နီၤ. ဖဲန့ၣ်တၢ်ဖိသၣ်အိၣ်တဂၤနၤ, တၢ်ဖိသၣ်တဂၤနာ်က့ ဟးစံၣ်ဝ့ၤဝီၤစံၣ်ဝ့ၤဝီၤ, ကၠီထီၣ်ပသ့ဖးအဝဲဟီၣ်ခိၣ်ကမူၣ်တကၠီၤ ဖှံအီၤညီတီတီလၢတံၤပ့ၢ်ချ့ဒီး ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် အီသံးဆ့ၣ်နီၤအိၣ်တၢ်လီၢ်တတီၤန့ၣ်, ဖှံအီၤညါဟီၣ်ခိၣ်ဖြါ, ကၠီထီၣ်ဒီးဝဲသီတကၠီၤဖှံလီၤဝဲဒၣ်ဖြါလၢပှၤကျါန့ၣ်. ဖဲန့ၣ်ဘျီဒုး ပှၤတံၤပ့ၢ်ချ့တဲဝဲဒၣ် တဲဘၣ်ဝဲဒၣ်ပှၤသးစၢ်ဖိသ့ၣ်တဖၣ်န့ၣ် တဲဝဲဒၣ်, တၢ်ဖိသၣ်တံၤတဲ သုလဲၤသိၣ်ဘၣ်တစဲး ဒီးပှၤလဲၤဃီၤဝဲန့ၣ် တၢ်ပှၤမူၤထီၣ်က့ရ့က့ရ့ဒၣ်လၢန့ၣ်ကျါဖိသၣ်ခွါလံဒီး ဝၢ်ဃီၤလၢတၢ်ဖိသၣ်န့ၣ် အိၣ် ဝ့ၤပသ့တၢ်ဖိသၣ်တဂၤန့ၣ် နၢ်တၢ်ဖိသၣ်တဂၤန့ၣ် အဟီၣ်ကိးပသူနၤ, ဖဲန့ၣ်ဘျီန့ၣ် တၢ်ဖိသၣ်န့ၣ် ဟီၣ်ကိးပသူလီၤဒီး တကၠိၢ်ဖိန့ၣ် တၢ်ဖိသၣ်န့ၣ် တဲဝဲဒၣ်နၤဧၢ, တဲဝဲဒၣ်, တၢ်သုဟဲဖဲယသဝီန့ၣ် သုတပာ်ကဲပှၤသူၣ်က့သးပှၢ်ဘၣ် တဲဝဲဒၣ်. တကးဒံးဘၣ်န့ၣ် ပှၤသးပှၢ်အဲၣ်ဒိးဟဲအီၣ်ဂီၢ်သံးဒီးသုဒီးသုတဒုးအီၣ်န့ၣ် သုမၢက့ၤထီၣ်ဝံၤလၢဒၢးပူၤ, သုဟဲဆ့ၣ်နီၤလၢပှၤဒၢးခီၣ်ထံးဒီး သုတပာ်ကဲပှၤကစူၤပှၤကစၢ် တဲဝဲဒၣ်. အဃိန့ၣ် ယဟဲ ယသးတမုာ်သုဘၣ်ဒီး ယဟဲကွံာ်သုဝဲန့ၣ်, သုနံၤသုအ့သီၣ်ဒိၣ်တလၢာ် တဲဝဲဒၣ်, သုကထူၣ်သုကထီဖဲသဝီပူၤသီၣ်ဒိၣ်တလၢာ်, သုကနၣ်ဝဲထံထံ သဝီတဖျၢၣ်ပူၤန့ၣ် တၢ်ဘှ့ၣ်တၢ်ဘှီၣ်သုတသ့ၣ်ညါယၤ တဲဝဲဒၣ်. ပှၤတသီၣ်ကထူၣ်သီၣ်ကထီဒ်သိးသုနီတဂၤဘၣ်, ယကနၣ်တကဲဘၣ်အဃိန့ၣ်ဒီး ယဟဲဖှံသုဒီးဟီၣ်ခိၣ်လီၤ တဲဝဲဒၣ်. ပှၤတဘျီန့ၣ်ယါနီၤ ထံပ့ၢ်ချ့ဒီးကွၢ်တၢ်ဖိသၣ်န့ၣ် မ့ၢ်တဲဝဲဒၣ်, နမိၢ်နပၢ်အိၣ်ဧါ. တၢ်ဖိသၣ်န့ၣ်တဲ ယမိၢ်ယပၢ်အိၣ်ဝဲ, ယမိၢ်အိၣ်မး တဲဝဲဒၣ်, နကွၢ်လၢန့ၣ် အဃးဘုလၢန့ၣ်. ဖဲန့ၣ်ဘျီန့ၣ်ယါနီၤ ထံပ့ၢ်ချ့န့ၣ် ကွၢ်ဒၣ်ပှၤတၢ်ဖိသၣ်ဒီးအမိၢ်န့ၣ် အဒိၣ်ပိာ်မုၣ်ဂ့ၤနၤဧၢ. ကွၢ်အဒိၣ်ပိာ်မုၣ်ဂ့ၤဘျီန့ၣ် အဝဲန့ၣ် ထံပ့ၢ်ချ့န့ၣ် လဲၤဃီၤလၢပှၤမိၢ်န့ၣ် တဲဝဲဒၣ် နဖိတဂၤနတသိၣ်ယၤ တဲဝဲဒၣ်. နတသိၣ်ဘၣ်အဃိန့ၣ် လဲၤဖှံပသ့ၣ် ပအီၣ်ဆ့ၣ်နီၤအီၣ်ဒၣ်အီဒၣ်ဖဲန့ၣ်န့ၣ် လဲၤဖှံပသ့ၣ်ဝဲဒီးဟီၣ်ခိၣ်ကမူၣ်န့ၣ် သိၣ်ဘၣ်က့ၤနဖိမုၣ်နဖိခွါတဂၤတစဲး တဲဝဲဒၣ်. ဒီးတၢ်ဖိသၣ်န့ၣ် အမိၢ်တီၢ်ပသ့ၣ်အီၤန့ၣ် တဲဝဲဒၣ်. တၢ်ဖိသၣ်န့ၣ် အမိၢ်တီၢ်ပသ့ၣ်အီၤဘျီဒီး လၢန့ၣ် တၢ်ဖိသၣ်တဒၣ် ပှၤသးပှၢ်မၤဒၢၣ်အီၤတပျၢ်, အမိၢ်တီၢ်ဒီးတပျၢ်ဒီး ဟီၣ်ကိးပသူဝဲဖးန့ၣ်န့ၣ်. ဖဲလီၤထံပ့ၢ်ချ့န့ၣ် ကွၢ်ဒၣ်တၢ်ပှၤမိၢ်တဂၤ ဒိၣ်ပိာ်မုၣ်ဒုးဖးဂ့ၤနၤ, တၢ်မုၣ်ပှၢ်တဂၤဒုး မ့ၢ်အဝၤမ့ၢ်တအိၣ်ယၤနၤ. တကၠိၢ်ဖိန့ၣ်နီၤ အဝဲသံကွၢ်လၢပှၤဝၤနၤဧၢ. ဖဲလီၤတၢ်မုၣ်ပှၢ်န့ၣ် တဲဒၣ်သးဝၤဒီး လဲၤထီၣ်အသဲးသၣ်လၢထံကျိန့ၣ် လၢထံကျိဝၢ်ခီလ့န့ၣ်တကပၤန့ၣ် လၢသဲးသၣ်ကျိန့ၣ် လဲၤထီၣ်အသဲးနၤဧၢ တဟဲက့ၤတဘၣ်. ဒီးတၢ်တဲလၢထံပ့ၢ်ချ့န့ၣ် အဝဲထံပ့ၢ်န့ၣ်နီၤ အဝဲန့ၣ်မူၤထီၣ်လံနၤဧၢ လၢန့ၣ် မူၤထီၣ်က့ၤရ့က့ၤရ့နီၤ. မူၤထီၣ်က့ၤရ့က့ၤရ့ဘျီန့ၣ်ဒုး ကွၢ်တၢ်မုၣ်ပှၢ်ဒီး တၢ်မုၣ်ပှၢ်ဒီး ယီၢ်ဘုယီၢ်ဟု တစဲးအီၣ်ဘုဂုၤအီၣ်ဘုဂုၤအီၣ်ဟုနီၤ. ဖဲတၢ်မုၣ်ပှၢ်န့ၣ် က့ၤထီၣ်လၢဒၢးပူၤနၤဧၢ, ပှၤဘၣ်ဖးန့ၣ်ဒုး တၢ်ကူၣ်ထီၣ်တလိၤဝဲ တၢ်မုၣ်ပှၢ်တဂၤဒုး ယကဖီၣ်ဒံးနၤတဒွးဝဲ. ဖဲန့ၣ်တၢ်မုၣ်ပှၢ်န့ၣ် က့ၤထီၣ်လၢဒၢးပူၤဒီး က့ၤထီၣ်လူလီၤဝဲဒၣ်ဘုအဟုန့ၣ် က့ၤထီၣ်လူဝဲဒၣ်လၢအစဲးသ့ၣ်တဖၣ်န့ၣ်အပူၤန့ၣ်. ဖဲန့ၣ် တံၤပ့ၢ်တဒု တံၤပ့ၢ်တဂၤန့ၣ်ဒုးထီၣ်လံနၤဧၢ, ဝဲထီၣ်လၢဟံၣ်ပူၤလီၤန့ၣ် ကဖီၣ်ဆူၣ်ဝဲဒၣ်မုၢ်ဂၤတဂၤနၤဧၢနီၤ. မုၢ်ဂၤန့ၣ် ကိးပသူဒ်န့ၣ် ဖဲသဝီပူၤန့ၣ် ပှၤ ပာ်ဖုလီၤဒီသဝီဝဲတဲ မတၤဂ့ၤလ့နၤ, တၢ်မုၣ်ပှၢ်န့ၣ် မုၢ်ဂၤန့ၣ် မုၢ်ဂၤန့ၣ် ကိးပသူတဲဒၣ်လၢပှၤကဖီၣ်ဆူၣ်သး ပှၤကဖီၣ်ဆူၣ်ယၤနီၤ. ဖဲန့ၣ်ဒုးတဲဝဲဒၣ်ဖုသးပှၢ်တဂၤဃီလၢ တံၤပ့ၢ်ဒၣ်ဖှဲးတဖှဲးန့ၣ် လဲၤအီသံးဝဲဒၣ်ဖဲဒၢးခီၣ်ထံးတဖှဲးန့ၣ် ဖုသးပှၢ်န့ၣ်ဖုလီၤကၠိနီၤ. ဖုသးပှၢ်န့ၣ်ဖုလီၤကၠိန့ၣ် ကၠီဒီးဃဲတဘ့ၣ်, ကၠီဒီးဃဲတဘ့ၣ်န့ၣ် အဝဲဟဲစံၣ်ဝဲဒၣ်လၢတၢ်မုၣ်ပှၢ်န့ၣ်ဟံၣ်န့ၣ်, ဟဲဘျီန့ၣ်နီၤ တဲဝဲဒၣ် စံၣ်လီၤဝဲလၢဟံၣ်ပူၤတဲဝဲဒၣ်, တမီၣ်န့ၣ်စံၣ်လီၤဝဲ, နမ့ၢ်တစံၣ်လီၤဘၣ်န့ၣ် ယကကျီသံနၤလီၤတဲဝဲဒၣ်. ဖဲယဒူယသဝီဖဲန့ၣ် ပှၤသးပှၢ်ဒ်သိးယန့ၣ် အိၣ်ဂ့ၤယၤတဂၤလီၤတဲဝဲဒၣ်. အဃိန့ၣ်န့ၣ် နမ့ၢ်ပာ်လီၤနသးလၢပိာ်ခွါန့ၣ်န့ၣ် ဖုလီၤ. ပှၤဖုသးပှၢ်န့ၣ် ပှၤလံတကံၢ်နၤဧၢ ပှၤတံၤပ့ၢ်တဘျီန့ၣ်နီၤ တံၤပ့ၢ်န့ၣ်ဒုး ပှၤဝဲကနၣ်နၤ တၢ်ဖုတၢ်သးပှၢ်တၢ်ဘူၣ်တၢ်ဒၣ်လံ ဒီးဃဲတဘ့ၣ်, တံၤပ့ၢ်န့ၣ်ဖုလီၤကၠိနီၤ. လၢတံၤပ့ၢ်ဖုလီၤကၠိန့ၣ် ဖုသးပှၢ်န့ၣ် ကျီဝဲဒၣ်တံၤပ့ၢ်န့ၣ်ဖျါနီၤ. ပှၤတံၤပ့ၢ်န့ၣ် တပ့ၢ်ညါဆွံနၤဧၢ. တၢ်တဲဝဲဒၣ်လၢတံၤပ့ၢ်တၢ်န့ၣ် တမ့ၢ်ပှၤကလီကလါယံၤဘၣ်နၤဧၢ. နကျီလၢဃဲလၢဒီကလံၤကလံၤ နကျီတဘၣ်ယံၤဘၣ်နီၤ. တမ့ၢ်ပှၤကလီကလါယံၤဘၣ်နၤ မ့ၢ်ပှၤလၢ မ့ၢ်ဘၣ်တဲန့ၣ်နီၤ, တဂၤဂီၢ်န့ၣ်ဒုး လိာ်ခိၣ်တြီကစၢ်န့ၣ် ဘၣ်ဂီၢ်လီၤတဲဝဲဒၣ်. ဒီးမ့ၢ်ဘၣ်တဲန့ၣ် ဖုသးပှၢ်န့ၣ် ကျီဝဲဒၣ်တံၤပ့ၢ်တၢ်န့ၣ်တထံၣ်နီၤ. ကျီဝဲဒၣ်တထံၣ်ဝံၤလီၤန့ၣ် တံၤပ့ၢ်န့ၣ် ထုးထီၣ်ကျိဒီးခးဝဲဒၣ်ဖုသးပှၢ်န့ၣ်ဒီး ဖုသးပှၢ်န့ၣ်သံဝဲဒၣ်န့ၣ်လီၤနီၤ. ဖဲန့ၣ်ဒုး ဒူဖိသဝီဖိန့ၣ် ကတၢၢ်ထီၣ်လံနၤဧၢ, စးထီၣ်ဖဲန့ၣ်ဝံၤန့ၣ် တၢ်တဲတံၤပ့ၢ်ဒီးပျဲၢ်ဖိတဖှဲးဒီး ကၠီဃးဘီန့ၣ် အဝဲသ့ၣ်တဖၣ်န့ၣ် ကၢထီၣ်ခံစံၣ်ဝဲဒၣ်န့ၣ်လီၤနီၤ. တုၤမ့ၢ်လၢအဝဲသ့ၣ်ကၢထီၣ်ခံစံၣ်ဘျီန့ၣ် ဖုသးပှၢ်န့ၣ် ဘၣ်တဲလၢခံလၢလီၢ်ခံန့ၣ် ဖုသးပှၢ်ဒီး ပှၤမၤဘံးမၤဘၢက့ၤနီၤ, ပှၤခူၣ်လီၤဝဲဒီးပှၤမၤဂ့ၤမၤဝါက့ၤဝဲန့ၣ်န့ၣ် ပှၤတဘျီန့ၣ်ယါနီၤ, တၢ်မုၣ်ပှၢ်တၢ်န့ၣ်န့ၣ် တုၤမ့ၢ်လၢအဝၤဟဲက့ၤန့ၣ်နီၤ, ပှၤအဝဲဒၣ်န့ၣ်ဒုး တဲဘၣ်ဝၤနၤဧၢ တဲဝဲဒၣ်, ပှၤမံၤလၢတံၤပ့ၢ်န့ၣ်, ပှၤကိးလၢ ပှၤတနီၤန့ၣ် ကိးလၢမိၤဆိတံၤပ့ၢ်ချ့ ဒီးတၢ်ဖုပှၢ်တဂၤဒုး ပှၤမၤတဂ့ၤအီၤ, ပှၤတဂၤဒုးလၢကဖီၣ်ဆူၣ်ညါနၤဧၢ ဝၤဧၢ, ကဖီၣ်ဆူၣ်ညါထံၣ်န့ၣ် ယကိးဘၣ်သူတထံၣ်န့ၣ်ဒုး ဖဲန့ၣ်နီၤ, ဖုသးပှၢ်တဂၤဃီလၢအဝဲဒၣ်သံဂၤန့ၣ်န့ၣ်, အဝဲန့ၣ်ဟဲဒီးဃဲတဘ့ၣ်နၤဧၢ, ကိးလီၤဝဲက့ၤဝဲနီၤ, လၢကိးလီၤဝဲဒၣ်န့ၣ်တဂၤက့ၤလီၤဒီး မ့ၢ်ဘၣ်တဲခးသံလီၤဝဲဒၣ်ဖုသးပှၢ်တဂၤန့ၣ် တဲဝဲ ခးသံဝဲဖုသးပှၢ်န့ၣ်ဘျီဒီး ပှၤဖဲန့ၣ်ဘျီန့ၣ်ယါနီၤ, တၢ်တဲဒၣ်အဝဲသ့ၣ်တဖၣ်န့ၣ်ဒီး ကၢထီၣ်ခံဒီးကၠီဒီးကျိဒီးကၠီထီၣ်ဒီးအဝၣ်ဒီးအဖှဲးတဖှဲးန့ၣ် ကၢထီၣ်ခံစံၣ်ဒီး ဖျီထီၣ်ဒီးလၢပှၢ်ပူၤတကပၤန့ၣ်လီၤနီၤ. ဖဲန့ၣ်ဘျီန့ၣ်ယါ တၢ်တဲလၢ မုၢ်ဂၤတဂၤန့ၣ် အဝၤတဂၤန့ၣ်ဒုး ပှၤတဘျီန့ၣ် တဲဘၣ်ဝဲဒၣ်အမါန့ၣ် တဲဝဲ, ကိးညါလၢနကိးပသူဒံးနီၤ တဲဝဲဒၣ် နမ့ၢ်တကိးပသူဘၣ်ဒုး နၤဒုးနဘျးတၢ်ဟီဒီး ပှၤတဂၤန့ၣ်ဒၣ်ဟီ, ပှၤဝဲန့ၣ်ဒုးတမ့ၢ်ပှၤဂ့ၤပှၤဝါဘၣ် ယမါဧၢ တဲဝဲဒၣ်, ပှၤတဂၤန့ၣ်ဒုးန့ၣ်နီၤ လၢညါကၢလၢအဖိသၣ်ခွါခါလံၤလံၤလံနီၤ, မ့ၢ်ဟးသဝီတဖျၢၣ်န့ၣ်န့ၣ် ပှၤမုၣ်ကနီၤဖိဘျးတဂၤလီၤ တဲဝဲဒၣ် အဃိန့ၣ်, ပှၤတဂၤန့ၣ်ဒုးတမ့ၢ်ပှၤကလီကလးဘၣ် လၢပျၢၤလံ, လၢညါညါလံ, အဝဲဒၣ်အဂ့ၢ်အကျိၤန့ၣ် ပှၤမ့ၢ်သ့ၣ်ညါအဂ့ၢ်အကျိၤဒၣ်န့ၣ်ဒုးန့ၣ် အါတက့ၢ်လၢပှၤကၠီထံပှၤသးလီၤ တဲဝဲဒၣ်. ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ, တံၤပ့ၢ်တဖှဲးန့ၣ်ဒုး တံၤပ့ၢ်ချ့တဖှဲးန့ၣ် တၢ်ဖှဲးတဖှဲးန့ၣ်နၤဧၢ, လဲၤဝဲဒၣ်တၢ်လီၢ်တတီၤလၢတဲဝဲဒၣ်လၢဖုသးပှၢ်တဲအီၤတတီၤန့ၣ်နီၤ, လၢကစၢၢ်သူတူၢ်န့ၣ်, အဝဲတုၤမ့ၢ်အဝဲသ့ၣ်တဖၣ်န့ၣ် လဲၤတုၤလၢကစၢၢ်သူတူၢ်ခီၣ်ထံးဘျီန့ၣ်ဒုး တဲလိာ်သးလံနီၤ, တဘျီညါဒုး ပမ့ၢ်က့ၤဆါ, တဘျီညါလၢပဟဲန့ၣ်နီၤ, ပခးဝဲဒၣ်တၢ်ဖိတၢ်လံၤ, တၢ်ဟိတၢ်ဃီၤမ့ၢ်ဂ့ၤ, တၢ်ဖးမ့ၢ်ဂ့ၤနီၤ, တၢ်ဃီၤအနၢၤမ့ၢ်ဂ့ၤ ပကက့ၤဆါ, ဘီသိမ့ၢ်ဂ့ၤ မ့ၢ်တိကွၢ်လၢပကတိၤန့ၣ် ပကခးခဲလၢာ်နၤ. ဖဲန့ၣ်ဘျီဒီး အဝဲသ့ၣ်ပိာ်သကိးတဲသကိးမး ထီၣ်ဝဲဒၣ်လၢကစၢၢ်သူတူၢ်အလူၢ်န့ၣ်လီၤ. ထီၣ်စးထီၣ်လၢနုာ်လီၤကစၢၢ်သူတူၢ်အလူၢ်န့ၣ်, ပှၤတၢ်တဲဝဲဒၣ်လၢပှၤမံၤလၢကၠီဃးဘီတဂၤနီၤ, အဘ့ၣ်တဆှးကုတဆှးနီၤ, ဘ့ၣ်တသံၣ်ထီၣ်ကုတသံၣ်ထီၣ်န့ၣ် ပှၤလီၤဂာ်ဒ်သိးလၢအစုဒ့ခီၣ်ဒ့နီၤ, အထူၣ်ကံၢ်ထီၣ်ညီရုၤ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 နီၤ. မ့မ့ၢ်လၢပှၤဂၤသ့ၣ်တဖၣ်န့ၣ်ဒုး ပှၤတပာ်နီတမံၤဘၣ်နၤ, တပာ်ကဲဒၣ်ဘၣ်, ထိၣ်တၢ်ထုတၢ်နီၤ, ထီၣ်ဘျီန့ၣ်နီၤ ဟးဃုခးန့ၣ်, ကယဲၢ်မ့ၢ်တိလီၤနၤ ဆၣ်ဖိကီၢ်ဖိမ့ၢ်ဂ့ၤ တၢ်ဟိတၢ်ဃီၤမ့ၢ်ဂ့ၤနီၤ, ခးသံဝဲဒၣ်ခဲလၢာ်န့ၣ်လီၤ. ဒီးလၢအကျါန့ၣ် တဲဝဲဒၣ် တံၤပ့ၢ်ယၤ မုဆိတံၤပ့ၢ်ယၤကျါအပျဲၢ်ဖိတဂၤနီၤ, ခးပာ်သ့ၣ်တၢ်ဟိဖါတဒုန့ၣ် တဲဝဲဒၣ်, တၢ်ဟိဖါတဒုန့ၣ်ဒုး တမ့ၢ်တၢ်ဟိဖါကလီကလါယဲၢ်ဘၣ်နၤဧၢ, တၢ်ဟိဖါတံၢ်န့ၣ် ခးတၢ်ဟိဖါတံၢ်တဒုန့ၣ်ဝံၤဘျီန့ၣ်, ဖဲန့ၣ်နီၤ, တၢ်ဟိဖါတံၢ်တဒုန့ၣ် တပျုာ်ခီၣ်ဒ့ထဲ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  မဲာ်ချံကျိၣ်ဒံးနၤဧၢ, ကွၢ်ဒံးတၢ်နၤ. ဖဲန့ၣ်ဘျီဒုး မ့ၢ်ဘၣ်တဲအကျါလၢတံၤပ့ၢ် မုဆိတံၤပ့ၢ်ယၤပျဲၢ်ဖိအကျါတဂၤန့ၣ်, ဒွးဒၣ်ဒုး ကလဲၤဃီၤကျီသံဝဲဒၣ်သ့ လၢလဲၤဃီၤဘူးထီၣ်လၢတၢ်ဟိဖါတံၢ်တဒုန့ၣ်အကပၤန့ၣ်, တၢ်ဟိဖါတံၢ်တဒုန့ၣ်နီၤ, ဖှဲးညါဝဲဒၣ်တီတီ တဲဝဲဒၣ်ပှၤဖါန့ၣ်နၤ ဟုးဖၢန့ၣ် အပှ့ၤလီၤလၢဟူနီၤ. တၢ်တဲလၢတၢ်ဟိဖါတံၢ်န့ၣ်နီၤ, ကလံၤကလံၤနတလိၣ်မၤဘၣ် နခးမ့ၢ်သံ, မ့ၢ်သံသံတသံသံဒုး နတလိၣ်လဲၤမၤဘူးအီၤဘၣ် တဲဝဲဒၣ်. နမၤဘူးဒုး နမၤကလံၤကလံၤ နပှ့ၤလီၤလၢ်လီၤနီၤ. ဒီးဖဲန့ၣ်တဲဝဲဒၣ်ပှၤဖါန့ၣ် အပှ့ၤလီၤလၢ်ထုနၤ ကိးပသူကိးပတီၤနၤဧၢ, မၤစၢၤ မၤစၢၤနီၤ. ပှၤတံၤပ့ၢ်ကွၢ်လီၤဒုး နၤဒုးနတညီလၢၤဘၣ်နီၤ. တၢ်နပှ့ၤလီၤလၢ် နကဖုလီၤလၢ်ဘျီဒုးန့ၣ် တညီလၢၤဘၣ်နီၤ. ဖဲန့ၣ်အပျဲၢ်ဖိန့ၣ်သံဝဲဒၣ်ဖဲန့ၣ်တဂၤနီၤ. ဖဲန့ၣ်တံၤပ့ၢ်န့ၣ်ဒုး မၤသံဝဲဒၣ်တၢ်ဟိဖါတံၢ်တဒုန့ၣ်, ဒီတိၢ်ဝဲဒၣ်ကိာ်ဘိထုကနၤ, တဲဝဲဒၣ်အံၤ ပျဲၢ်ဖိဧၢ တဲဝဲဒၣ်, ပကကၣ်ဃ့ ပကလိဃ့ထီၣ်ဝဲတၢ်ခိၣ်သၣ်ဃံတဖျၢၣ်နီၤ. တၢ်ဟိခိၣ်သၣ်ဃံတဖျၢၣ်ဒုး အနၢၤဖးဂ့ၤညါက့နၤ. အဃိန့ၣ်ဒုး ပကဟံးန့ၢ်ဒီးတၢ်ဟိတဒုအနၢၤ တဲဝဲဒၣ်. ကၠီထီၣ်ဝဲန့ၣ်, မ့မ့ၢ်လၢကၠီဃးဘီန့ၣ်နီၤ, ဆူၣ်ကံၢ်ထီၣ်ဒီးဟုးဟုးလံနၤဧၢ. ထံၣ်ဝဲဒၣ်သကိးသံယါဘျီန့ၣ် အဝဲန့ၣ် ပျံၤတၢ်ကယီကယီနီၤ ကၠီဃးဘီန့ၣ်, ပျံၤတၢ်ကယီကယီဘျီန့ၣ် ပှၢ်ဆိကမိၣ်လိာ်သးလံနၤဧၢ. တၢ်ဝဲဒုးတမ့ၢ်တၢ်ကလီကလးဘၣ်နီၤ. တၢ်ဝဲဒုး စးထီၣ်မ့ၢ်ဖုသးပှၢ်န့ၣ် တဲဒၣ်တဘျီဃီဖဲန့ၣ် ဝံၤလီၢ်ခံန့ၣ်ဒုး ပဟဲဒီးပတူၢ်ဘၣ်လီၤ ပထံၣ်ဘၣ်လီၤနီၤ. ကၠီဃးဘီန့ၣ် ဆိကမိၣ်ဒၣ်လၢအသးပူၤန့ၣ် အဝဲဒၣ်န့ၣ်ဒုး တဆိၣ်တၢ်ထုတၢ်ဘၣ်နီၤ ပှၤန့ၣ်. တုၤမ့ၢ်လၢဟဲလၢပှၤကျါဟးလၢပီၢ်ဝါခံနီၤ တဆိၣ်တၢ်ထုတၢ်တကးဘၣ်န့ၣ် ဟးန့ၣ်နီၤ, ဟးမၤသးမူနီၢ်လီၤ, ကွၢ်တၢ်အံၤစ့စ့လီၤနီၤ. ဖဲန့ၣ် အဝဲသ့ၣ်ထီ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 ၣ်တုၤလၢကစၢၢ်ကပၤ တၢ်လူၢ်တၢ်တြီၤကပၤဖဲန့ၣ်တတီၤန့ၣ် ထံထီၣ်ပၢၢ်တတီၤနီၤဖဲန့ၣ်. ထံထီၣ်ပၢၢ်ဖဲန့ၣ်တတီၤန့ၣ် ကမၤအိၣ်ဖဲန့ၣ်တထူၣ်အံၤနၤဧၢ. ကမၤဖဲန့ၣ်တထူၣ်န့ၣ် ဒုးအသၣ်ဖးန့ၣ်လီၤ တဲဝဲဒၣ် သၣ်ညါဒီဒူၣ်လီၤတဲာ်န့ၣ် ဆၣ်ဖိကီၢ်ဖိတၢ်ဟိဟဲအီၣ် တၢ်ဃီၤဟဲအီၣ်နၤဧၢ. ဖဲန့ၣ်ဘျီဒုး ပှၤအဝဲသ့ၣ်တကျးန့ၣ်ဒုး ဆ့ၣ်နီၤဃဲနီၤ တိၢ်သကိးတဲသကိးလံနၤဧၢ. တဟါညါဒုး ပခိးဝဲဒၣ်ကမၤသၣ်ဖဲလီၤနီၤ ဒ်လဲၣ်ဂ့ၤဒ်လဲၣ်ဂ့ၤ ကမၤသၣ်ဒုး တၢ်ဟိတၢ်ဃီၤဒုးဟဲအီၣ်ဝဲမုာ်နၤ အဝဲသ့ၣ်ခိးလံနၤ. ခိးဝဲဃဲဃဲနီၤ ခိးဝဲဃဲဃဲဖဲန့ၣ်ဘျီန့ၣ် တဲဝဲဒၣ် တကၠိၢ်ဖိန့ၣ် တၢ်ဟဲသီၣ်ခရၣ် ဃီဃါ ဃီဃါနီၤ သ့ၣ်လၢအုၣ်ဝၣ်လၢအုၣ်ကျါနီၤ. ဖဲန့ၣ်ဘျီန့ၣ် တကၠိၢ်ဖိအဝဲသ့ၣ်ကွၢ်န့ၣ် ပှၤထံၣ်ဝဲဒၣ်လၢတၢ်ဃီၤဖါတံၢ်တဒုနၤဧၢ. တၢ်ဃီၤဖါတံၢ်တဒုန့ၣ်ဒုး တမ့ၢ်တၢ်ဃီၤဖါတံၢ်ကလီကလးဘၣ် တၢ်ဃီၤဖါတံၢ်လၢ မ့ၢ်တဲဖးဒိၣ်ဖးဂီၤငါတဒုနီၤ. တံၤပ့ၢ်န့ၣ် တဲဘၣ်ပျဲၢ်ဖိသ့ၣ်တဖၣ်န့ၣ် တဲဝဲဒၣ် ခးနီတဂၤဒံး တဲဝဲဒၣ်သးကခး မိၤဆိဖးဒိၣ်ဒုးကခးဒၣ်ဝဲ တဲဝဲဒၣ်. ဖဲန့ၣ်ပှၤပျဲၢ်ခးအီၤန့ၣ် တံၤပ့ၢ်န့ၣ်နီၤ ခးဝဲဒၣ်တၢ်ဃီၤဖးဒိၣ်တဒုန့ၣ်လီၤ. ခးဝဲဒၣ်တၢ်ဃီၤဖးဒိၣ်တဒုဝံၤန့ၣ် တၢ်ဃီၤဖးဒိၣ်တဒုန့ၣ် ရ့းလီၤထၢနီၤ. လၢတၢ်ဃီၤဖးဒိၣ်တဒုန့ၣ် ရ့လီၤထၢဝံၤတကၠိၢ်ဖိဖဲန့ၣ်န့ၣ် တဲဝဲဒၣ် နကနၣ်လၢတၢ်လီၢ်ခံန့ၣ် ဒ်သိးထွံၣ်မံၤမီၤတၢ်သီၣ် ထွံၣ်မံၤမီၤကိးသူသီၣ်နၤဧၢ, ထွံၣ်မံၤကိးသူသီၣ်တကၠိၢ်ဖိန့ၣ် ပှၢ်ထွံၣ်မံၤသ့ၣ်တဖၣ်န့ၣ် ပၢထီၣ်ညါဒီဒူၣ်နီၤ. ထွံၣ်မံၤသ့ၣ်တဖၣ်န့ၣ် ပၢထီၣ်ညါဒီဒူၣ်ဒီထၢန့ၣ် ဟဲစံၣ်ဃီညါန့ၣ် အီၣ်ပသ့ဝဲဒၣ်တၢ်ဃီၤဒုန့ၣ် ကၠီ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 နီၤ. တုၤမ့ၢ်လၢအဝဲ ထွံၣ်မံၤသ့ၣ်တဖၣ်န့ၣ် အီၣ်ဝဲဒၣ်တၢ်ဃီၤဒုတဘျီန့ၣ် ပှၢ် တံၤပ့ၢ်ချ့ဒုတဲဝဲဒၣ် ဖိလံၤသ့ၣ်ခးဒီးကျိန့ၣ်, ဖဲန့ၣ်ပှၤခးအပျဲၢ်သ့ၣ်တဖၣ် ခးဝဲဒၣ်ထွံၣ်မံၤသ့ၣ်တဖၣ်နာ်က့န့ၣ်နီၤ, ထွံၣ်မံၤသ့ၣ်တဖၣ်န့ၣ် တစံၣ်ဘၣ်နၤဧၢ. ဒီးတုၤမ့ၢ်လၢထွံၣ်မံၤသ့ၣ်တဖၣ်န့ၣ် တစံၣ်ဘၣ်ဘျီဒီး တံၤပ့ၢ်ချ့ဒီးအဝဲ အပျဲၢ်ဖိပျဲၢ်လံၤဒုန့ၣ် လဲၤဖုလီၤန့ၣ် တဲဝဲဒၣ် လဲၤမၤသံ လဲၤခးသံအီၣ်ဝဲဒၣ်ထွံၣ်မံၤထီၣ်န့ၣ် တဲဝဲဒၣ်, တဘၢဘၢန့ၣ် ထွံၣ်မံၤနာ်က့သ့ၣ်ဒု ပကအီၣ်သ့လီၤ တဲဝဲဒၣ်. အဝဲသ့ၣ်ဖုလီၤဘျီန့ၣ် ထွံၣ်မံၤသ့ၣ်တဖၣ်န့ၣ် စံၣ်လၢကၠီနီၤ. ဖဲန့ၣ် ထွံၣ်မံၤသ့ၣ်တဖၣ်န့ၣ် စံၣ်လၢကၠီနာ်က့န့ၣ် တဲဝဲဒၣ်လၢ ပှၤတၢ်ဃီၤဖးတံၢ်တဒု လီၤညီတဝၢ်ဘိကလၢာ်ယါနီၤ. ထွံၣ်မံၤသ့ၣ်တဖၣ်န့ၣ်အီၣ်ဝဲန့ၣ်, ဒီးဖဲန့ၣ်ဘျီန့ၣ်ယါနီၤ ပှၢ်တံၤပ့ၢ်ဒု ဒွးလံနၤဧၢ, ပှၢ်တပှၢ်ဒု ဆၣ်ဖိကီၢ်ဖိဖးဂ့ၤနၤ, ဆၣ်ဖိကီၢ်ဖိဖးအါနၤ. ဒီးတၢ်တဲဝဲဒၣ်တယံာ်တမီၢ်န့ၣ်နီၤ, တုၤမ့ၢ်လၢအဝဲသ့ၣ်န့ၣ် လဲၤဟံးဝဲဒၣ်တၢ်ဃီၤတဒုန့ၣ်အနၢၤနီၤ, အမိၢ်ပှၢ်သ့ၣ်တဖၣ်န့ၣ်ဒုတအီၣ်ဝဲလၢၤဘၣ် တဲဝဲဒၣ်. အဝဲသ့ၣ်န့ၣ်နီၤ, ဒွးဒၣ်လၢထွံၣ်မံၤသ့ၣ်တဖၣ်အီၣ်လံအဃိန့ၣ် အဝဲသ့ၣ်တအီၣ်လၢၤဘၣ်နီၤ. ဟံးဝဲဒၣ်န့ၣ်ထဲတၢ်ဃီၤအနၢၤ အခိၣ်သၣ်ဃံအနၢၤတဖျၢၣ်လီၤနီၤ. ဖဲန့ၣ်ဘျီန့ၣ်ယါ အဝဲသ့ၣ်တဟါညါန့ၣ် ဆ့ၣ်နီၤတဲသကိးတၢ်ဆိးမ့ၣ်အူနၤဧၢ, ဆ့ၣ်နီၤတဲသကိးတၢ်ဆိးမ့ၣ်အူကယီကယီ ပိၢ်သကိးတဲသကိးတၢ်ဃဲဃဲဖဲန့ၣ်နီၤ. ဖဲန့ၣ်ဘျီန့ၣ် တဲဝဲကီၢ်ကၠိရိသ့ၣ်တဖၣ်န့ၣ်ကိးသီၣ်နီၤ, ထိၣ်လွံၢ်ဘုသ့ၣ်တဖၣ်န့ၣ်ကိးသီၣ်လံနီၤ. တဘျီန့ၣ်ဒု တၢ်ဆၢကတီၢ်လၢမုၢ်ဘိးဟါလီၤလံ အဝဲသ့ၣ်တဖၣ်န့ၣ် တဲသကိးတၢ်လံနၤဧၢ. တဖှဲးန့ၣ်ဒု တဲဝဲဒၣ် တၢ်တနံၤညါဒု ဒ်လဲၣ်ဂ့ၤဒ်လဲၣ်ဂ့ၤဒု သုဝဲသ့ၣ်တဖၣ်ဒု သုကဆိကမိၣ်ယၤလဲၣ် ဖိသ့ၣ်လံၤသ့ၣ်နၤ, တံၤပ့ၢ်တဲဝဲဒၣ်န့ၣ်. ဒီးအဝဲသ့ၣ်တဖၣ်န့ၣ်တဲဒု ဒ်လဲၣ်ဂ့ၤဒ်လဲၣ်ဒု မၤဘၣ်နၤ မၤဘၣ်မံဖဲဒီးမံလီၤန့ၣ် တဲဝဲ. အဝဲသ့ၣ်တဖၣ်န့ၣ် ဟါလီၤခီန့ၣ် တဲသကိးလိာ်သးတၢ်ဟဲန့ၣ်ဝံၤလီၤန့ၣ် မံဝဲဒၣ်န့ၣ်လီၤ. အိၣ်ဝဲဒၣ်ဖဲမၤကဲထီၣ်ဒီးမ့ၣ်အူဖးဆါန့ၣ် အိၣ်ဝဲဒၣ်ဖဲန့ၣ်တဖှဲးန့ၣ် မုၢ်နၤခီမုၢ်နၤယီၤထီၣ်လံ. တဲဝဲဒၣ်လါကပီၤပျၢ်ကယီကယီနီၤ တၢ်ဘှ့ၣ်ယုၢ်ကနၤန့ၣ် တကံၤသ့ၣ်တဖၣ်န့ၣ်ဒုးကိးကြဲးကိးကြးနၤဧၢ. ဒီးဖဲန့ၣ်န့ၣ်နီၤ အဝဲသ့ၣ်တဖၣ်န့ၣ် တနီၤဒုးမံလံနီၤ တနီၤဒုး မံတန့ၢ်ဒံးဘၣ်ဒီး ဆ့ၣ်နီၤဆိးမ့ၣ်အူကွၢ်ဒီးတၢ်ဃဲခွဲးကွၢ်ဒီးဝဲဒၣ်လါကပီၤဖိမုၢ်တၤဖိနီၤ, ဆိကမိၣ်အပုၢ်ဝဲၢ်တနီၤ ဆိကမိၣ်အမိၢ်အပၢ်တနီၤ ဆိကမိၣ်တၢ်အဲၣ်တီတနီၤအံၤနၤဧၢ. တၢ်ဖိသၣ်ခွါသ့ၣ်တဖၣ်န့ၣ် တကၠိဖိန့ၣ် နကနၣ်လၢတိၤတြီၤန့ၣ် ပှၤကလုၢ်သီၣ်နၤဧၢ, ပှၤကိးသီၣ်နၤ ဝဲခွါ ဝဲခွါ ပှၤကနၣ်ဖဲန့ၣ်ဘျီန့ၣ်နီၤ အဝဲသ့ၣ်န့ၣ်ဒုး ပှၤခွဲးတံၢ်လိာ်သးထဲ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 နၤဧၢ တဲဝဲဒၣ်. ဒီးမတၤကိးသီၣ်တကျါလဲၣ် မတၤကိးသီၣ်တဂၤလဲၣ် ကိးသီၣ်ကလုၢ်သီၣ်ဝဲခွါ ဝဲခွါဒီး မ့ၢ်မတၤလဲၣ်နၤ. ဖဲန့ၣ်ဘျီန့ၣ်နီၤ မ့မ့ၢ်လၢကၠီဃးဘီန့ၣ် တဘျီန့ၣ် အဝဲဖီၣ်ထီၣ်ကျိဃဲ ဝံၤဃီသးလၢတၢ်ကပၤလၢ အဝဲဒိးအကပၤဒီးဝဲဒၣ်ဒီး သ့ၣ်ဖးဒိၣ်တထူၣ်န့ၣ် အဝဲအိၣ်ဃဲနီၤ. မ့မ့ၢ်လၢတံၤပ့ၢ်ချ့ဒီးမံဃဲဃဲနၤဧၢ, ပှၢ်ပှၤဒူၣ်ဒူၣ်န့ၣ် ဒုးကနၣ်လံနၤ ပှၤကိးသီၣ်ဝဲခွါ ဝဲခွါလၢတိၤတြီၤဝဲဒၣ်န့ၣ် အဝဲသ့ၣ်အကျါတၢ်ဒီးကိးဆၢလံနၤဧၢ, ဝဲ ဖဲန့ၣ်ဘျီန့ၣ်နီၤ ကၠီဃးဘီဒုန့ၣ် ပှၤကွၢ်ဝဲဒၣ်နၤဧၢ, ကိးဆၢမးလဲၣ်နီၤ လၢသးဘိဆိကမိၣ်ဝဲ, နကိးဆၢမးမတၤလဲၣ်နီၤ တၢ်ဝဲန့ၣ်, မ့မ့ၢ်ဘၣ်ဖုးတၢ်အၢတၢ်သီဒုးကဟဲထီၣ်လၢသုအိၣ်ဒုး သုကမၤဒ်လဲၣ်နီၤ. တကၠိဖိလဲၣ် တၢ်ကိးတလံနၤ, ဝဲခွါ ဝဲခွါ ဖဲအကျါဖဲန့ၣ်တဂၤန့ၣ် ကိးဆၢဒီးလံနၤဧၢ, ဝဲ အိၣ်လၢယဲၢ် တဲဝဲ, အိၣ်လၢယဲၢ်, နကိးမ့ၢ်နထံၣ်ကျဲဧါ, မ့ၢ်နဟးဖျိးဧါ တဲဝဲ. တကၠိဖိဖဲန့ၣ်ဘျီန့ၣ်နီၤ နကနၣ်ဝဲတၢ်သီၣ်ဃီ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 လံနၤဧၢ, တံၤပ့ၢ်ချ့ဂဲၤထၢၣ်သွါ, တံၤပ့ၢ်ချ့ဖီၣ်တၢ်ကျိတဲဝဲဒၣ် နကိးဆၢတၢ်ယၤန့ၣ်ဘၣ်မတၤလဲၣ် တဲဝဲ, နဟးကိးဆၢတၢ်ယၤန့ၣ်ဘၣ်မတၤလဲၣ်နီၤ. ဖဲန့ၣ်ဒုးလၢပှၤကိးဆၢတၢ်တဂၤနာ်က့ဒုး ဘှ့ၣ်ကွံာ်တဘျီန့ၣ်, ဘှ့ၣ်ဆီကနၤ သီၣ်တဘူၣ်လၢၤဘၣ်နၤဧၢ, နကနၣ်ဖဲတၢ်ကပီၤကပၤန့ၣ် သီၣ်ညါ ဖြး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 နၤ, ဖြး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  တကၠိဖိန့ၣ်ဒုး တဲဝဲဒၣ်လၢကၠီဃးဘီန့ၣ် လၢတၢ်ကပၤန့ၣ် အဝဲကျ့ၣ်လီၤလံနၤဧၢ, တၢ်သီၣ်ဃၣ်ဃၣ်န့ၣ် ကွၢ်လၢတၢ်ခါလၢ်န့ၣ် ထံၣ်ဒၣ်ပှၤဟးတဂၤနၤ ဟးဝဲန့ၣ်ကစုကစု, စံၣ်ဝ့ၤဝီၤန့ၣ်ချ့ဒိၣ်မးနီၤ. ဖဲန့ၣ်ဘျီဒုး ကၠီဃးဘီန့ၣ် အဝဲဖီၣ်ထီၣ်ကျိ ဆဲးထီၣ်ကျိဃဲကနၤ, တံၤပ့ၢ်ချ့ဒုးဖီၣ်ထီၣ်ကျိန့ၣ်နီၤ, တဲဘၣ်ဝဲဒၣ်ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဖီၣ်ထီၣ်သုကျိကိးဒံနီၢ်ဒဲး တဲဝဲဒၣ်. ဒီးတဘျီန့ၣ်ယါနီၤ ပျဲၢ်သ့ၣ်တဖၣ်န့ၣ် ဖီၣ်ထီၣ်ဝဲဒၣ်ကျိန့ၣ်, ဖီၣ်ထီၣ်ကျိတဂၤတဂၤလၢအဝဲတဂၤန့ၣ်ဒုး တဂၤဃီလၢအကိးဆၢတၢ်တဂၤန့ၣ်, အဝဲန့ၣ်လဲၤလၢတၢ်မဲာ်ညါတစဲးနၤဧၢ, အလဲၤဃီၤလၢတၢ်မဲာ်ညါဖဲ မ့ၢ်ဘၣ်တဲမ့ၣ်အူကဲၤနကွၢ်ဘၣ်ညီဖျါဖျါတဖျါဖျါ ဖဲန့ၣ်န့ၣ်, ကၠီဃးဘီတဲလဲၤဃီၤဖဲန့ၣ်တဂ့ၤ, လၢလဲၤဃီၤဖဲန့ၣ်တဂ့ၤန့ၣ်နီၤ, တၢ်ကလုၢ်ကညီၤသီၣ်ညါ ဖဲန့ၣ်ထံကီၢ်န့ၣ်, တဲဝဲဒၣ် ပှၤဖါလၢအကိးဆၢဒၣ်ဝ့ၢ် ပှၤကိးဝ့ၢ်ခွါ, အဝဲကိးဆၢဝ့ၢ်အိၣ်လၢအံၤဂၤန့ၣ်, တၢ်တဂၤန့ၣ်န့ၣ် တဲဝဲဒၣ်တၢ်ကဂီၤလီၤဖဲန့ၣ်န့ၣ် ဘီၣ်သိၣ်ကဂီၤလီၤဖဲန့ၣ် ဘီၣ်သိၣ်စံၣ်ကၠီသွါနီၤ. တုၤမ့ၢ်လၢဘီၣ်သိၣ်စံၣ်ကၠီလီၤဒီး ပှၤဒွးလၢဟၢ တၢ်ဂၤဒုးညီလၢၤဘၣ် ဘီၣ်သိၣ်အီၣ်လံနီၤ. ဒီးတၢ်တဂၤန့ၣ်န့ၣ်နီၤ ဘီၣ်သိၣ်အီၣ်ဝံၤအီၤန့ၣ်လီၤနီၤ. ပှၤတဘျီန့ၣ်ယါနီၤ တံၤပ့ၢ်ချ့ဒုး တဲဘၣ်ဝဲဒၣ်ပှၤအဖိအလံၤတဒူၣ်န့ၣ်န့ၣ် တဲဘၣ်ဝဲဒၣ်ပှၤ ဖုသးပှၢ်တဂၤဃီလၢ ပလဲၤအီၣ်သံးဖဲဒၢးခီၣ်ထံးန့ၣ်ဒုး တဲပှၤဒုးမ့ၢ်နီၢ်ကီၢ်နၤဧၢ, ပှၢ်တပှၢ်ဒုးတမ့ၢ်ကလီကလီဘၣ်နၤ, ပဟဲထီၣ်ဒီးတယံာ်တမီၢ်လံဒီး ပပှၤတသံညီခံဂၤလံဒီး, အဃိန့ၣ်ဒုးတၢ်အံၤဒုး ပကဘၣ်ဆဲးလဲၤဒ်မ့ၢ်တဘၣ်ဆဲးလဲၤလၢၤဘၣ်လဲၣ်နီၤ. ဖဲန့ၣ်ဘျီန့ၣ် ကၠီဃးဘီန့ၣ်ဒုး တဲဘၣ်ဝဲဒၣ်တံၤပ့ၢ်န့ၣ် တဲဝဲဒၣ်တံၤဧၢ တဲဝဲဒၣ် ဆိကမိၣ်သးဒုး မ့မ့ၢ်သုဝဲဒုး သုမ့ၢ်လဲၤလဲၤယၤဒုး ယကကၢထီၣ်ယခံဒီး ယကက့ၤဒၣ်ဝဲလၢယကစၢ်တၢ်လီၢ် ယကစၢ်တၢ်ကျဲလီၤနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ် တံၤပ့ၢ်န့ၣ် တဲဘၣ်ဝဲဒၣ်ကၠီဃးဘီန့ၣ်, နမ့ၢ်ပာ်လီၤသးလၢနမ့ၢ်အဲၣ်ဒိးက့ၤဒီးနက့ၤန့ၣ် တဲဝဲဒၣ်, ဘၣ်ဆၣ်သနာ်က့ကျိၣ်စ့လၢပမ့ၢ်က့ၤဆါတၢ်န့ၢ်ရဲၣ်ဒုး ပတဟ့ၣ်နၤနီတဘးဘၣ်နီၤ. ဖဲန့ၣ်ကၠီဃးဘီတဲဝဲဒၣ်တလီၢ်ကီၢ်လၢၤဘၣ် ကက့ၤလီၤနီၤ. တၢ်မုၢ်ဆ့ၣ်ထီၣ်တၢ်နံၤညါန့ၣ် အဝဲကက့ၤလီၤန့ၣ်, တံၤပ့ၢ်န့ၣ် ဂီၢ်လီၤကျိၤလိၤလိၤဝဲဒၣ်လၢကၠီဃးဘီန့ၣ် တဲဝဲဒၣ်, နက့ၤမ့ၢ်ဘူၣ်ဝဲ တဲဝဲဒၣ်, နက့ၤမ့ၢ်ဘူၣ်န့ၣ်နီၤ ယခးသံနၤတဘျီဃီလီၤနီၤ. လၢကၢ်န့ၣ်တဘျီဃီန့ၣ်နီၤ ကၠီဃးဘီဒုးကွၢ်လီၤကၢၢ်ပူၤတတီၤဝဲဒုး ကဘၣ်ဖုးလီၤလီၤ ဒ်လဲၣ်ဒ်လဲၣ်ဒုး သံဒ်သိးသိးလီၤ ပှၤကခးသံယဲ, ကတခွ့လီၤဖဲသံယၤမူဂၤဒုးတသ့ၣ်ညါဘၣ် ကတခွ့လီၤလီၤ. ဖဲကၠီဃးဘီတဲဝဲဒၣ်, နမ့ၢ်အဲၣ်ဒိးခးယၤခးဟီ တဲဝဲဒၣ် နာ်က့ဒုး ယတပီၢ်နခံလၢၤဘၣ်. လၢဖဲန့ၣ်ဒီး ကၠီဃးဘီန့ၣ် တခွ့လီၤကၢၢ်ပူၤန့ၣ်, အံၣ်လီၤကၢၢ်ပူၤဒီး တံၤပ့ၢ်ချ့ခးထွဲခံနၤ, တံၤပ့ၢ်ချ့ခးထွဲခံန့ၣ် ဘၣ်ဒၣ်ကၠီဃးဘီခီၣ်နၢၣ်ခံန့ၣ် ထီကနၤ. ဖဲလီၤန့ၣ် တဲကၠီဃးဘီလီၤတဲာ်လၢတၢ်ခီၣ်ထံးဖဲန့ၣ်နီၤ, ပှၤကိးကစုနီၤ ကိးကစုဃဲကနၤ, ဒွးဒၣ်ဒုးပှၤ, တံၤပ့ၢ်ချ့တဂၤဒုးကမၤသံယၤဒုးလီၤတံၢ်လီၤသု တၢ်အံၤဒုး, ဖဲန့ၣ်တံၤပ့ၢ်ချ့န့ၣ်ဒုး အဝဲကဘၣ်လဲၤတရံးကျဲန့ၣ်နီၤ ကဘၣ်လဲၤတရံးကျဲဝံၤမး, လဲၤလီၤမ့ၢ်တုၤလၢကၢၢ်ခီၣ်ထံးမး ကခးသံဝဲဒၣ် အဝဲဒၣ်ကၠီဃးဘီန့ၣ် ဒွးဝဲဒၣ်ယၤန့ၣ်မး, လၢကတခွ့လီၤဖဲကၢၢ်ပူၤယၤန့ၣ်န့ၣ်နီၤ တခွ့လီၤပီၢ်ဝဲဒၣ်ကၠီဃးဘီခံန့ၣ်, တခွ့လီၤဝဲတဘူၣ်အံၤဘၣ်နီၤ. တၢ်တဲလၢကၠီဃးဘီန့ၣ် လီၤတဲာ်တၢ်လီၢ်တတီၤန့ၣ် သ့ၣ်သ့ၣ်ဘၣ်ဘၣ်နီၤ လီၤတဲာ်ညါလၢလၢၢ်ခံဖျၢၣ်န့ၣ် အကဆိးန့ၣ်ကၠိကနၤ, အိၣ်ဒီးကွံဖိဝဲန့ၣ်တကွံနီၤ. အဝဲလီၤတဲာ်ညါဖဲန့ၣ် ပျူၤဆွ့ဒီး မ့ၢ်ဘၣ်တဲအိၣ်ဃိဒိဝဲဒၣ်ဖဲန့ၣ်န့ၣ် ခီၣ်ဒ့ဒုးဆါနီၤ. ဖဲန့ၣ်ဒုးမ့ၢ်ဘၣ်တဲလၢတံၤပ့ၢ်ချ့န့ၣ် အဖုလီၤဒီးအခ့ဒီးပှၤပျဲၢ်ဘီၣ်ထီၣ်န့ၣ် တဲဝဲဒၣ်လၢ မ့ၢ်တိၢ်ကီၢ်န့ၣ် ခးသံကွံာ်တဲဝဲဒၣ်, ဟဲတဲသကိးတၢ်သီၣ်န့ၣ်, မ့မ့ၢ်လၢကၠီဃးဘီဒီးကနၣ်ဃဲနီၤ လၢတၢ်ဂ့ၢ်ဆိးဒုးပှၤ, ပှၤဟဲဒုးဒုးဃုယၤမ့ၢ်ဘၣ်ဒီးခးသံယၤလီၤဝဲဒုး. ဖဲမ့ၢ်န့ၣ် အဝဲအိၣ်ဃိဃဲလၢလၢၢ်ခံဖျၢၣ်ဂ့ၢ်ဆိးန့ၣ် ပှၤဘၣ်ဃုလဲၤလိယီၢ်နၤဧၢ, ပှၤဃုမးဃု ဃုမးဃု ပှၤဃုအီၤတဘၣ်ဘၣ်နၤ. ဖဲမ့ၢ်ဒီးပှၤတံၤပ့ၢ်ချ့ဒုးဒွးဝဲဒၣ်တၢ်တဂၤဒုးသံလၢ ကဘၣ်သံယၤမ့ၢ်ဆၣ်ဖိကီၢ်ဖိအီၣ်ဝံၤအီၤလံနၢ်ကါတသ့ၣ်ညါဘၣ်နီၤ. အဝဲသ့ၣ်တဖၣ်န့ၣ် ကၢထီၣ်ခံဖျီလီၤနီၤ. ဖဲန့ၣ်ကၠီဃးဘီန့ၣ်ဒုး အဝဲန့ၣ်ဟဲက့ၤလံနီၤ. အဝဲန့ၣ်တုၤလၢပှၤက့ၤတလၢ, ပှၤက့ၤတလၢပှၤဟးတလၢဝံၤဘျီန့ၣ် အဝဲဟဲက့ၤနီၤ. ဟဲက့ၤကယီကယီလၢကျဲန့ၣ် တိၢ်ကီၢ်ဝဲဒၣ်ဒီး တဲဝဲဖါတဝံနၤဧၢ, တဂၤဃီလၢအမါအိၣ်ယဲၢ်ဂၤတဂၤန့ၣ်, တိၢ်ကီၢ်ဘျီဒီး ကၠီဃးဘီဒီး တုၤမ့ၢ်လၢထံၣ်ထီၣ်ဖါတဝံဘျီန့ၣ်ဒီး ပှၤအခီၣ်ဒ့ဆါတခီဒီး အခီၣ်ဒ့တခီန့ၣ် ထီၣ်လုာ်ထီၣ်လါနီၤ. တကးဒံးဘၣ်န့ၣ် ဟးဝဲပီၢ်ကဲဟးကလီတိၢ်ကျဲတိၢ်ကျဲနီၤ, ဟးတကဲဟးတကီတအီၣ်ဘၣ်မ့ၤအီၣ်ဘၣ်ထံဘၣ်ဒီး မၤတပ့ၢ်လၢၤဒီး ဖဲလီၤန့ၣ် ဖါတဝံန့ၣ်ဒုး တဲဘၣ်ဝဲဒၣ်ကၠီဃးဘီတဲဝဲဒၣ် ဖိဒိၣ်, ပုၢ်ဧၢ တဲဝဲဒၣ်, တမံၤတမံၤဒီး က့ၤပီၢ်ယခံ တဲဝဲဒၣ်, က့ၤပီၢ်ယခံလၢယဟံၣ်န့ၣ် ယကမၤ, ယကကွၢ်ထွဲယနတၢ်ပူၤလီၢ်သ့ၣ်တဖၣ်နီၤ. ဖါတဝံဒီး အဝဲန့ၣ်ပအုၣ်ထီၣ်ဝဲဒၣ်ကၠီဃးဘီန့ၣ် က့ၤဝဲဒၣ်လၢအဟံၣ်အဃီတၢ်လီၢ်ဖဲန့ၣ်နီၤ. ဖဲန့ၣ်ဒီးက့ၤဝဲဒၣ်လၢအဟံၣ်တၢ်လီၢ်တၢ်ကျဲဖဲန့ၣ်ဘျီန့ၣ်နီၤ, ပှၤကၠီဃးဘီဒုးကွၢ်ပသ့ဒီးအ့ၣ်ဒီး ပှၤမုၣ်ပှၤပိာ်မုၣ်ကျါယဲၢ်ဂၤ ပှၤတဂၤ မါအိၣ်ယဲၢ်ဂၤညါ မ့ၢ်ပှၤတဂၤအံၤဒုး မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ကၠီဃးဘီန့ၣ်ဒုး အဝဲန့ၣ် စံးဘျုးစံးဖှိၣ်ဝဲဒၣ်ဖါတဝံနၤဧၢ, ဖါတဝံန့ၣ်နီၤ မၤဘျုးမၤဖှိၣ်ဝဲဒၣ်ကၠီဃးဘီလၢ မၤဘျုးမၤဘျါယဝဲဒၣ်အတၢ်ပူၤလီၢ်သ့ၣ်တဖၣ်န့ၣ်နီၤ. ဖဲန့ၣ်ဝံၤဘျီဒုး မ့ၢ်ဘၣ်တဲန့ၣ် ကၠီဃးဘီန့ၣ် တဲဘၣ်ဝဲဒၣ်ဖါတဝံဒ်အံၤနၤဧၢ, တဲဝဲဒၣ် ကၠီဧၢ တဲဝဲဒၣ်, ဖဲမုၢ်ကၢၢ်န့ၣ်နီၤ, ဖဲမဟါကၢၢ်န့ၣ်, ဖဲမဟါကၢၢ်တဟါန့ၣ် ဘၣ်ဃးလၢပှၤမံၤလၢတံၤပ့ၢ်န့ၣ်နီၤ, မိၤဆိဖးဒိၣ်တံၤပ့ၢ်န့ၣ် ဒီးဖှဲးတဖှဲးန့ၣ်ဒုး ဟဲဘူးလၢနတၢ်လီၢ်တၢ်ကျဲဖဲလီၤ. ဒီးဖှဲးတဖှဲးန့ၣ်တစှၤဘၣ်, အိၣ်ဂၤ 10 ဘျဲၣ်န့ၣ် တၢ်သံခံဂၤလံ, ဘီၣ်သိၣ်အီၣ်တဂၤ, ဒီးထီၣ်အဝဲဒီး တၢ်ဟိဖါတံၢ်ဖှဲးလီၤလၢ်ဟုဖၢတဂၤ, ခံဂၤလံသံခံဂၤလံ အိၣ်ဒံးဒီဒူၣ်ဒံး, အဃိန့ၣ်ဒုး ဘၣ်သ့ၣ်သ့ၣ်ဒုး မ့ၢ်ဟဲတုၤဖဲနတၢ်လီၢ်နတၢ်ကျဲဖဲဒုး မ့ၢ်ထံၣ်ဘၣ်ဖုးနၤနအိၣ်တဂၤဒီး နမါဝဲဒုး ပှၤန့ၣ်ဒုး ကထီၣ်မံနမါမ့ၢ် ကမၤသံနၤလီၤတံၢ်တၢ်ဟီပဒၣ်န့ၣ်ဒုး, ဖဲန့ၣ်ဖါတဝံန့ၣ်ဒီး တဲဘၣ်ဝဲဒၣ်ကၠီၤဃာ်ဘီန့ၣ် ဒ့ခွါဧၢ, ဘၣ်ဃးလၢနကၠီဒုး တလိၣ်နကိၢ်တၢ်လၢနကၠီအဂီၢ်ဘၣ်နီၤ တဲဝဲဒၣ်. နကၠီအံၤ မၤယိအီၣ်တီလီၤ. ဟဲအိၣ်ဖဲနာ်က့န့ၣ် ဖးယံာ်လံနီၤ. အဃိန့ၣ်ဒုးဒီး ထံကစူၤထံကစၢ် ကီၢ်ကစူၤကီၢ်ကစၢ်နာ်က့ဒုး ကကွၢ်ထွဲယၤလီၤနီၤ. ယဆိကမိၣ်သးဒုး ယတဘၣ်ကိၢ်ဘၣ်ဂီၤဘၣ်ဧါနီၤ. ပှၤကၠီဃာ်ဘီဖဲန့ၣ်န့ၣ်နီၤ အဝဲအခီၣ်ဒ့န့ၣ် ဘျါနာ်က့န့ၣ်နီၤ မ့ၢ်ဘၣ်တဲဟးထီၣ်လီၤဝဲ အအါတဘူၣ်ဒံးဘၣ်နီၤ. ဟးထီၣ်လီၤဝဲအါတဘူၣ်ဒံးဘၣ်ဘျီန့ၣ်နီၤ တကၠိဖိဝဲန့ၣ်နီၤ ဖါတဝံတဲအီၤ ဒ့ခွါဧၢ တဲဝဲဒၣ် တနံၤညါန့ၣ်နီၤ အိၣ်တ့ၢ်န့ၣ် အိၣ်ဖဲဟံၣ်ပူၤအီၤ တဘၣ်ဟးထီၣ်ဟးလီၤ တဘၣ်လဲၤလီၤလၢဟံၣ်ခီၣ်ထံး တဘၣ်ဟးထီၣ်ဟးလီၤအါတဂ့ၤ. အဃိန့ၣ် နခီၣ်ဆါန့ၣ်နီၤ အိၣ်လၢဟံၣ်ပူၤနီၤ. ဒီးနနီၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢဟံၣ်ပူၤလီၤနီၤ အဝဲသ့ၣ်တဖၣ်န့ၣ် တဟးထီၣ်ဟးလီၤကြီကြီဘၣ် မ့ၢ်ဟးန့ၣ် အါတက့ၢ်ဟးဒီးယၤလီၤ တဲဝဲဒၣ်. အဃိန့ၣ်န့ၣ် နဲဒၣ်န့ၣ် ဟးထီၣ်ဟးလီၤအါတဂ့ၤနီၤ. ဖဲန့ၣ်ကၠီဃာ်ဘီဒီး အဝဲဒီးဒွးဒၣ်ခီၣ်ဆါပၠး တၢ်ပှၢ်ပူၤ တၢ်ချံၣ်ယုၢ်နၤဒီးတၢ်လီၢ်တတီၤန့ၣ်နီၤ ခ့ဒိၣ်ပှၢ်ယီၤဝဲဒၣ် သ့ၣ်ဖးဒိၣ်ဝၣ်ဖးဒိၣ်ဒီးတၢ်ချံၣ်ပၠးန့ၣ် ကၠီဃာ်ဘီန့ၣ် လၢပှၤဖးကွၢ်ထံးန့ၣ် မံနီၤဆိမ့ၣ်အူဃဲဃဲနၤ. ဖဲန့ၣ်ဘျီဒီး ပှၢ်တကၠိဖိဝဲန့ၣ်နီၤ ဖါတဝံန့ၣ်န့ၣ် အဝဲနာ်က့ဒၣ်ဒွးလၢကလဲၤဃုဖှဲးအီၣ်ကီၢ်ဂ့ၢ်သူဒုၣ်ဂ့ၢ်ခါဒုၣ် ဒီးလဲၤဝဲတကၠိဖိန့ၣ်နီၤ ကနၣ်ကျိပိၢ်သီၣ်လံနၤဧၢ ဖါတဝံန့ၣ် ကျိပိၢ်သီၣ်လၢကၢၢ်ပူၤတကပၤလၢ ကစၢၢ်သူတူၢ်တၢ်လူၢ်ကပၤန့ၣ် လၢကၢၢ်ပူၤလၢအဝဲတကပၤန့ၣ် ကျိပိၢ်သီၣ်လံနၤဧၢ. ကျိပိၢ်သီၣ်န့ၣ် တထံၣ်ခံထံၣ်သၢထံၣ် ဝ့ၢ်ကျိပိၢ်သီၣ်ပသ့ၣ်တကျးဒီး တမ့ၢ်သီၣ်ယိယိလၢၤဘၣ်နၤဧၢ, သီၣ်ညါဒီဖှဲးန့ၣ် ဒီးတၢ်တဲဝဲဒၣ်ဖဲန့ၣ်န့ၣ်နီၤ တံၤပ့ၢ်ချ့ဒၣ်ဖှဲးတဒူၣ်န့ၣ်န့ၣ် ခးပသ့ဘီၣ်သိၣ်န့ၣ် တဲဝဲဒၣ်. ခးပသ့ဘီၣ်သိၣ်ဘျီန့ၣ်နီၤ ဘီၣ်သိၣ်သ့ၣ်တဖၣ်န့ၣ်ဒီး အဖိမ့ၢ်ဂ့ၤ အဒိၣ်မ့ၢ်ဂ့ၤန့ၣ် အမိၢ်ပှၢ်မ့ၢ်ဂ့ၤန့ၣ် ခးသံဝဲကၠီနီၤ. ဖဲန့ၣ်ဘျီဒီး တၢ်တဲဝဲဒၣ်လၢ ဖါတဝံန့ၣ်နီၤ ဖါတဝံန့ၣ်ဒီး အဝဲကနၣ်တၢ်တခါဒီး တမ့ၢ်လၢၤဘၣ် ကျိပိၢ်သီၣ်တခါအါရၤလံနၤ, ကလဲၤကွၢ်စူၣ်ဝဲတဘျီနၤဧၢ. အဝဲန့ၣ် ဖှဲးဝဲဒၣ်ဂ့ၢ်သူဒုၣ်ဂ့ၢ်ခါဒုၣ်ဝံၤလံနီၤ. အဝဲလဲၤကွၢ်စူၣ်တၢ်ဃဲဃဲဆၢကတီၢ်န့ၣ်န့ၣ် ဖဲန့ၣ်န့ၣ်နီၤ ဖါတဝံထံၣ်ဝဲဒၣ်လၢဖုသးပှၢ်တဂၤန့ၣ် အိၣ်လၢတၢ်ကပၤန့ၣ် ဟဲဃီၤဆူအအိၣ်တဂၤဃီလၢအထံၣ်ဝဲဒၣ်လၢညါကၢၢ်တၢ်န့ၣ် တၢ်တဲအီၤဒ်အံၤနၤဧၢ, တၢ်လံၤဖိ နဲဒၣ်န့ၣ် ဟဲစိာ်ဖဲတဂ့ၤအီၤ တဲဝဲဒၣ်. ကၢထီၣ်နခံန့ၣ် က့ၤကဒါန့ၣ် ကစၢ်ကစုက့ၤအိၣ်လၢနဟံၣ်နဃီန့ၣ် က့ၤတဲဝဲဒၣ်. ဖဲန့ၣ်ဘျီန့ၣ် ဖါတဝံန့ၣ် တုၤမ့ၢ်လၢဖုသးပှၢ်တဂၤန့ၣ် တဲအီၤဒ်န့ၣ်ဝံၤဘျီန့ၣ် အဝဲကၢထီၣ်ခံဒီး ဟဲက့ၤဝဲဒၣ်ကရီကဒး ဟဲက့ၤဝဲဒၣ်ချ့ချ့ဆူအဟံၣ်န့ၣ်လီၤ. ဒီးအဝဲဟဲက့ၤလၢအဟံၣ်ဘျီန့ၣ်နီၤ တဲဘၣ်ဝဲဒၣ်ဖါအဝဲကၠီဃာ်ဘီန့ၣ် တဲဝဲဒၣ် ဒ့ခွါဧၢ, အမ့ၢ်နီၢ်ကီၢ်လီၤ တဲဝဲဒၣ်. နတဲယထံၣ်နီၢ်ကီၢ်ပှၤတဖှဲးဒီး ပှၢ်ပှၤတဖှဲးန့ၣ် ခးကျိခးဝၣ်ရၤနၤဧၢ, ပှၤတဒူၣ်န့ၣ် ပှၢ်ကၠီဃာ်ဘီတဲဝဲဒၣ် ပှၢ်ပှၤတဒူၣ်န့ၣ်ဒုး တဒုၣ်တၢ်ထုးတၢ်ဘၣ်နၤဧၢ, တၢ်ပာ်လံာ်ပာ်ကဲ ထံကစၢ်ကီၢ်ကစၢ် ပှၢ်ကစူၤပှၢ်ကစၢ်တအိၣ်ဘၣ်နၤဧၢ, ပှၤတဒူၣ်န့ၣ်ဒုး မ့ၢ်ဘၣ်တိဒီးတိ မ့ၢ်ဘၣ်ခးဒီးခး မ့ၢ်ဘၣ်မၤဒီးမၤလီၤ ပှၤတရၢၢ်န့ၣ်. ဒီးအဝဲသ့ၣ်တယံာ်တမီၢ်န့ၣ်နီၤ အဝဲသ့ၣ်တဲသကိးတၢ်ဖဲန့ၣ်တပျၢ်န့ၣ် ကနၣ်နီၤ ပှၢ်ပှၤကိးပသူကိးပတီၤသီၣ်လံနၤဧၢ, တၢ်တဖှဲးန့ၣ်အကျါန့ၣ် ကိးပသူကိးပတီၤနီၤ, ကိးပသူကိးပတီၤန့ၣ် တၢ်တဲဝဲဒၣ်တယံာ်တမီၢ်န့ၣ်နီၤ လၢတဲဖါတဝံအဟံၣ်ခီၣ်ထံးန့ၣ် ပှၤဟဲကလုၢ်သီၣ်လွံၢ်ဂၤယဲၢ်ဂၤတဲဒၣ်နၤဧၢ, အါ တဲဝဲဘၣ်မဲလီၤထံၣ်လၢပှၤဒၢးတဖျၢၣ်တဲဝဲဒၣ်, သူၣ်ခုသးခုရၣ်တဘျီညါဒုးထံၣ်ပှၤဒၢးတဖျၢၣ်ဘၣ်မဲနၤ. ဖဲန့ၣ်ဘျီဒုးမ့ၢ်ဘၣ်တဲန့ၣ် ကၠီဃာ်ဘီန့ၣ်ဒုးကွၢ်လီၤဝဲဒၣ်ဖါတဝံမဲာ်တဲဝဲဒၣ်, ကၠီဧၢ ယကစံၣ်ခိၣ်သူၣ်လီၤတဲဝဲဒၣ်, ယကလဲၤထီၣ်စံၣ်ခိၣ်သူၣ်လၢနတပှၢ်ခိၣ်နီၤ. ဖဲန့ၣ်ဖါတဝံဒီးလဲၤထီၣ်လဲၤထီၣ်ထီၣ်မ့ၢ်ချ့, ဖဲန့ၣ်ကၠီဃာ်ဘီန့ၣ်ထီၣ်ဝဲဒၣ်လၢပှၤတပှၢ်ခိၣ်န့ၣ်နီၤ ကၠီထီၣ်ဝဲဒၣ်ဒီးအကျိတကျီၢ်န့ၣ်နီၤ, ကၠီထီၣ်ဝဲဒၣ်ဒီးအကျိတကျီၢ်န့ၣ် လၢပှၤတပှၢ်ခိၣ်န့ၣ် တ့လီၤဃာ်ဝဲဒၣ်အကျိအဆၣ်မူနီၢ်န့ၣ်လီၤ. ဒီးတရံးဖိဒီးကဝီၤ ဒီးလိၣ်ချံန့ၣ်ခံဖျၢၣ်တဲဝဲဒၣ်. ဖဲန့ၣ်ဘျီန့ၣ် ပှၤ ကၠီဃာ်ဘီန့ၣ် ကတီၤဃာ်သးဃဲ နၤဒုး နတလိၣ်မၤသံဝဲဒၣ်ဖါတဝံဝဲလဲၣ်တဲဝဲဒၣ်. နမ့ၢ်မၤသံဘၣ်ဖုးဖါတဝံဝဲဒုးန့ၣ်နီၤ ယကၠီဖါတဝံတဂၤဒုး နမ့ၢ်မၤသံဘၣ်ဖုးဒုး နဟဲထီၣ်ဒီးယခးသံနၤယ့ၣ်လီၤနၤ. ဖဲဘျီန့ၣ် ပှၤတၢ်တဲဝဲဒၣ်လၢတံၤပ့ၢ်တဖှဲးန့ၣ် ဟဲကိးပသူထီၣ်ဖဲဒၢးခီၣ်ထံး မၢပှၤအိးထီၣ်တြဲၤဘျီန့ၣ်နီၤ. ဖဲဘျီဒုးဖါတဝံန့ၣ် ကွၢ်ကၠိလီၤဒၣ်လၢအဝဲအဃီတိာ်ခိၣ်န့ၣ် တဲဝဲဒၣ်ဒီး သုဘၣ်လဲၣ်နီၤ တဲဝဲဒၣ် သုကလဲၤဖျီၣ် မ့မ့ၢ်လၢတံၤပ့ၢ်တဖှဲးန့ၣ် တဲဝဲဒၣ်လၢ ပဝဲသ့ၣ်တဖၣ်ဒီး ပကဲမိၤဆိမး ပဟးဃုခးတၢ်လီၤနီၤ. ဖဲဘျီဒုးဒီး ဖါတဝံတဲအီၤဒီး သုဟးဃုခးတၢ်ဒုး သုဟးဃုခးတၢ်ဒီး လဲၤသုကျီၢ်န့ၣ် တဲဝဲဒၣ်. မ့မ့ၢ်လၢယဟံၣ်ဒုး ဆိကမိၣ်သးဒုး ခဲခဲဒုး သုဟဲထီၣ်ဒုး ယတအဲၣ်ဒံးဘၣ်နီၤ. ဘၣ်မနုၤဃိလဲၣ် အိၣ်ဒီး ယဖိယမါသ့ၣ်တဖၣ်အါဒိၣ်မးအဃိန့ၣ် သုဝဲသ့ၣ်တဖၣ်န့ၣ် သုကျဲမ့ၢ်အိၣ်သုလဲၤနီၤ. ယတအိးန့ၢ်သုတြဲၤဘၣ်နၤ တဲဝဲဒၣ်. တကၠိဖိဖဲန့ၣ်ဘျီန့ၣ်ယါနီၤ, ဖါတဝံန့ၣ် အဝဲပ့တံၢ်အတြဲၤနီၤ. တုၤမ့ၢ်လၢအပ့တံၢ်အတြဲၤတကၠိဖိန့ၣ်, ပှၤတံၤပ့ၢ်ဒီးဖှဲးဒိၣ်န့ၣ်ဒုး ပှၤကတၢၢ်ထီၣ်လံနၤဧၢ တဲဝဲဒၣ်, နမ့ၢ်တအီၣ်န့ၢ်ပှၤတြဲၤဘၣ်ဒီး, ပမ့ၢ်ထီၣ်လၢနဒၢးပူၤနီၤ ပကမၤသံဒၣ်နဟံၣ်ဖိဃီဖိခဲလၢာ်လီၤ တဲဝဲဒၣ်. ပှၤဖါတဝံနာ်က့န့ၣ်နီၤ, က့ၤဃီၤလၢ မ့ၢ်ဘၣ်တဲအဖးကွၢ်ထံးကပၤလၢအဘျးလီၤဝဲဒၣ် အတီပျိတကျီၢ်န့ၣ်ဖဲန့ၣ်န့ၣ်, က့ၤဟံးထီၣ်တီပျိတကျီၢ်န့ၣ် ခိးလီၤဝဲဒၣ်ပှၤခိၣ်ယဲလီၤနၤဧၢ တဘျီန့ၣ် ခိးလီၤပှၤခိၣ်ဆၢကတီၢ်န့ၣ်နီၤ တံၤပ့ၢ်ဒီးဖှဲးဒိၣ်န့ၣ် အဂီၤထီၣ်ကျိဒီဖှဲးလၢ တဲဝဲဒၣ် ဖါတဝံအအိၣ်လိၤလိၤန့ၣ်, ဖျီန့ၣ်ပှၤ တံၤပ့ၢ်ဒီးဖှဲးဒိၣ်န့ၣ် တဲဝဲဒၣ်ဒ်နၤ ဟဲလီၤတဲဝဲဒၣ်နၤ, နကျိတကျီၢ်ဒီးပဝဲပကျိအကျီၢ်ပှဲၤဒီး နမ့ၢ်ဘူၣ်ဒီးပာ်လီၤသးလၢပိာ်ခွါဒီးဟဲလီၤသုတဲဝဲဒၣ်, နမ့ၢ်ပာ်လီၤသးလၢမၢဒီး နမ့ၢ်ဘူၣ်ဒီးပဘူၣ်ဝဲသ့နၤ, ဖါတဝံဒုးတဲအီၤဒ်လီၤနီၤ ယဲဒီးယအိၣ်ဒီးယဒံၣ်ဆံးဖိဆံးနီၤ အဃိန့ၣ်ဒီး ယမါနာ်က့သ့ၣ်အိၣ်ယဲၢ်ဂၤညါအဃိန့ၣ်န့ၣ်, ဒ်သိးသုတဘၣ်မၤသံကီးယၤတဂ့ၤနၤ, နာ်က့ဒီးယတအီန့ၢ်သုတြဲၤဘၣ်. အ့ဟ့နၤ, မ့မ့ၢ်ဝဲဒၣ်လၢတံၤပ့ၢ်န့ၣ်နီၤ တဘျီန့ၣ်တဲဝဲဒၣ်နၤဧၢ, အ့ တဲဝဲဒၣ်, နမါအိၣ်သ့ယဲၢ်ဂၤဒုးဒၣ် နကဘၣ်ဟ့ၣ်လီၤယၤတဂၤခံဂၤသု, အဃိန့ၣ်ဒုး တပ့ၢ်ဘၣ်တပ့ၢ်ဘၣ် ဘၣ်မဲလီၤဝဲဒုး, ဟးလၢပှၢ်ပူၤန့ၣ်နီၤ လီၤဖးဒီးပှၤပိာ်မုၣ်န့ၣ် ဖးယံာ်လံအဃိန့ၣ်ဒုး ဘၣ်မဲလီၤ ဘၣ်မဲလီၤ ကိးညါ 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 ကိးညါတဆံးဘၣ်နၤဧၢ တဲဝဲဒၣ်. ဖဲန့ၣ်ဘျီပှၤတံၤပ့ၢ်ဒီးန့ၣ်ဒုး တဲဘၣ်ပျဲၢ်န့ၣ် တဲဝဲဒၣ် နဲၣ်ဒီးဂီၢ်ထီၣ်ဒီးကျိန့ၣ် လၢအမ့ၢ်ခွဲးလီၤကျိန့ၣ်နီၤ ခးအီၤတဲဝဲဒၣ်. ဖဲန့ၣ်ဘျီဒီးပှၤတံၤပ့ၢ်ဒီးပျဲၢ်ထီၣ်န့ၣ် နဲၣ်ထီၣ်ဃာ်ကျိန့ၣ်နီၤ နဲၣ်ထီၣ်လီၤလီၤလၢဖါတဝံအိၣ်န့ၣ် မ့မ့ၢ်လၢဖါတဝံဒုး ပှၤအဝဲဒၣ်န့ၣ်နီၤ တံၤပ့ၢ်လဲၤထီၣ်တုၤလၢအအိၣ်လီၤန့ၣ် တံၤပ့ၢ်ထူလီၤတဲာ်လၢဒီးခီၣ်ထံးပူၤနၤဧၢ. ပှၤတံၤပ့ၢ်ထံၣ်ထီၣ်ဝဲဒၣ် တဲဝဲဒၣ်လၢဖါတဝံအမါန့ၣ်နီၤ ဝဲမါယဲၢ်ဂၤန့ၣ် တၢ်ဒိၣ်တၢ်ဂ့ၤကိးဂၤဒဲးနၤဧၢ, တၢ်ဝဲဖိအိၣ်တဂၤဒံးလီၤဒီး ဒိၣ်ဘၣ်မုၣ်ဂ့ၤလဲၣ်လဲၣ်နၤ. ပှၤတံၤပ့ၢ်ဒုးသးခုဝဲဒၣ်နၤ ပှၤနံၤဝဲပျီၢ်ကဒီးနီၤ. တံၤပ့ၢ်တဲဝဲဒၣ် ပျဲၢ်ဖိသ့ၣ်တဲဝဲဒၣ် ဘၣ်ဃးလၢပှၤဝဲန့ၣ်န့ၣ်နီၤ ကျဲၤဝ့ၢ်ဟီတဲဝဲဒၣ်. ကျဲၤဝ့ၢ်ဝံၤန့ၣ် တဲဝဲဒၣ် သုဟဲထီၣ်လၢဟံၣ်ပူၤန့ၣ် သုကထံၣ်ဘၣ်လီၤ ပှၤပိာ်မုၣ်ယဲၢ်ဂၤဒ်န့ၣ် သုထံၣ်ဒၣ်ဝဲ သုကျဲၤအ့စ့လီၤတဲဝဲဒၣ် တဂၤတဘဲတဂၤတဘဲန့ၣ်. တကၠိဖိဖဲန့ၣ်ဘျီန့ၣ်နီၤ လၢတၢ်ခါလာ်န့ၣ် ဖါတဝံဒုးဆိကမိၣ်လံနၤ ဖုဧၢ, ဖုဖးဒိၣ် ဖုဖးဒိၣ်ဧၢ, မ့ၢ်သ့မ့ၢ်ညီဒုးမၤစၢၤယၤက့ၤ, ဒ်သိးလၢပှၤသုတဖီၣ်ဆူၣ် ယမါသုတချုးဒံးတဂ့ၤအဂီၢ်န့ၣ်ဒုးမၤစၢၤယၤက့ၤနၤ. တကၠိဖိလဲၣ်, နကနၣ်လၢတၢ်ကပၤန့ၣ် တၢ်ဟဲသီၣ်ဖျါဖျါဖျါ တၢ်ဟဲစံၣ်သီၣ်နၤဧၢ. လၢတၢ်ဟဲစံၣ်သီၣ်ဖဲန့ၣ်ဆၢကတီၢ်န့ၣ် ပှၤတံၤပ့ၢ်န့ၣ် လဲၤဖီၣ်လီၤပှၤမါလံနၤဧၢ, လဲၤဖီၣ်တံၢ်ပှၤမါန့ၣ်နီၤ, ဖီၣ်ဟုထီၣ်ပှၤမါန့ၣ် ပှၤပိာ်မုၣ်တဖၣ်န့ၣ် ပျံၤတၢ်လၢကၠီနီၤ. မ့မ့ၢ်လၢကၠီဃးဘီဒုးလၢတပှၢ်ခိၣ်န့ၣ်န့ၣ် အိၣ်ဃိအိၣ်ယွဲတသ့ဘၣ်ဧၢန့ၣ်တဂၤ, အိၣ်ဃိအိၣ်ယွဲတသ့ဘၣ်ဒီး လၢကခးဝဲဒၣ် အဝဲတံၤပ့ၢ်န့ၣ်, လၢကခးတံၤပ့ၢ်အဂီၢ်န့ၣ်ဒီး မ့ၢ်ဘၣ်တဲနီၤ, ကၠီဃးဘီတဂၤဒီး အကျိတကျီၢ်လီၤတဲာ်ဒီး ဖဲတပှၢ်ခိၣ်န့ၣ် ပြးထၢလၢဖုဒါခိၣ်န့ၣ် ထၢကနၤ, ကျိတကျီၢ်လီၤတဲာ်ဒီး ပှၤတံၤပ့ၢ်ဒုးကွၢ်လၢကျိခံန့ၣ် ထံၣ်ဝဲဒၣ်လၢကၠီဃးဘီတထံၣ်ဃီဒီး တဲဝဲဒၣ်ဒ်လီၤ ဟဲ သံသူၣ်ဂဲၤဖိ, နတသံဒံးမ့ၢ်, နဟဲအိၣ်လံဟီဒီး ဟဲက့ၤလီၤတဲဝဲ, ဟဲက့ၤလီၤ, နတဟဲက့ၤလီၤဘၣ်ဒီး ခးသံနၤလၢကျိခံဖဲတဘျီဃီလီၤ ဟဲက့ၤလီၤ. တကၠိဖိဖဲန့ၣ် ကၠီဃးဘီဟဲက့ၤလီၤဝဲကးငါ ကးငါတၢ်ခီၣ်ဒ့ဆါတခီဒီး, ဟဲက့ၤလီၤဝဲကးငါကးငါဖဲန့ၣ် တံၤပ့ၢ်ထူဝဲသ့ၣ်အီၤတထံၣ်န့ၣ်, တဲဝဲဒၣ်ကၠီဃးဘီရ့းလီၤထီခိၣ်ဖၢနီၤ. ပှၤတံၤပ့ၢ်ဒုးမၤဒၢၣ်ဒၣ်ကၠီဃးဘီဖဲန့ၣ်နၤဧၢ, ဖဲန့ၣ်လၢတၢ်ခါလာ်န့ၣ်နီၤ ဖါတဝံန့ၣ်ဒုးပှၤ တဲဝဲဒၣ်လၢတံၤပ့ၢ်အပျဲၢ်ထီၣ်န့ၣ် မၤဒၢၣ်အီၤနၤဧၢ, နကနၣ်လဲၣ်, တကၠိဖိဝဲန့ၣ် ဘီၣ်သိၣ်ကညီၤသီၣ်တထံၣ်ဃီန့ၣ်, ဘီၣ်သိၣ်ဖးဒိၣ်တဒုဖုလီၤညါကၠီကနၤနီၤ. လၢဘီၣ်သိၣ်ဖးဒိၣ်တဒုန့ၣ် ဖုလီၤညါကၠီကနၤန့ၣ်, အ့ၣ်တဆ့အ့ၣ်တဆိပသ့ၣ်တဲဝဲဒၣ်, တဲဝဲတံၤပ့ၢ်အပျဲၢ်တဖုလၢအအိၣ်လၢတၢ်ခါလာ်လၢအမၤဒၢၣ်ဝဲဒၣ်ဖါတဝံန့ၣ်, ဖဲန့ၣ် ဘီၣ်သိၣ်သ့ၣ်တဖၣ် ဘီၣ်သိၣ်ဖးဒိၣ်တဒုန့ၣ် အ့ၣ်ဆ့အ့ၣ်ဆိတပျၢ်န့ၣ် ဘီၣ်သိၣ်ဖးဒိၣ်တဒုန့ၣ် အီၣ်ညီဝဲဒၣ်တဂၤနၤ. ဖဲန့ၣ်ဒုးပှၢ်တုၤမ့ၢ်လၢဘီၣ်သိၣ်ကညီၤသီၣ်လီၤန့ၣ် မ့ၢ်တံၤပ့ၢ်လၢအိၣ်ဒၢးပူၤန့ၣ်နီၤ ကိးပသူကိးပတီၤ ကိးဝဲဒၣ်ပျဲၢ်ထီၣ်န့ၣ် ခးတဲဝဲဒၣ် ခးခးခး, ခးခးနာ်က့န့ၣ် အပျဲၢ်ထီၣ်န့ၣ် တဲဝဲဒၣ် ဘီၣ်သိၣ်ယါဒ်န့ၣ်သံလၢာ်နီၤ. ဖဲန့ၣ်ဒုးကၠီဃးဘီဒုး အဝဲကွၢ်ထီၣ်ဝဲဒၣ်တံၤပ့ၢ်န့ၣ်နီၤ တဘျးတဘျးပှၢ်, နဒုးန့ၣ် နကဘျါဒီးယၤတကွဲး, နကဘျါဒီးယၤတကွဲး ယကဘၣ်မၤဖျဲၣ်တကွဲးလဲၣ်န့ၣ်. ဖဲန့ၣ်ဘျီန့ၣ်နီၤ တၢ်တဲလၢဖါတဝံန့ၣ် တုၤမ့ၢ်လၢဘီၣ်သိၣ်ဖးဒိၣ်တဒုန့ၣ် အ့ၣ်သံန့ၢ်ဝဲဒၣ် အဝဲတံၤပ့ၢ်အပျဲၢ်တဖုန့ၣ်ဝံၤဘျီန့ၣ်နီၤ, တံၤပ့ၢ်ကွၢ်စူၣ်လီၤတၢ်လၢဒၢးခီၣ်ထံးလီၤန့ၣ် တံၤပ့ၢ်န့ၣ် ပ့းတံၢ်ဝံၤတြဲၤထူနီၤ. လၢတံၤပ့ၢ်ပ့းတံၢ်တြဲၤဘျီန့ၣ်နီၤ, တံၤပ့ၢ်န့ၣ် ဟဲဃီၤကဒါဒီးဆူၣ်တဲဝဲဒၣ်လၢကၠီဃးဘီန့ၣ်, မၤဒၢၣ်ပသ့ၣ်ကၠီဃးဘီဒၣ်န့ၣ် ကၠီဃးဘီဒၣ်န့ၣ်နီၤ, အမဲာ်လီၤဆှုတၢ်လီၤဆှုတဘျီန့ၣ်န့ၣ် တံၤပ့ၢ်န့ၣ် ကလုၢ်သီလီၤလၢအကလုၢ်ဖးဒိၣ်ဃါတံၢ်လီၤဝဲဒၣ်တဲဝဲဒၣ်, နအိၣ်လၢဒၢးခီၣ်ထံးန့ၣ်န့ၣ် ဘီၣ်သိၣ်အီၣ်ဝံၤနၤလံတဲဝဲဒၣ် နၢ်ဟူဧါနၤန့ၣ် ဘီၣ်သိၣ်အီၣ်ဝံၤနၤလံဧၢ. တဘျီန့ၣ် နမါယဲၢ်ဂၤန့ၣ် ယကကွၢ်န့ၢ်က့ၤနၤဒံး တဲဝဲဒၣ်, တလိၣ်ဘၣ်, နမါယဲၢ်ဂၤန့ၣ် ယကကွၢ်ကျဲၤဒံး. ဖဲန့ၣ်တကၠိၢ်ဖိန့ၣ် ဃီသွါန့ၣ်သီၣ် ကြဲး ကြဲး, တံၤပ့ၢ်ဒုးကွၢ်လီၤလီၢ်ခံတဘျီ တထံၣ်နီတမံၤဒံးဘၣ်နၤဧၢ, တကၠိၢ်ဖိဃီသွါန့ၣ်သီၣ်ဒီး ကြဲး ကြဲး. ဖဲန့ၣ်န့ၣ်နီၤ မ့ၢ်ဘၣ်တဲတြဲၤတဘ့ၣ်န့ၣ် အိးလီၤညါခွါနီၤ, အိးလီၤသးခွါန့ၣ် ဖါတဝံဟဲက့ၤပၢၢ်လၢဒၢးပူၤပျူၤနီၤ, ဟဲက့ၤထီၣ်ဒီးဖုသးပှၢ်တဂၤ ဟဲက့ၤထီၣ်ဒီးဖုသးပှၢ်တဘျီဒီး ဖဲန့ၣ်ဒုး တဲဝဲဒၣ်ဖုသးပှၢ်န့ၣ် တဲဘၣ်ဝဲဒၣ် အဝဲတံၤပ့ၢ်န့ၣ်, တဲဝဲဒၣ်နသူၣ်အၢသးခံတဘၢဘၢအံၤ တဲဝဲဒၣ်, နရၤနသူၣ်အၢသးခံတဘၢဘၢအံၤ, နဟဲလၢပှၤဟံၣ်ဒီးနဒူန့ၢ်ဒံးပှၤကစၢ်ယါလဲၣ် ဟဲဃီၤလံ. ဖဲန့ၣ်ဘျီနီၤ တံၤပ့ၢ်န့ၣ် ထုးထီၣ်ကျိန့ၣ် ခးဝဲဒၣ်ဖုသးပှၢ်န့ၣ်နီၤ. လၢခးဒၣ်ဖုသးပှၢ်တဘျီဃီန့ၣ်နီၤ ဖုသးပှၢ်န့ၣ်ရ့းလီၤထၢနီၤ. လၢဖုသးပှၢ်တဂၤန့ၣ်ရ့းလီၤထၢထံဃီန့ၣ် တဲဝဲဒၣ် ဖါတဝံအမါယဲၢ်ဂၤန့ၣ် ဟဲကံၣ်ဃီ ဖီၣ်တံၢ်ညီဝဲဒၣ်တံၤပ့ၢ်တဂၤန့ၣ် ဖီၣ်တံၢ်ဝဲထံဃီန့ၣ် ဒီးဖှဲးထံဃီန့ၣ်နီၤ, ကၠီဃးဘီတခွ့ဃီ, ကၠီဃးဘီတခွ့ဃီလၢဖါတဝံတခွ့ဃီန့ၣ် ပှၤဒိးတံၢ်ဝဲဒၣ်တံၤပ့ၢ်တဂၤန့ၣ် ဒီးဖှဲးနီၤ. ဖဲန့ၣ်ဆၢကတီၢ်န့ၣ် ဘီၣ်သိၣ်အဝဲဖုသးပှၢ်တဒုန့ၣ်နီၤ ဖုသးပှၢ်တဂၤန့ၣ် အဝဲကဲဘီၣ်သိၣ်လီၤမး, တဲဒၣ်ဖိသ့ၣ်လံၤသ့ၣ် တဲဝဲဒၣ်, တလိၣ်ဘၣ် တဲဝဲဒၣ် ပျဲန့ၢ်ယၤ ဂဲၤဆၢထၢၣ်ကိးဒံနီၢ်ဒီး ပျဲန့ၢ်ယၤ တဲဝဲဒၣ်, ပျဲန့ၢ်ယၤဟ့ၣ်လၢယကမၤထံၣ် တဲဝဲဒၣ်. ဖဲန့ၣ်ပှၤဂဲၤဆၢထၢၣ်ကၠီနီၤ ဝဲဒၣ်ဖါတဝံအမါသ့ၣ်တဖၣ်န့ၣ် တဖှဲးယဲၢ်ဂၤန့ၣ် ဂဲၤဆၢထၢၣ်ကၠီနၤဧၢ, ဒီးကၠီဃးဘီန့ၣ်ပျဲနီၤ. ဖဲန့ၣ်ဖုသးပှၢ်န့ၣ် ဟဲဃီညါရုရုနီၤ, ဖုသးပှၢ်တဂၤန့ၣ် တဝ့ၢ်ထီၣ်ညါဝဲဒၣ်တံၤပ့ၢ်န့ၣ်နီၤ, တွံၢ်ထီၣ်ဝဲဒၣ်စၢၤလီၤညါလၢဒီးခီၣ်ထံးပူၤန့ၣ် လီၤဝဲညါလၢဖှံဖှံဖိန့ၣ်. ဖဲန့ၣ်နီၤ ဖုသးပှၢ်န့ၣ် ကဲထီၣ်လၢဘီၣ်သိၣ်ဖးဒိၣ်တဒုဒီး ဘီၣ်သိၣ်ဖးဒိၣ်တဒုန့ၣ် အီၣ်ဝဲဒၣ်တံၤပ့ၢ်ဖဲန့ၣ်လီၤနီၤ. ဖဲန့ၣ်ဘျီန့ၣ်ဒုး ပှၢ်ကၠီဃးဘီန့ၣ် အဝဲန့ၣ် ပျံၤတၢ်ဖုးတၢ်နီၤ. တုၤမ့ၢ်လၢပျံၤတၢ်ဖုးတၢ်ဘျီန့ၣ် ဖါတဝံတဲအီၤဒ်အံၤ, ဒ့ခွါဧၢ, နတဘၣ်ပျံၤတၢ်ဒီးကၠီတဲ, နမ့ၢ်က့ၤန့ၣ်နီၤ ကၠီက့ၤဆၢဝဲဒၣ်ဝဲနၤတုၤလၢ ဘူးတုၤလၢနဒူနသဝီတၢ်လီၢ်န့ၣ် ကၠီက့ၤဆၢဝဲဒၣ်ဝဲနၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ ကၠီဃးဘီန့ၣ် ဖါတဝံန့ၣ် က့ၤဆၢက့ၤအီၤနီၤ. က့ၤဆၢတုၤလၢအတၢ်လီၢ်တၢ်ကျဲဘျီဒီး မ့ၢ်ဘၣ်တဲကၠီဃးဘီန့ၣ် တုၤမ့ၢ်လၢအက့ၤတုၤလၢအတၢ်လီၢ်တၢ်ကျဲအဒူအသဝီတၢ်လီၢ်ဘျီန့ၣ်နီၤ, ပှၢ်အဝဲတဲနၤဧၢ တဲဝဲဒၣ် ဘၣ်ဃးလၢကၠီဖါတဝံလၢအမါအိၣ်ယဲၢ်ဂၤတဂၤန့ၣ်ဒုး ပှၢ်ပှၤတဂၤန့ၣ်ဒုး ပှၢ်မ့ၢ်ပှၤသူၣ်ဂ့ၤသးဝါလီၤနၤဧၢ ပှၤတဂၤန့ၣ်ဒုး အဝဲတဲဒၣ်အံၤန့ၣ်ဘျီနီၤ. မ့ၢ်ဘၣ်တဲပှၤဒူဖိသဝီဖိအါဒံအါဂၤန့ၣ် ပှၤဃုသ့ၣ်ညါက့ၤတၢ်ဂ့ၢ်တၢ်ကျိၤနီၤ. တုၤမ့ၢ်လၢပှၤဃုသ့ၣ်ညါက့ၤတၢ်ဂ့ၢ်တၢ်ကျိၤဘျီန့ၣ် ပှၤသ့ၣ်ညါဒၣ်လၢအီၤ ပှၤဖါန့ၣ်ဒၣ်အမါအိၣ်ယဲၢ်ဂၤနီၤ. တကးဒံးဘၣ်န့ၣ် အဝဲအိၣ်လၢဒူပူၤသဝီပူၤတမုာ်လၢၤဘၣ်ခီဖျိလၢပှၤအါဒံအါဂၤန့ၣ် ထံၣ်ဆံးကွၢ်တလီၤနၤဧၢ. တကးဒံးဘၣ်န့ၣ်နီၤ ပှၤအါဒံအါဂၤန့ၣ် ဒုၣ်ဒွဲၣ်စံးအၢအီၤ, တကးဒံးဘၣ်န့ၣ် ပှၤအါဒံအါဂၤန့ၣ် ပိၢ်ဆါတဲဆါ ပှၤတဲဆူးတဲဆါအဃိန့ၣ် အဝဲဒၣ်ဟးအိၣ်လၢပှၢ်ပူၤန့ၣ်လီၤနီၤ. မ့ၢ်ဘၣ်တဲန့ၣ်နီၤ ကၠီဃးဘီလီၢ်ခံန့ၣ် ကၠီဃးဘီန့ၣ် အဝဲန့ၣ် တဲဘၣ်ဒူဖိသဝီဖိကဒီးလၢ ပှၤတဂၤန့ၣ်ဒုး အိၣ်လၢပှၢ်ပူၤနာ်က့န့ၣ် မၤသ့အီၣ်သ့လီၤနီၤ. ပှၢ်မ့ၢ်ဘၣ်တဲလၢအဖုၣ်န့ၣ် တဲဝဲဖါတဝံန့ၣ်နီၤ အမါယဲၢ်ဂၤနာ်က့ဒီး အိၣ်စ့ၢ်ကီးဒီးအပုၢ်အဝဲၢ်နီၤ, အိၣ်စ့ၢ်ကီးဒီးအမိၢ်အပၢ်, တကးဒံးဘၣ် မုၢ်ဂၢ်ဖါတံၢ်သ့ၣ်တဖၣ် အဲၣ်ဒိးထံၣ်ဘၣ်အဖိအလံၤအပုၢ်အဝဲၢ်အိၣ်စ့ၢ်ကီးနီၤ. မ့ၢ်ဘၣ်တဲလၢအဖုၣ်န့ၣ် ဖါတဝံအမါယဲၢ်ဂၤနာ်က့န့ၣ် စးထီၣ်ဖဲန့ၣ်ဝံၤလီၢ်ခံန့ၣ်နီၤ, အပုၢ်အဝဲၢ် အမါအပုၢ်အဝဲၢ် တဂၤလၢအမိၢ်အပၢ် တဂၤလၢအပုၢ်အဝဲၢ်ဟံၣ်ဖိဃီဖိန့ၣ် လဲၤဟးအိၣ်သကိးဝဲဒၣ် ဖါတဝံလၢအဟံၣ်ဖးဒိၣ်လၢပှၢ်ဖးယိတဖျၢၣ်န့ၣ်အပူၤန့ၣ် ဒီးအဝဲသ့ၣ်လဲၤအိၣ်ဘျီန့ၣ် မ့ၢ်ဘၣ်တဲလဲၤဟးဘျီန့ၣ် မ့ၢ်ဘၣ်တဲနီၤ မ့ၢ်ဘၣ်တဲလၢအဖုၣ်န့ၣ် အဝဲသ့ၣ်တဖၣ်န့ၣ် အါတက့ၢ်လၢလဲၤအဲၣ်ဒိးလဲၤအိၣ်ဝဲဒၣ်ဒီးဖါတဝံဖဲတၢ်လီၢ်တတီၤန့ၣ်နၤဧၢ, ပှၤလဲၤသူၣ်အါထီၣ်က့ၤဟံၣ်တဖျၢၣ်ဃီတဖျၢၣ် ပှၤလဲၤအိၣ်အါထီၣ်က့ၤဒီးအါထီၣ်က့ၤတဖျၢၣ် တဖျၢၣ်တဖျၢၣ်တဖျၢၣ်ဒီး ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ တၢ်လီၢ်ဖဲန့ၣ်န့ၣ်န့ၣ် တၢ်တဲဝဲဒၣ် ပှၤဒူဖိသဝီဖိ ပှၤဟံၣ်ဖိဃီဖိအါထီၣ်ဘျီန့ၣ်နီၤ, ဖါတဝံန့ၣ် ဘၣ်တနံၤန့ၣ် အဝဲန့ၣ် ဖုသးပှၢ်တဂၤန့ၣ် ဟဲလၢအအိၣ်နီၤ. ဖုသးပှၢ်တဲအီၤ တၢ်လံၤဖိဧၢနီၤ တုၤမ့ၢ်လၢ နဟံၣ်ဖိဃီဖိ နဒူဖိသဝီဖိဟဲအါထီၣ်ဘျီန့ၣ် ဖုနာ်က့ဒုး ဖုကအိၣ်ဆီတလဲတၢ်လီၢ်တၢ်ကျဲလၢအဂၤအံၤလီၤ. အဃိန့ၣ်ဒုး ဖုကွၢ်ထွဲနၤဒုး တသ့တညီလၢၤဘၣ် ဘၣ်ဆၣ်သနာ်က့နီၤ ဘၣ်ဃးတၢ်လီၢ်တၢ်ကျဲဝဲန့ၣ် ဘၣ်ဃးလၢဖု ဒီးအဖိအလံၤသ့ၣ်တဖၣ်န့ၣ်ဒုး ဖုကသုးထီၣ်ဖုလီၢ်ဖုကျဲဒီး ဖုကထီၣ်ကဒါဆူ ကစၢၢ်သူတူၢ်တၢ်လူၢ်လၢန့ၣ်တကပၤ အလီၢ်ခံလၢန့ၣ်တကပၤလၢ ပှၤကူပှၤကညီ တလဲၤတတုၤက့ၤတတုၤဘၣ်အလီၢ်န့ၣ်လီၤ. အဃိဒီးဖဲန့ၣ်ဘျီန့ၣ်နီၤ ပှၢ်မ့ၢ်ဘၣ်တဲဖါတဝံန့ၣ် စံးဘျုးစံးဖှိၣ်ဝဲဒၣ်ဖုဖးဒိၣ်တဂၤအံၤနၤဧၢ, ဖုဖးဒိၣ်တဂၤန့ၣ်နီၤ မ့ၢ်ဘၣ်တဲန့ၣ် အဝဲဒၣ်ဖဲန့ၣ်န့ၣ် ကၢထီၣ်ခံဒီးတခွ့လီၤဒီးစံၣ်ဝဲဒၣ်န့ၣ်ဒီးလီၤမၢ်ဝဲဒၣ်ဖဲန့ၣ်လီၤ. စးထီၣ်မ့ၢ်လၢလီၢ်ခံလီၤန့ၣ် ဒူဖိသဝီဖိသ့ၣ်တဖၣ်န့ၣ်နၤဧၢ ပှၤတဲပှၤဒူဖိသဝီဖိအါဒံအါဂၤန့ၣ် ပှၤတဲနၤ ပှၤတဲလၢမိၤဆိဖးဒိၣ်တံၤပ့ၢ်န့ၣ်ဒုး ဘီၣ်သိၣ်ဖးဒိၣ်အီၣ်ဝံၤအီၤနၤဧၢ ပှၤ ကၠီဃးဘီန့ၣ် တဲဝဲဒၣ် တၢ်လီၢ်တၢ်ကျဲလၢဘီၣ်သိၣ်တအီၣ်ပှၤကညီဘၣ်န့ၣ် တသ့ဖဲလဲၣ် တဲဝဲဒၣ် တၢ်လီၢ်ဆူၣ်တၢ်လီၢ်ကိၤလၢ တၢ်လီၢ်လၢဘီၣ်သိၣ်အီၣ်ပှၤကညီဒုးအိၣ်ဝဲသုနၤ, ဘီၣ်သိၣ်ဒုးတၢ် ဘီၣ်သိၣ်တရၢၢ်န့ၣ် တမ့ၢ်ဘီၣ်သိၣ်ကလီကလီ ဘီၣ်သိၣ်ဖးဒိၣ်ဝဲ. အဃိန့ၣ်နီၤ ကၠီဃးဘီန့ၣ် တုၤမ့ၢ်လၢအဝဲဟးတဲဘၣ်ဃးပှၤဒူဖိသဝီဖိယဲန့ၣ်လီၢ်ခံနီၤ ပှၤဒူဖိသဝီဖိဒ်သိးလၢသဝီတဖျၢၣ်လၢ စးထီၣ်မ့ၢ်ညီလၢတဲဝဲဒၣ် သဝီသးပှၢ်တံယုၢ်ဝါ တဲဘၣ်ဒူဖိသဝီဖိလၢ သုဝဲသ့ၣ်တဖၣ်န့ၣ် သုမ့ၢ်ထီၣ်ဖိထီၣ်မါ ဒ်သိးတမံၤဂ့ၤတမံၤဂ့ၤ သုမ့ၢ်လီၤကမူၤလီၤကမၣ်န့ၣ် သုကဘၣ်တဲဘၣ်သဝီသူၣ်က့သးပှၢ် တဲဘၣ်မိၢ်ပၢ်နီၤ. ဒ်သိးပှၤကမၤခုၣ်ဝဲဒၣ် အဝဲပှၢ်မ့ၢ်ဂ့ၤ ပှၤကမၤခုၣ်ဝဲဒၣ် ကီၢ်ကစူၤကီၢ်ကစၢ်မ့ၢ်ဂ့ၤနီၤ. စးထီၣ်ဖဲန့ၣ်ဝံၤလီၢ်ခံန့ၣ် အါတက့ၢ်နၤ တၢ်တဲဝဲဒၣ်သဝီသ့ၣ်တဖၣ်နီၤ ပျံၤတၢ်ဖုးတၢ်နီၤ. အါတက့ၢ်ပှၤဒူဖိသဝီဖိသ့ၣ်တဖၣ်န့ၣ် မၤနၢ်စံၣ်နၢ်စိၤအသးဒ်န့ၣ်တဘူၣ်လၢၤဘၣ်နီၤ. ဒီးမ့ၢ်လီၤကမူၤလီၤကမၣ်မ့ၢ်ဂ့ၤ တချုးလၢလီၤကမူၤလီၤကမၣ်ဒံးဘၣ်န့ၣ်နီၤ အဝဲသ့ၣ်တဖၣ်န့ၣ် တဲဆိဘၣ်သဝီသူၣ်က့သးပှၢ်တကးဒံးဘၣ် တဲဘၣ်ဆိအမိၢ်အပၢ်နီၤ. ဝံၤမးတ့က့ၤဖျီသးဝံၤမးဒီး အိၣ်ဃုဆိးဃုဝဲဒၣ်န့ၣ်လီၤ. စးထီၣ်ဖဲန့ၣ်ဝံၤလီၢ်ခံန့ၣ် အါတက့ၢ်လၢဒူဖိသဝီဖိသ့ၣ်တဖၣ်န့ၣ် ကနူၤကနၣ်က့ၤဝဲဒၣ်ပှၤသူၣ်က့သးပှၢ်ကလုၢ်န့ၣ်လီၤ. ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ တၢ်လၢပျၢၤတယုၢ်အံၤန့ၣ်ဒုး ကတၢၢ်ဝဲဒၣ်ဖဲလီၤနီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်ယတၢ်တဲ တၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါနၢၤဒုၣ်နၢၤဒါဒၣ်သုဝဲလၢသုတၢ်အိၣ်မူပူၤကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.